နံၤဟါလၢအဂ့ၤ ဒီပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါသ့ၣ်တဖၣ်ကိးဒံနီၢ်ဂၤဒဲးနီၤ. ပှၤပှၤပှၤတၢ်နံၤညါဒုးစီၤဟ့ၣ် Karen Story ဟဲက့ၤလီၤကဒါဒီးလံနီၤ. ဒီးတနံၤညါဒုးအဲၣ်ဒိးဟဲတဲယိၤဝဲဒၣ်ဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. ဒီးတၢ်လၢပျၢၤတယုၢ်ဒုးအခိၣ်တီဝဲဒၣ်လၢ ဖါပံတံ ဖါပံတံဒီးအဖုကသံၣ်ပံကသံၣ်ကျၢၤနီၤ. ဒီးတၢ်တဲဝဲဒၣ်လၢပျၢၤတဘျီတဲဝဲ, ပှၤနၤလၢပျီပူၤန့ၣ် ပှၤသဝီဖးဒိၣ်ဝဲဒၣ်ဖဲန့ၣ်တဖျၢၣ်, သဝီဖဲန့ၣ်တဖျၢၣ်အပူၤဒုး ပှၤနၤဟံၣ်ခိၣ်ဒုးကိးညါလၢအကထိညါတဲဝဲ, ဟံၣ်ခိၣ်တဖၣ်န့ၣ်ဒုးသဝီဖးဒိၣ် တမ့ၢ်သဝီဖိဘၣ်နၤ. ဒီးသဝီပူၤန့ၣ်န့ၣ် ပှၤအိၣ်ဝဲဒၣ်ကလုာ်ကလုာ်နၤတဲဝဲ ပှၤကညီအိၣ် ကီၤလၤသူအအိၣ်, ဒီးပယီၤအအိၣ် တၢ်လၢပျၢၤနာ်က့ဒီးအအိၣ်ဆိးလီၤတဲဝဲ တၢ်လီၢ်တတီၤန့ၣ်ဒုး, ပယီၤနာ်က့အိၣ်က့ၤ ယိၤအိၣ်က့ၤနၤ, ယိၤဒိၣ်ယိၤကွၢ်ကလီၤန့ၣ်အိၣ်က့ၤတဲဝဲ ဖဲန့ၣ်ဒီးပှၤကညီသ့ၣ်တဖၣ်န့ၣ်အိၣ်က့ၤတဲဝဲ. န့ၣ်ဘျီန့ၣ်န့ၣ် ပှၤလုၢ်အီၣ်ဒၣ်ပှၤနီၢ်ခိသးသမူလၢပှၤကွၢ်အီၣ်စ့, အါတက့ၢ်လၢပှၤကွၢ်အီၣ်စ့ တဲဝဲလၢပျီတကပၤန့ၣ်န့ၣ်, ပှၤကွၢ်အီၣ်စ့သ့ၣ်တဖၣ်န့ၣ်ဒုး စ့တဂၤလၢတလီၢ်ဖးလဲၢ် တဂၤလၢလီၢ်ဖးလဲၢ်န့ၣ် စ့တကျါန့ၣ်ဒုး တလီၢ်တလီၢ်န့ၣ် ဖးလဲၢ်ဖးကွၢ်နကွၢ်န့ၣ် ကတၢၢ်မဲာ်န့ၣ်တဲဝဲ. ပှၤဒီးပှၤကျီဒီးပှၤပနၢ်ဒီးပှၤကသ့ၣ်ဒီးပှၤကဆီန့ၣ် အိၣ်ဝဲဒၣ်ဒီဒူၣ်ဒီထၢန့ၣ်န့ၣ် ဒီးလၢသဝီပူၤန့ၣ် တဲဝဲဒၣ်ဖါပံတံအိၣ်တဂၤနၤ, ဖါပံတံတဂၤန့ၣ်ဒုး နီၢ်ဆံးဆံးဖိလီၤနာ်က့လံတက့ၢ်, ဖဲန့ၣ်န့ၣ် အဝဲဒၣ်န့ၣ်န့ၣ် ပ့ၣ်ဒိၣ်မး, ဒီးအဝဲဒိၣ်ထီၣ်န့ၣ်န့ၣ် အမိၢ်တအိၣ်အပၢ်တအိၣ်ဘၣ်နၤ, အမိၢ်တအိၣ်အပၢ်တအိၣ်ဒီး အဝဲဒိၣ်ထီၣ်ဝဲဒၣ်ဒီးအဖုတဂၤန့ၣ်လီၤ. ဒီးဖါပံတံတဂၤန့ၣ်ဒုးန့ၣ် ပှၤနၤ ပှၤကိးလၢဖါပံတံ, ဖါပံတံပှၤတကိးလၢဖိၣ်ဃဲဘၣ် နီၢ်နီၢ်ကီၢ်ကီၢ်န့ၣ် အကဲဖိၣ်ဃဲဆၢခိၣ်ဘၣ်ဒံး, အိၣ်ဂ့ၤလၢအဖုတဂၤလီၤ. အမုၢ်အဖါတံၢ်ဒီးတအိၣ်ဘၣ် အိၣ်လၢဒီဖုလံၤခံဂၤလီၤနၤ, ဖိၣ်ဃဲဖါပံတံန့ၣ်န့ၣ် ပှၤန့ၣ်ဒုးဒိၣ်ထီၣ်တနံၤဘၣ်တနံၤ, တသီဘၣ်တသီန့ၣ်န့ၣ် ပှၤပှၤလံတက့ၢ် ကိးဝဲဒၣ်ဖဲ 4 နံၣ် 5 နံၣ် 6 နံၣ်ဘၣ်န့ၣ်ဘၣ်ကၠီန့ၣ်န့ၣ်, ဟးတိဝဲဖိဒီးထိဝဲဖိ, ဟးတိဝဲလံၤဒီးထိဝဲလံၤ, ဟးတိဝဲလိၤဒီးထိဝဲလိၤလီၤနၤ. ပှၤတဂၤန့ၣ်ဒုးအပ့ၣ်ဒၣ်ဒုးအပ့ၣ်လၢ ပှၤတဲတသ့လီၤနၤ, နာ်က့မ့မ့ၢ်လၢအဖုတဂၤန့ၣ်ဒုး ဟ့ၣ်ဂံၢ်ဟ့ၣ်ဘါလံၤဖိလီၤနၤ, လံၤခွါဧၢ, တလိၣ်ဘၣ်, ပှၤမ့ၢ်မၤနၢၤနၤမ့ၢ်ဂ့ၤ, ပှၤမ့ၢ်ထိနၤမ့ၢ်ဂ့ၤ, ပှၤမ့ၢ်တီနၤမ့ၢ်ဂ့ၤ, ပှၤနီၣ်မ့ၢ်န့ၢ်သိးနၤတရၢၢ်န့ၣ် တဘၣ်ဟ့ၣ်အဃၣ်တဂ့ၤ, ယၤတံၢ်မနုၤဟီနၤ, တလိၣ်ဟ့ၣ်ဆိနီတစဲးဘၣ်နၤ, ပှၤမ့ၢ်မၤနၤဂ့ၤလံလံန့ၣ်, လၤတံၢ်အီၤမဲာ်သၣ်န့ၣ် တဲဝဲ, ဝ့ၢ်အဖုနာ်က့ဒုး ဟ့ၣ်ဂံၢ်ဟ့ၣ်ဘါဝဲဒၣ် အလံၤန့ၣ် ထံဆးလီၤနၤ, မ့မ့ၢ်လၢဖုတဂၤနာ်က့ဒုး ပှၤ ဖိၣ်ဃဲဖါပံတံအဖုန့ၣ်နီၤ ပ့ၣ်လံက့ၤလီၤ, ဖုတဂၤနာ်က့ဒုး မ့ၢ်ဖုယိယိဖိဘၣ်နၤ, ဖုလၢ လံတကံယါညိလီၤနၤ. ဖဲန့ၣ်ဘျီဒီး ပှၤဖါပံတံန့ၣ် တနံၤဘၣ်တနံၤမး ဟးဂဲၤလိာ်ကွဲန့ၣ် တၢ်အူကီၢ်, တၢ်အူဝဲဒၣ်ကီၢ်ကွ့ဧါ မ့ၢ်ဟးခးဝဲကီၤလံၤလိဧါ မ့ၢ်ဟးခးမီကဲဧါန့ၣ်, ပှၤဟးခးပှၤညီမ့ၢ်တနၢၤဘၣ်န့ၣ်န့ၣ်အီၤ, ပှၤထိပှၤညီလီၤ. ပှၤဖိၣ်ဃဲဖါပံတံအန့ၣ်ဒုး ပှၤပ့ၣ်လံက့ၤနၤ. ဖဲန့ၣ်ဘျီန့ၣ် ပှၤသဝီဖိဒီသဝီန့ၣ် ကူၣ်ထီၣ်တၢ်လံနၤ, ပှၤတၢ်ဖိသၣ်တဂၤဒုး ထိယဖိမဲာ်ညီခၣ်ညီ, ဒီးယဖိခွါတဂၤမဲာ်သၣ်န့ၣ် ချံထီၣ်အမဲာ်တကွီၤပူၤန့ၣ် ထီၣ်လုာ်ထီၣ်လါ, ပှၤတၢ်ဖိသၣ်တဂၤဒုး မတၤဖိမတၤလံၤလဲၣ်န့ၣ် ပှၤတဲအၢ ဖါပံတံတၢ်တဂၤန့ၣ်န့ၣ် ဖါပံတံန့ၣ်ဟူထီၣ်လၢဒီသဝီန့ၣ် ဟံၣ်အဖျၢၣ်တကထိပူၤန့ၣ်န့ၣ်, ဟံၣ်အဖျၢၣ်အိၣ်လၢအကထိနာ်က့သ့ၣ်န့ၣ် ပှၤသ့ၣ်ညါဖါပံတံတၢ်ဖိသၣ်တဂၤန့ၣ်ကိးဂၤဒဲး, ဖါပံတံမ့ၢ်လဲၤလီၤလၢပှၤကျါန့ၣ် ပှၤဖိတရၢၢ်န့ၣ် ကၢထီၣ်ခံဖျိးပှီၢ်ပှီၢ်န့ၣ် တုၤလၢလီၢ်ခံဘျီန့ၣ်န့ၣ်, ဖါပံတံဟးဂဲၤဒီး ဖိၣ်ဃဲဖါပံတံတဂၤန့ၣ်န့ၣ် ဟးဂဲၤဒီးဖိသံဖိသၣ်နာ်က့န့ၣ် ပှၤမိၢ်ပှၤပၢ်တအဲၣ်လၢၤဘၣ်နၤ တၢ်တဘျီညါန့ၣ်ဒုး ဘၣ်တနံၤန့ၣ်န့ၣ် ဖိၣ်ဃဲဖါပံတံန့ၣ် ဒိၣ်ထီၣ်တစဲးဖိလံနၤ, ကိးဘၣ်ဒၣ်ဖဲ 8 နံၣ် 9 နံၣ် နံၣ် 10 လံန့ၣ်ဘျီန့ၣ်န့ၣ် တဲဝဲ, ဖိၣ်ဃဲဖါပံတံန့ၣ် ပှၤတၢ်လဲၤတဲာ်ပြၢဝဲဒၣ် အဝဲလ့ကွၢ်ချံနၤဧၢ, ပှၤဆီလၢလ့ကွၢ်ချံ သၢဖျၢၣ်တပူၣ် သၢဖျၢၣ်တပူၣ် သၢဖျၢၣ် လွံၢ်ဖျၢၣ်တပူၣ် လွံၢ်ဖျၢၣ်တပူၣ်ယါန့ၣ်မး, ပှၤရဲၣ်လီၤညါဖးထီန့ၣ် ဖိၣ်ဃဲဖါပံတံလ့လိၤဝဲဒၣ်လ့ကွၢ်ချံန့ၣ်, လ့လိၤဝဲဒၣ်တိၢ်တကထိန့ၣ်, တၢ်ဝံထီၣ်ဝဲဒၣ်လၢအဖုထၢၣ် ဝါဃးပြဲးဖျၢၣ်နၢ်ပူၤန့ၣ် တၢ်လဲၤဝံညါလ့ကွၢ်ချံတပူၣ်ဒီထၢၣ်န့ၣ် လဲၤလံနၤလၢပှၤကျါန့ၣ်, ပှၤတဲဝဲ, တဲာ်ပြၢလ့ကွၢ်ချံနၤတဲဝဲ, တဲာ်မ့ၢ်အီၣ်အါတဂၤဟံးလီၤတဲဝဲ, ယမၤဒၢၣ်သုလၢၤဘၣ်နၤ ယတထိသုနီတဂၤလၢၤဘၣ် ဟဲအီၤဘၣ်နီတမံၤဘၣ်. ပှၤလဲၤတဲာ်ဝဲဒၣ်ဖိၣ်ဃဲဖါပံတံ အဝဲအလ့ကွၢ်ချံ လဲၤကၠီဝဲအတိၢ်တကထိန့ၣ် လ့လိဝဲအတိၢ်တကထိန့ၣ်န့ၣ်, လဲၤတဲာ်ဝဲတပျၢ်လ့ကွၢ်ချံတရၢၢ်န့ၣ်, ပှၤဖိသၣ်လၢအဂၤတရၢၢ်န့ၣ် နာ်က့ အီၣ်တဲာ်အီၣ်ဝဲဒၣ်ဖိၣ်ဃဲဖါပံတံ အလ့ကွၢ်ချံရၢန့ၣ်လၢာ်တဲဝဲ. ဖဲန့ၣ်ဘျီဒုးဝ့ၢ်ဖိၣ်ဃဲဖါပံတံ ကွၢ်ဃီၤအသကိးတရၢန့ၣ် ပှၤဖိသၣ်တရၢန့ၣ်အမဲာ်န့ၣ်န့ၣ် ပှၤမဲာ်သၣ်တဂ့ၤနါတဂ့ၤလီၤဘၣ် ကွၢ်ဃီၤပှၤညီတဂၤမုာ်တဂၤမုာ်လံ. တဘျီညါန့ၣ်ဒုး ဖိၣ်ဃဲဖါပံတံန့ၣ်ဒုး အသကိးတရၢန့ၣ်ဒုး ပျံၤဟုၣ်ထီၣ်ကယီကယီလံ. ဖဲန့ၣ်ဒုး ဖိၣ်ဃဲဖါပံတံတၢ်န့ၣ်ဒုး လံတကံလီၤနၤ. ပှၤတဲအီၤခီၣ်ထံးအီၤတဲလိာ်သးလၢ သးမ့ၢ်ဆိနာ်က့ၤသ့ၣ်န့ၣ် သးတမၤထိသုလၢၤဘၣ် သးတမၤဒၢၣ်သုလၢၤဘၣ်မး. နအံၤဒုးဖဲန့ၣ်ဒုး ဖိၣ်ဃဲဖါပံတံတုၤလၢအလ့ကွၢ်ချံအတိၢ်တကထိန့ၣ်လၢ ပှၤအီၣ်ဝဲဒၣ်လၢကၠီဘျီန့ၣ်န့ၣ် ကွၢ်ဃီၤပှၤညီတဂၤတဂၤန့ၣ် မတၤအီၣ်ဝဲဒၣ်အါကတၢၢ်တဂၤလဲၣ်န့ၣ် လဲၤဃီၤလံနၤ. တဲဝဲဟ့ၣ်လိၣ်ဆိယၤ နလ့ကွၢ်ချံအတိၢ် 50 ဒ်ယဲနၤ, တလိၣ်ဘၣ် ယကလ့လိကၣ်န့ၢ်ကဒါက့ၤနၤနၤ. ပှၤဖိၣ်ဃဲဖါပံတံဝၢ်ဃီၤလၢအသကိးတၢ်နီၣ်ဒီး လၢန့ၣ်တဂၤပျံၤဟုၣ်ဃာ်အီၤလံဒီး လၢညါကီၢ်ဒီး ဖိၣ်ဃဲဖါပံတံထိဝဲဒၣ်မဲာ်တကွီၤထီၣ်လါတဘျီလံဒီး ပှၤဖါန့ၣ် အ့ဟ့နၤ တၢ်ဟ့ၣ်လီၤဝဲဒၣ်ဖိၣ်ဃဲဖါပံတံအတိၢ် 100 ညါ. ဖိၣ်ဃဲဖါပံတံဃ့လီၤတိၢ် 50 လီၤန့ၣ် လ့ကွၢ်ချံတိၢ် 50 လီၤန့ၣ် ပှၤတၢ်ဟ့ၣ်လီၤဝဲဒၣ်တိၢ် 100 န့ၣ် လၢအသကိးဖိတဂၤန့ၣ် တၢ်ဟ့ၣ်လီၤတိၢ် 100 ပှၤအဝဲန့ၢ်ထီၣ်လ့ကွၢ်ချံတိၢ် 100 လီၤန့ၣ် တဲဒီးလံနၤ. တဲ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 ပှၤ ဖိၣ်ဃဲဖါပံတံအတကျၢၤသံအဖးနးညါနၤ ဒ်သိးတၢ်လၢပျၢၤတၢ်တဲဝဲန့ၣ် ဟးတဲပှၤဖိအသကိးန့ၣ် ဟးတဲဝဲလ့ကွၢ်ချံသ့ၣ်တနၢၤဘၣ် ဟးခးမီကဲဒ်လဲၣ်ခးပှၤညီတနၢၤနီတဂၤဘၣ်နၤ. တၢ်နံၤန့ၣ်ဒုး ပှၤလ့ကွၢ်ချံတိၢ် 1000 ကွၢ်ဒွးဝဲပှၤလ့လိပသ့ၣ် လ့ကွၢ်ချံတိၢ် 1000 ဒီးလ့လိပသ့ၣ်သၢနံၤမးနၤ န့ၢ်ကီးလီၤလ့ကွၢ်ချံတိၢ် 1000 ဒုးမၤပ့ၢ်ဘၣ်နၤ. တၢ်ပှၤအီၣ်တၢ်ပှၤအီၣ်လ့ကွၢ်ချံလၢပှၤကၢထီၣ်ပှၤခံပှၤကက့ၤပှီၢ်ပှီၢ်ဘျီန့ၣ်န့ၣ် ဖိၣ်ဃဲဖါပံတံကွၢ်ဃီၤလၢ အသကိးလၢအဝဲတဂၤန့ၣ်ဒုး ပှၤထၢၣ်ပူၤတဖျၢၣ်န့ၣ်ဒုး တၢ်အီၣ်လ့ကွၢ်ချံအကတၢၢ်လီၤနၤ. ဖိၣ်ဃဲဖါပံတံဝၢ်ဃီၤညီရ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 ီ ယူၤထီၣ်ညီပှၤထၢၣ်တဖျၢၣ်န့ၣ် ဖူနၤန့ၣ်တဲဝဲ ဟ့ၣ် ဟ့ၣ်က့ၤလီၤသးတနီၤအံၤသုနၤ နကလဲၤမၤမတၤလီၤဟီ လ့ကွၢ်ချံဒီဒူၣ်ဒီထၢ တၢ်လၢန့ၣ်တဂၤတဲအီၤ ဒီး ပကလဲၤခးအီၣ်ထိၣ်သုနၤမ့ၢ်ဧါ, ပှၤဘၣ်လၢချၢၣ်သးမံလီၤဆၢကတီၢ် ပကလဲၤခိးခးအီၣ်ထိၣ်သုနၤ. အ့ဟ့နၤ ဟ့ၣ်က့ၤလီၤသးတိၢ် 100 အံၤသု ပကလဲၤခးအီၣ်ထိၣ်ဒ်သိးသိးသုနၤ, နမၤန့ၣ်ဘၣ်ဝဲလဲၣ်နၤ, ဟ့ၣ်က့ၤလီၤသးတိၢ် 100 အံၤသုနၤ. ဖိၣ်ဃဲဖါပံတံတဲဝဲန့ၣ်ဒီး လၢန့ၣ်တဂၤ ဟ့ၣ်နၤလၢၤဝဲလဲၣ် ပအီၣ်နၢ်လံဒီး ပအီၣ်လ့ကွၢ်ချံလံဒီး နမၤသ့ဝဲလဲၣ်နၤ. ဟ့ၣ်ဖိၣ်ဃဲဖါပံတံပျၢ်လီၤဝဲဒၣ်နၢ်ကထံးန့ၣ် ဖီဖးဖီဖးဖီဖးတပျၢ်န့ၣ် ဖိၣ်ဃဲဖါပံတံတဲဝဲဘၣ်ပိာ်ဧါ လၢန့ၣ်တဂၤ ဆ့ၣ်နီၤဟီၣ်သွါ ဆ့ၣ်နီၤဟီၣ်ဟုဟုလံနၤ, အိၣ်နံၣ်တဆံလံ, ဆ့ၣ်နီၤဟီၣ်ဟုဟုန့ၣ် ဖိၣ်ဃဲဖါပံတံကွၢ်တဲအီၤဘၣ်ပိာ်ဧါ တဲနၤ ဟ့ၣ်က့ၤယၤတိၢ် 100 လီၤ ဖဲမုၢ်ကီၢ်နတဟ့ၣ်က့ၤယၤဘၣ်န့ၣ်အဃိန့ၣ် နဟီၣ်လံဧါနၤ. အ့ဟ့ လၢန့ၣ်တဂၤ ဖိၣ်ဃဲဖါပံတံနာ်က့ၤတဘျီညါန့ၣ်ဒုး ထုးထီၣ်လ့ကွၢ်ချံတပြၢၢ်န့ၣ် လူလီၤကညါအိၣ်ညါတဝါန့ၣ် အိၣ်ညါတိၢ် 300 400 ညါသ့ၣ်တဘျီညါန့ၣ်ဒုး တၢ်က့ၤသွါ ဖဲန့ၣ်ဘျီန့ၣ်န့ၣ် တၢ်ဖိသၣ်တဂၤန့ၣ် က့ၤတၢၢ်ဝဲဒၣ်လၢအပၢ်လံနၤ တဘျီညါန့ၣ်ဒုး က့ၤတၢၢ်ဝဲဒၣ်လၢအပၢ်ဘျီန့ၣ် တဲဝဲပၢ်ဧၢ ပှၤဖါပံတံတဂၤ ဖိၣ်ဃဲဖါပံတံတဂၤန့ၣ်ဒုး ယအီၣ်လ့ကွၢ်ချံလၢာ်လံဒီး ပှၤ အဝဲဟဲထိပသ့ၣ်ကယၤဒီး ဟံးက့ၤလ့ကွၢ်ချံတနီၤ ဟံးက့ၤဝဲလ့ကွၢ်ချံဘိကလၢာ်ဟီဒီး ပှၤပှၤတဂၤဒုးတပ့ၢ်ဘၣ်နၤဧၢ. ဝ့ၢ်တၢ်ဖိသၣ်တဂၤန့ၣ် အပၢ်ဒုးပှံၢ်ရၢ်ယဲနၤ. မုၢ်ချုးလီၢ်ခံတဘျီဒီး ယကမၤသံဝဲထံၣ်နၤ တၢ်ဖိသၣ်တဂၤအံၤ မတၤမးတသ့ၣ်ညါဘၣ် ယမ့ၢ်မၤသံဒုးန့ၣ် ဖဲလီၤန့ၣ် ပှၤသဝီဖိကျါနာ်က့ၤဒီး အမိၢ် တၢ်ဖိ ပှၤဖိသၣ်တကျါန့ၣ် အမိၢ်အပၢ်ဒုး တဘျီညါန့ၣ်ဒုး ပှၤပှံၢ်ထီၣ်ဝဲဒၣ်ဖိၣ်ဃဲဖါပံတံန့ၣ် ကိးဂၤလံ ကိးဂၤလံ. ဘျီန့ၣ် ဟူထီၣ်ဝဲဒၣ်လၢ ဖိၣ်ဃဲဖါပံတံအဖုနၢ်ပူၤနၤ. ဖိၣ်ဃဲဖါပံတံအဖုဒုးနံၤမိၢ်လံၤမိၢ်လံၤ, တၢ်ဟၢ ယလံၤခွါန့ၣ် ကဘၣ်မ့ၢ်ယၤအံၤနၤ တဲဝဲ. ယလံၤခွါန့ၣ်န့ၣ် ပှၤကဘၣ်ပ့ၢ်လံၤက့ၤယၤအံၤ ကဘၣ်ပ့ၢ်ဒ်သိးအဖုသုနၤမ့ၢ်ယၤ. အဖုနာ်က့ၤလၢညါကၢၢ်ဒုး တၢ်တၢ်ဒိၣ်ထီၣ်သီလၢညါကၢၢ်တစိၤဒုးဒီး အဖုနာ်က့ၤ မံၤတဖျၢၣ်ဒီးမ့ၢ်ယၤ. ပှၤကူၣ်သံဖုလၢကသ့ၣ်ဒုးန့ၢ်ဘၣ်မ့ၢ်ဖုအံၤန့ၣ် ပှၤဖဲန့ၣ်န့ၣ် ဖါပံတံက့ၤလၢအဖုန့ၣ် ဖါပံတံမ့ၢ်ထိပှၤညီတဘျီန့ၣ် အဖုဖီန့ၢ်ဝဲဒၣ်ဆီတဘ့ၣ်တဲဝဲ. တၢ်မ့ၢ်မၤဒၢၣ်ဝဲဒၣ်ပှၤဖိဒံပှၤဖိပှၤလံၤတဘျီန့ၣ်န့ၣ် ဖါပံတံအဖုဖးဒိၣ်တဂၤန့ၣ်န့ၣ် ဖီန့ၢ်အီၤဆီတဘ့ၣ်မးမးလီၤနၤ. ပှၤကိးမုၢ်နံၤကိးမုၢ်နံၤ ဖါပံတံဟးထိပှၤညီကိးမုၢ်နံၤယၤဝဲန့ၣ်, ဒီးအဖုတဂၤနာ်က့ၤဒုး လုၢ်အီၣ်သးသမူလၢတၢ်ဘုၣ်ဆီယဲလီၤတဲဝဲ. ဘုၣ်ဆီဘုၣ်ထိးဘုၣ်ဆါအီၣ်ကျီၢ်ဘုၣ်ဆါအီၣ်ပနၢ်ယဲလီၤနၤ. ဆီဒုးဒီဃၢၤဒီပူၣ်န့ၣ် ဖိၣ်ဃဲဖါပံတံဟးထိပှၤညီကိးမုၢ်နံၤထံဂီၤတပျၢ်ဖိလီၤနၤ, ပျၢ်သနာ်တၢ်ဂ့ၢ်ကီဟဲထီၣ်လံတဘျီညါန့ၣ်ဒုးဒီး တုၤမ့ၢ်လၢတၢ်ဂ့ၢ်ကီဟဲကဲထီၣ်သးဘျီန့ၣ်န့ၣ် ပှၤကကူၣ်ဝဲဒၣ်လၢဖိၣ်ဃဲဖါပံတံန့ၣ်ဒီး ပှၤကလဲၤကဲလီၤဝဲဒၣ်လၢသ့ၣ်ခံလီၤနၤ. ပှၤကလဲၤတီပျုၤဝဲဒၣ်ပျိၢ်ကိးဂၤဒဲးကိးဂၤဒဲးလီၤ ပှၤမိၢ်ပှၤပၢ်ရၢၢ်န့ၣ်ဒုး. ဒီးဖဲန့ၣ်ဘျီန့ၣ်န့ၣ် ပှၤသဝီသးပှၢ်နာ်က့ၤဟဲလီၤလံနၤ. သဝီသးပှၢ်န့ၣ် ဟဲလီၤကိးဝဲဒၣ်ဒီးဖါပံတံအဖုတဂၤန့ၣ်လံတဲဝဲ. ဟဲလီၤကိးဘျီန့ၣ်န့ၣ်တဲဝဲ တၢ်တဲအီၤန့ၣ် တၢ်အိၣ်ဖှိၣ်လီၤလၢသဝီဖးဒိၣ်တဖျၢၣ်နၢ်ပူၤန့ၣ် ပှၤကညီဟဲညါဒီဒူၣ် ပှၤကညီဟဲအိၣ်ဖှိၣ်လၢအကယၤညါ တဲဝဲ, ကီၤလၤသူအဖိဒီးဟဲက့ၤ ကီၤလၤသူအမိၢ်အပၢ်ဒီးဟဲက့ၤ ပယီၤအမိၢ်အပၢ်ဒီးဟဲက့ၤ ပယီၤအဖိအလံၤဒီးဟဲက့ၤ, ဖဲန့ၣ်ဒုးဖိၣ်ဃဲဖးပံတံန့ၣ်ဒုး ထိဘၣ်ဒီးပယီၤအဖိဧါ ထိဘၣ်ဒီးကီၤလၤသူအဖိဧါ, ထိဘၣ်ဒီးယိၤအဖိဧါ ထိဘၣ်ဒီးတလၢၤအဖိဒီး ယါဟီၣ်ဘၣ်ဝဲပှၤဖိကိးကလုာ်ဒဲး, ပှၤဖိကိးဂၤဒဲးန့ၣ် ဖဲန့ၣ်ဘျီန့ၣ် ပှၤအိၣ်တူၢ်တန့ၢ် ပှၤတူၢ်တကဲလၢၤဘၣ်ဘျီန့ၣ်န့ၣ် လၢအကျါန့ၣ် လၢပယီၤအိၣ်တဂၤတဲဝဲ, တၢ်ဖိသၣ်န့ၣ် နဘၣ်မၤသံဝံၤလီၤတဲဝဲ, နမ့ၢ်တမၤသံဘၣ်ဒုးန့ၣ် ကလ့တယီၢ်န့ၣ်ဒုး နကဘၣ်မၤသံလီၤတဲဝဲ, နမ့ၢ်တမၤသံဘၣ်ဒုးန့ၣ် တပ့ၢ်ဘၣ် ပအိၣ်လၢသဝီဖဲဒုးတမုာ်တယုၢ်လၢၤဘၣ်နၤ ဝ့ၢ်သဝီသးပှၢ်န့ၣ် ကွၢ်လီၤဝဲဒၣ်ဖးပံတံအဖု ဖိၣ်ဃဲဖးပံတံအဖုဖးဒိၣ်တဂၤန့ၣ်မ့ၢ်န့ၣ်တဲဝဲ, ဝ့ၢ်သကိးဧၢ, နလံၤခွါတဂၤဒုး မၤယါဒုးယံာ်ယံာ်ဒီး ပှၤကမၤသံဟုၣ်ဝဲနလံၤဖိတဂၤအံၤ, သိၣ်အီၤမ့ၢ်န့ၢ်တစဲးဖိ, ဒီးပှၤဖိသၣ်ဧၢ, ဖုဖးဒိၣ်လၢအဝဲဖးပံတံအဖုတဂၤန့ၣ် ကွၢ်ဃီၤဝဲဒၣ်သဝီသးပှၢ်န့ၣ်မ့ၢ်န့ၣ်တဲဝဲ ပှၤဖိသၣ်ဧၢ, နမၤဘၣ် နသိၣ်နာ်က့ဒီးသံဒီးသံလဲၣ်. ပှၤဖိသၣ်ယၤ နသိၣ်နာ်က့ဒီး ယလံၤဒီး ယသိၣ်အီၤမးမးလီၤနၤ. ယတီပၠးပျိန့ၣ် နီၣ်က့ကၢ်ဘိလၢအဆံလံ, တဒံးလီၤဒီးဒံးလီၤလီၤနၤ. ဝါ, ဖိၣ်ဃဲဖးပံတံဒီးအဖုအိၣ်ဃူအီၤနၤဧၢ, နံၤမိၢ်လံၤမိၢ်လံၤန့ၣ် လၢတၢ်ကပၤန့ၣ်န့ၣ် ပှၤမ့ၢ်ပယီၤဒီး ပယီၤဒီး တလၢၤကုၢ်ဘ့ၣ်တကျါန့ၣ်ဒုး ကွၢ်ဃီၤဝဲဒၣ်ဝဲ ဖးပံတံမဲာ်န့ၣ်ဒုး တၢ်ဖိသၣ်တဂၤဒုး ဘၣ်သးဒုးဆိဒုးယိၤညီထံတဘဲနၤ. ပှၤဘၣ်ကွၢ်ဒုး ပှၤတူၢ်ဝဲတန့ၢ်လၢၤဘၣ်နၤ ပယီၤဒီးတလၢၤရၢၢ်န့ၣ်ဒုး ပှၤဖဲန့ၣ်ဘျီန့ၣ်န့ၣ် တၢ်တဲလၢဖိၣ်ဃဲဖးပံတံန့ၣ် ပှၤအိၣ်ဖှိၣ်ကန့ၣ်ဘျီန့ၣ်န့ၣ် သဝီသးပှၢ်န့ၣ်တဲဝဲအၢ ဖိသၣ်မိၢ်ပၢ်ကျါန့ၣ် လၢသုမ့ၢ်သးတမုာ်သူၣ်တမုာ်သးတမုာ်ဝဲဒၣ်လၢ အဝဲဖိၣ်ဃဲဖးပံတံဘၣ်န့ၣ်န့ၣ် မၢသုဖိသုလံၤကျါန့ၣ် ဃုထီၣ်န့ၢ်နီၣ်တီၢ်တဂၤတဘိန့ၣ် အိၣ်ပှဲၤကယၤလဲၣ်. သုဖိသုလံၤကျါန့ၣ်န့ၣ် မၢတီၢ်ဝဲဒၣ်ဖိၣ်ဃဲဖးပံတံတဂၤန့ၣ် တဂၤတထံၣ်ပြးန့ၣ်န့ၣ် တီၢ်လၢပၢပၢန့ၣ် ဃုန့ၢ်နီၣ်တီၢ်လၢသုကဲးကဲးန့ၣ် လၢသုဘၣ်သူၣ်ဘၣ်သးန့ၣ် ဖဲဘျီန့ၣ်န့ၣ် ပှၤမ့ၢ်လၢ ပှၤကညီဖိတကျါန့ၣ်ဒုး တဃုနီၣ်တီၢ်နီတဂၤဘၣ်တဲဝဲ. ပှၤလီၤဆီဒၣ်တၢ်ပှၤကညီဖိအမိၢ်အပၢ်ရၢၢ်န့ၣ်ဒုး ဒီးဖိၣ်ဃဲကလီၤဒီး တၢ်ပှၤဖိသၣ်ဒီးနမၤဘၣ်နၤ, ဒီးအ့ၣ်ဂဲၤလိာ်ကွဲဒီးထိလိာ်သးအ့ၣ်လိာ်သးဒီးအိၣ်ဝဲန့ၣ် ဒၣ်တၢ်ဖိသၣ်ဒီးနတီၢ်သံအီၤဒီးသံလဲၣ်နၤ မၤတဘၣ်ဘၣ်နၤ. နပှၤလီၤဆီဒၣ်တၢ်လၢပှၤကညီမိၢ် ပှၤကညီဖိအမိၢ်အပၢ်ကျါန့ၣ်န့ၣ် တဃုထီၣ်နီၣ်တီၢ် တဃုထီၣ်နီၣ်က့ တဃုထီၣ်နီၣ်ဖျ့နီတဂၤဘၣ်. လီၤဆီဒၣ်တၢ်လၢပယီၤတလၢၤ ဒီးယိၤကုၢ်ဘ့ၣ် ယိၤကွးကလီးတရၢၢ်န့ၣ်န့ၣ် ဒီးကီၤလၤဘ့ကလါလၢ အညၣ်သူဆွံး အအီၣ်တဘျုးဆူၣ်ဆူၣ်အကိာ်ပူၤဂီၤဂီၤတရၢၢ်န့ၣ်န့ၣ် ပှၤတၢ်တဖုန့ၣ်ဒုးအထးခိၣ် ဟိးပဲာ်ပဲာ်အီၣ်တဘျုးထးဟိၣ်ခိၣ်ဟိးညွဲးညွဲးတရၢၢ်န့ၣ်န့ၣ်အီၤ ပှၤ ဘှံးဘှးကၠါဖံတဝဲ အိၣ်ဝဲဒၣ်ဖဲန့ၣ် အိၣ်ဒီး 10, 20, 30 နာ်က့န့ၣ် ပှၤနၤဒုးနကွၢ်ဘူၣ်ဝဲလဲၣ် တၢ်ကလုၢ်သီၣ်ထီၣ်လၢတၢ်ကပီၤကပၤဒုးန့ၣ် တလီၤဆီမ့ၢ်လၢသးဘုလါ အိၣ်ဒီးကိၣ်လိၣ်ကတၢၢ်ထီၣ်ဘၣ်န့ၣ် သီၣ်ညါဝံၤဝါ ဝံၤဝါ ပံအိၣ်ပၢ်အီၤ ပံအိၣ်ပၢ်အီၤ ပ့ၤပိာ်ပာ်ပာ် ပ့ၤပ့ၤပိာ်ပိာ်ကလါ မ့မ့ၢ်လၢကလါကီၤလါသူကလါတဒူၣ်န့ၣ်ဒုး တၢ်လဲၤဟံးထီၣ်ညီနီၣ်ဖျ့န့ၣ်လၢဂ့ၢ်န့ၣ် တနီၤနီၤန့ၣ် ဟံးထီၣ်ဂ့ၢ် တနီၤဟံးထီၣ်နီၣ်က့န့ၣ် ပှၤနီၣ်ဖျ့နီၣ်တီၢ်ရၢၢ်န့ၣ် ဒီဒူၣ်ဒီထၢန့ၣ်န့ၣ် တၢ်ဟ့ၣ်လီၤအဖိကိးဂၤဒဲးန့ၣ် ဖဲန့ၣ်ဒုးတမ့ၢ်ကီးလၢဖိၣ်ဃဲဖးပံတံတဂၤန့ၣ် ထိဟီၣ်အဖိကိးဂၤဒဲးယံၤဘၣ်. မ့မ့ၢ်လၢကယဲၢ်မ့ၢ်ကီၤလၤလီၤဆီဒၣ်တၢ်ညီလၢကီၤလၤဒီးပယီၤဒီးတလၢၤအဖိတရၢၢ်န့ၣ်န့ၣ်အီၤ စးထီၣ်ညီလၢအဖိလၢအဒိၣ်ကတၢၢ်တဂၤဒီးတုၤလၢအဆံးကတၢၢ်တဂၤန့ၣ် တၢ်ဟ့ၣ်လီၤနီၣ်ဖျ့ကိးဂၤဒဲး တၢ်လၢမၢညီလဲၤဖျ့ဝဲဒၣ်ဖိၣ်ဃဲဖးပံတံတဂၤန့ၣ်န့ၣ်အီၤ မ့ၢ်လီၤဖိၣ်ဃဲဖးပံတံဒီးတူၢ်ဃဲလီၤနၤ ဖိၣ်ဃဲဖးပံတံကွၢ်ဃီၤလံနၤ. မ့မ့ၢ်လၢအဖိမံၤလၢစီၤ ဒီးအဖိမံၤလၢနီၢ်တရၢၢ်န့ၣ်ဒုး ပှၤနၤ တၢ်တရၢၢ်န့ၣ်ဒုး တဟဲမၤဘူးဝဲဒၣ်ဖိၣ်ဃဲဖးပံတံနီတဂၤဘၣ်. မုၢ်ဂၤမံၤလၢမုၢ်ဂၤပှၤကညီ ဒီးဖါတံၢ်ပှၤကညီတရၢၢ်န့ၣ်ဒုး အဖိအလံၤတရၢၢ်န့ၣ်ဒုး တဟဲတီၢ်ဝဲဒၣ်ဖိၣ်ဃဲဖးပံတံနီတဂၤဘၣ်. မံၤမ့ၢ်ထီၣ်လၢကလါဘှဲၣ်မဲာ်ဒီး တလၢၤဘှဲၣ်မဲာ်ဒီး ပယီၤကုၢ်ဘ့ၣ်တရၢၢ်န့ၣ်ဒုးန့ၣ် အဖိအလံၤတရၢၢ်န့ၣ်ဒုးန့ၣ် တၢ်ဟဲလီၤဒီးနီၣ်တီၢ်ဂၤဘိဂၤဘိန့ၣ် အဖိအလံၤတရၢၢ်န့ၣ် ဟဲတီၢ်ညါဝဲဒၣ်ဖးပံတံတဂၤန့ၣ်န့ၣ် တီၢ်ညါဝဲတဂၤတထံၣ် တဂၤတထံၣ် တဂၤတထံၣ် ဝးဂီၤကျီၤအိၣ်ညါဂၤ 100 န့ၣ် တဲဝဲခဲလၢာ်ခဲဆ့န့ၣ်. ပှၤဖဲန့ၣ်ဒုး ဖိၣ်ဃဲဖးပံတံတဂၤန့ၣ် တၢ်ပှၤအိၣ်နံၣ် 10 ဘျဲၣ်ဒ်ကီးလီၤ နံၣ် 10, 11 နံၣ်ဒ်ကီးလီၤဒီးမ့ၢ်ဧါ. ပှၤတီၢ်နၤထံၣ်ပှဲၤန့ၣ်ဒုး ထံၣ် 100 ဒုး ဆိကမိၣ်ဒုး မၤတပ့ၢ်ဘၣ်နၤ. ဖိၣ်ဃဲဖးပံတံန့ၣ် လီၤဃံၣ်ဆ့ၣ်နီၤထံးခံထၢနၤတဘျီညါန့ၣ်ဒုး ဒီးလၢလီၤဃံၣ်ဆ့ၣ်နီၤထံးခံထၢန့ၣ် တၢ်တဲဝဲလၢအကျါန့ၣ်န့ၣ် ပယီၤသးပှၢ်အိၣ်ရၤနၤ ပှၤတၢ်ဂၤန့ၣ်ဒုး ကိးအဲၣ်ဒိးမၤသံဝဲဒၣ်ဖးပံတံတဂၤန့ၣ်လီၤနၤ. ဖိၣ်ဃဲဖးပံတံတဂၤနၤ တၢ်ဟဲဃီၤကယီကယီထူတံၢ်ဃီၤညီဝဲဒၣ်ဖိၣ်ဃဲဖးပံတံတဂၤနၤ ခိၣ်သၣ်ဃံတီတီအကိးဆၢၣ် အကီၢ်ဆၢထံးန့ၣ် တဝဲထံးကနၤန့ၣ် ဖိၣ်ဃဲဖးပံတံန့ၣ် ဆ့ၣ်နီၤပြၢကနၤဘျီန့ၣ်န့ၣ် ဖိၣ်ဃဲဖးပံတံမံနီၤဝဲန့ၣ်န့ၣ် မ့မ့ၢ်လၢဖိၣ်ဃဲဖးပံတံအဖုဒုန့ၣ် ကွၢ်ဟုၣ်ဃာ်ဃဲလီၤနၤ အီ တလၢၤတဒူၣ်န့ၣ်ကန့ၣ် ပယီၤတဒူၣ်န့ၣ်ကန့ၣ် ဒီးကလါကုၢ်ဘ့ၣ်တရၢၢ်န့ၣ်ကန့ၣ် ဒီးယိၤကုၢ်ဘ့ၣ်တရၢၢ်န့ၣ်ဒုကန့ၣ် အိၣ်ခ့နၤ တဘၣ်နီတမံၤဘၣ်. ယလံၤဖိတဒိၣ်ထီၣ်ဒံးဘၣ်, ယကမူယလံၤဖိလၢဂ့ၤဂ့ၤဖိလဲၣ် တလိၣ်ဘၣ်နၤ. ဖဲန့ၣ်ပှၤသဝီဖိကျါန့ၣ်ဒု ကွၢ်ကဒါလၢပယီၤတလၢၤ ကီၤလၤမၤဒၢၣ်ဝဲဒၣ် ထိနၢၤယီၢ်တံၢ်နၢၤတီၢ်နၢၤဝဲဒၣ် ဖိၣ်ဃဲဖးပံတံကျါနီၤ ပှၤကညီတရၢၢ်နာ်က့ဒု သူၣ်ကညီၤသးကညီၤဘၣ်ဝဲဒၣ်ဖိၣ်ဃဲဖးပံတံရၤန့ၣ်က့တဝဲ. ဘၣ်မနုၤဃိလဲၣ်န့ၣ် အဝဲအမိၢ်ပၢ်တအိၣ်ဘၣ် ဒီးကဒိၣ်ထီၣ်လၢမိၢ်ပၢ်တၢ်အဲၣ်တၢ်ကွံတၢ်ကဟုကယာ်ဖီလာ်နာ်က့တအိၣ်ဘၣ်အဃိန့ၣ်ဒီး ပှၤကညီဖိကျါန့ၣ်န့ၣ် တၢ်လၢပှၤကညီန့ၣ် ပာ်သူၣ်ခီၣ်သးသ့တဝဲ, ပာ်သူၣ်ပာ်သးဒီသူၣ်ဒီသးသ့ဒီးသူၣ်ကညီၤသးကညီၤတၢ်န့ၣ်သ့တဝဲ. ဒီးဘျီန့ၣ်န့ၣ် ပှၤသူၣ်ကညီၤသးကညီၤ ပှၤလဲၤဟ့ၣ်လီၤဝဲဒၣ် အဝဲဒၣ် ဖိၣ်ဃဲဖးပံတံအဖုလၢကသံၣ် ဒ်သိးကသံၣ်ဖူကသံၣ်ကံၢ်န့ၣ်တဝဲ, တၢ်လဲၤဟ့ၣ်လီၤကသံၣ်ဖူဒီးပှၤမၢဖူလီၤကဒါ ဖိၣ်ဃဲဖးပံတံအခီၣ်ဒ့ အခီၣ်ကၢလါခံခီန့ၣ်ဒုးတဲဝဲဒၣ် ထီၣ်လုာ်ထီၣ်လါနကွၢ်န့ၣ် ဘၣ်ကိကိန့ၣ် အတဲသွံၣ်ယွၤလီၤရီၤရီၤရီၤန့ၣ် ဖိၣ်ဃဲဖးပံတံန့ၣ် တဟီၣ်နီတစဲးဘၣ်နၤ, တၢ်ဟဲက့ၤလီၤန့ၣ် တုၤလၢအဖုဘျီန့ၣ် အဖုန့ၣ်န့ၣ် လဲၤဖီထီၣ်ဒုးအီၣ်ဝဲဒၣ်ဆီဖါကီၢ်သီတဘ့ၣ်တဝဲ, ဆီဖါကီၢ်လၢအဖုအဲၣ်ဝဲဒိၣ်ကတၢၢ်လၢ ဆီတဲာ်စဲးတဘ့ၣ်လၢအညၣ်တံၤတံၤတဘ့ၣ်န့ၣ်န့ၣ်, ဖဲလီၤန့ၣ် အဝဲ ဖုဖးဒိၣ် ဖိၣ်ဃဲဖးပံတံအဖုဖးဒိၣ်န့ၣ် တၢ်ဖီဒုးအီၣ်ဆီညၣ်န့ၣ် တဲဝဲတၢ်လံၤခွါဧၢ, တဘၣ်ကိၢ်ဘၣ်ဂီၤနီတမံၤတဂ့ၤ. နာ်က့န့ၣ် တၢ်လံၤခွါဖုဖုကတဲနၤ, ဖုဖုကတဲနၤဒ်အံၤ တၢ်လံၤခွါဧၢ, မ့မ့ၢ်လၢ ပှၤကညီဖိ ပှၤကညီတရၢၢ်န့ၣ်အဖိအလံၤဘျုး အကိးဝဲဒၣ်မံၤလၢစီၤဒီးနီၢ်တရၢၢ်န့ၣ်အဖိအလံၤန့ၣ် မုၢ်ဂၤပှၤကညီ ဖါတံၢ်ပှၤကညီ အဖိအလံၤတရၢၢ်န့ၣ်န့ၣ် လီၢ်ခံန့ၣ် တဘၣ်ထိနၢၤတဘၣ်မၤနၢၤအီၤနီတဂၤလၢၤတဂ့ၤအီၤ. မၢအကဲထီၣ်လၢနသကိးဖိတဝဲ, ဒုးကဲထီၣ်လၢနသကိးဖိန့ၣ် လဲၤတဲဒၣ်ဒီးမုၢ်မုၢ်ပှၤကညီဖိတရၢၢ်န့ၣ်န့ၣ် အိၣ်ဃူအိၣ်ဖိးသုဒၣ်ဝဲန့ၣ်, သုအိၣ်တဲဃူတဲဖိးဒီးနပှၤကညီဖိလၢနသကိးဖိလၢနထိနၢၤလၢပှၤကညီဖိကျါန့ၣ်န့ၣ် လဲၤတဲအီၤ, လီၢ်ခံန့ၣ်ကဲယပျဲၢ်, လီၢ်ခံန့ၣ် ပမ့ၢ်လဲၤထိဒီးယိၤမ့ၢ်ဂ့ၤ, ယိၤအဖိမ့ၢ်ဂ့ၤ, ပမ့ၢ်လဲၤယါဒီးကီၤလၤဖိမ့ၢ်ဂ့ၤ, ပမ့ၢ်လဲၤယါဒီးပယီၤအဖိမ့ၢ်ဂ့ၤန့ၣ်န့ၣ် မၢတၢ်အိၣ်ဃူနၤန့ၣ်, ပှၤကညီဖိကျါန့ၣ်န့ၣ် ပှၤမ့မ့ၢ်လၢဖိၣ်ဃဲဖးပံတံအဖုရၤန့ၣ်ဒုး တမ့ၢ်လံၤတကံ ပှၤလံၤတကံတမံၤယဲနၤ မၠိးထီၣ်လံၤခွါလီၤနၤ. ပှၤဖဲန့ၣ်န့ၣ် တၢ်ဖီဒုးအီၣ်ဝဲဒၣ်ဆီညၣ်ဘျီန့ၣ် ပှၤ ဖိၣ်ဃဲဖးပံတံဒုးအီၣ်မ့ၤဒီး ပှၤဖီလီၤဒီးခီၣ်ဒ့န့ၣ် ဆ့ၣ်နီၤချံးလီၤခီၣ်တဘူၣ်လၢၤဘၣ်, ဆ့ၣ်နီၤညိၣ်လီၤခီၣ်ဒ့ဘျၢတူကနၤလီၤအီၣ်မ့ၤလီၤနၤ. အဖုကွၢ်န့ၢ်ဝဲဒၣ်ဆီကံၣ်ဒုၣ်ခံခီလၢဖးဒိၣ်ခံခီန့ၣ်ဒီး အါယၤသံခံခီန့ၣ်န့ၣ် တၢ်ဒုးအီၣ်ဝဲလီၤ. တဲဝဲဒၣ်ဖဲန့ၣ်ဘျီန့ၣ် အဖုန့ၣ် ဖိၣ်ဃဲဖးပံတံအဖုန့ၣ် လၢအသးပူၤဒုးတလိၣ်ဘၣ်, ကီၤလၤသးပှၢ်ဖဲန့ၣ်တဂၤခံဂၤဒုးတခဲဘၣ်, တလၢၤသးပှၢ်ဖဲန့ၣ်တဂၤခံဂၤနာ်က့တခဲဘၣ်နၤ, ကီၤလၤဒီးယိၤသးပှၢ်ဖဲန့ၣ် ယိၤဒိၣ်သးပှၢ်ဖဲန့ၣ်ခံဂၤသၢဂၤနာ်က့ဒုးတပျံၤနီတဂၤဘၣ်, မ့ၢ်ပှၤသးပှၢ်ရၢန့ၣ်ဒုး ယတပျံၤနီတဂၤဘၣ်, တလိၣ်ဘၣ်နၤ. ဖိၣ်ဃဲဖးပံတံန့ၣ် တစးထီၣ်ဖဲန့ၣ် အဖုဟ့ၣ်ကူၣ်အီၤတၢ်ညါန့ၣ် ဝံၤလီၢ်ခံဘျီန့ၣ်န့ၣ်နၤ ပှၤအဝဲဒၣ်န့ၣ်ဒုး ကွၢ်လီၤလၢဝၢ်လီၤလၢပှၤကညီဖိကျါန့ၣ်န့ၣ် ပှၤတဲဒၣ်ဒီးပှၤကညီဖိကျါဒုးဒုး မုာ်သယုၢ်နၤဧၢ တဲဝဲ, စံးဘျုးစံးဖှိၣ်ပှၤဖိဒံဖိသၣ်ကျါန့ၣ် ပှၤတၢ်လဲၤထီၣ်လၢစးထီၣ်ညီမုၢ်တနံၤဖဲပှၤတီၢ်ဝဲဒၣ်ဖိၣ်ဃဲဖးပံတံန့ၣ် ဝံၤလီၢ်ခံန့ၣ် တၢ်လဲၤလၢပှၤကညီဖိကျါန့ၣ်ဟံၣ်န့ၣ် တၢ်လဲၤလၢပှၤဟံၣ် တၢ်လဲၤရ့ဒီးပှၤဖိပှၤလံၤကျါန့ၣ် မုာ်မး တဲဝဲ, တၢ်ကိးဝဲလၢဒ့မုၣ်ဒ့ခွါ တၢ်အဲၣ်ဝဲကွံဝဲဒိၣ်မး, ပှၤမ့ၢ်ဘၣ်ဒ်သိးလၢညါန့ၢ်ဘၣ် ဒ့မုၣ်ဒ့ခွါသီၣ်ဘၣ်တၢ်ကိးလီၤပှၤမံၤချၢချၢဒီး တၢ်ဟးထိဃီၣ်လီၤပှၤဖိပှၤလံၤန့ၣ် ပှီၤပှီၢ်လီၤ. တၢ်တဘျီညါန့ၣ်ဒုးန့ၣ် တဟးကိးပှၤမံၤလၢၤဘၣ်နၤ, တၢ်မလိၤလၢအကၠီန့ၣ် ကိးဝဲလၢကၠီ, တၢ်မလိၤလၢပုၢ်န့ၣ် ကိးဝဲလၢပုၢ်လီၤ. မ့ၢ်ထံၣ်ပှၤကညီသူၣ်က့သးပှၢ်န့ၣ် တၢ်ကိးဝဲလၢမုၢ်ဂၤဖးတံၢ်ဧါ, မ့ၢ်လိၤလၢဖံဒီးကိးဝဲလၢဖံ, မ့ၢ်လိၤလၢဖုဒီးကိးဝဲလၢဖုန့ၣ်န့ၣ် ဖဲန့ၣ်ဘျီန့ၣ်န့ၣ် တၢ်တဲလၢဖိၣ်ဃဲဖးပံတံရၤန့ၣ်န့ၣ် တနံၤန့ၣ် တၢ်လဲၤဒိးစၢၤဝဲဒၣ်အသကိးသ့ၣ်မုၣ်နၤဧၢ, တၢ်လဲၤဒိးစၢၤဝဲဒၣ်သကိးသ့ၣ်မုၣ်လီၤဒီး တၢ်တိကီၢ်ဝဲဒၣ်လၢကီၤလၤဖိဖဲန့ၣ် ခံဂၤသၢဂၤလၢတၢ်တီၢ်န့ၣ်, တၢ်ဒီပုၢ်ဝဲၢ်ပီၢ်လိာ်သးခံဖဲန့ၣ် သၢဂၤလွံၢ်ဂၤန့ၣ်န့ၣ်, တၢ်တိကီၢ်လၢကျဲလီၤဒီး ဖိၣ်ဃဲဖးပံတံဒီးတတတး ကီၤလၤဖိလၢအတီၢ်တကျါန့ၣ် တၢ်တိၢ်နီၣ်ဃာ်ဝဲဒၣ်လၢအသးပူၤပံလံကံလီၤဒီး လံတကံလီၤ တသးပနီၣ်ဝဲတန့ၢ်ဘၣ်. တုၤမ့ၢ်ထံၣ်ထီၣ်ဝဲဘျီန့ၣ် ပှၤနၤ, ဖဲန့ၣ်နာ်က့ဒုး ဖိၣ်ဃဲဖးပံတံန့ၣ်ဒုး လၢအစုလိၤဒီးဃဲမၤကူတဘ့ၣ်ယဲနၤ, ဒီးလၢကီၢ်လၤဖိတကျါန့ၣ် ကစုလိၤနာ်က့ဒုး ဃဲမၤကူအိၣ်ဂၤဘ့ၣ်ဂၤဘ့ၣ်လီၤ. တၢ်ပှၤလဲၤကျီသ့ၣ်မုၢ်ဒ်သိးသိးလီၤဒီး ပနဖိၣ်ဃဲဖးပံတံဖုဃီၤလံနၤ လူၤကျီပာ်သ့ဒၣ်ကီၢ်လၤဖိတကျါန့ၣ်န့ၣ် ကီၢ်လၤဖိတကျါန့ၣ် စံၣ်လၢကၠီနၤ. ဖဲန့ၣ်ဘျီဒုး တမ့ၢ်လၢထိလၢစုလၢခီၣ်လၢၤဘၣ်, စးထီၣ်လၢဃဲလၢဒီထီၣ်လံနၤ. ဖိၣ်ဃဲဖးပံတံကျီချုးတဂၤ, တၢ်တဲဝဲဒၣ်ကျီချုးဝဲဒၣ်ကီၢ်လၤဖိန့ၣ် တချုးတဂၤန့ၣ်, ကျီဝဲဒၣ်စုဒ့န့ၣ် တၢ်တဲတကိးဖးလဲၢ်န့ၣ်, ဖဲန့ၣ်ဘျီဒုး ဖိၣ်ဃဲဖးပံတံလဲၤကျီဝဲဒၣ်သ့ၣ်မုၢ်ဒီးအသကိးန့ၣ် လဲၤလီၤ. မ့ၢ်ကီၢ်လၤဖိတကျါန့ၣ်ဒုး က့ၤစံၣ်လၢကီၢ်လၤတၢ်လီၢ်လံ တဲဝဲလၢကီၢ်လၤအဝဲအဒၢးအလီၢ်လၢအမိၢ်အပၢ်အိၣ်န့ၣ်, လၢအပုၢ်ဝဲၢ်အိၣ်ကျါန့ၣ်ဘျီန့ၣ် ပှၤနၤ ကီၢ်လၤတဖုန့ၣ်ဒုး စးထီၣ်ညီထံၣ်ထီၣ်ဝဲဒၣ်လၢအဖိန့ၣ်, တၢ်က့ၤတဲလၢဖးပံတံကျီလၢဃဲတဘျီန့ၣ်န့ၣ် ပှၤကီၢ်လၤတရၢၢ်န့ၣ်ဒုး ဒီသဝီ အအိၣ်အဒၢးဖဲန့ၣ် အိၣ်လၢအဒၢးဖျၢၣ် 20 30 ယါန့ၣ်လီၤနၤ, ဃူတံၢ်တဝဲကီၢ်လၤတရၢၢ်န့ၣ်ဒုး ဟဲဖုလီၤလံနၤ လၢသဝီဒီးစးထီၣ်လၢ အိၣ်ဖျဲၣ်လီၤခိၣ်သၣ်ဃ့န့ၢ်သမော့ကျိဒီးတုၤလၢပှၤအသးပှၢ်ကတၢၢ်တဂၤလၢ အခိၣ်သၣ်ဃ့ဆိပျိၣ်တကူနၢလီၤကံၢ်ကါဆိတဂၤန့ၣ်န့ၣ် ဟဲလၢကၠီဝဲန့ၣ်န့ၣ် ဟဲကိးလီၤဝဲဒၣ်လၢ ဖိၣ်ဃဲဖးပံတံန့ၣ် တဲဝဲ, ဟဲကိးလီၤန့ၣ် ဖိၣ်ဃဲဖးပံတံလဲၤလီၤလီၤနၤ. ဖဲန့ၣ်လၢဖိၣ်ဃဲဖးပံတံလီၢ်ခံန့ၣ် အဖုဖးဒိၣ်ပီအခံတဲဝဲ, ဒီးပှၤသဝီဖိကျါနာ်က့ဒုး ဖုလီၤလံ, သဝီသးပှၢ်နာ်က့ဖုလီၤလံ တဘျီညါန့ၣ်ဒုး ပှၤဖုလီၤပြိပာ် တဂၤလၢဖှဲး တဂၤလၢဖှဲးလဲၤလီၤလံ တဘျီညါန့ၣ်ဒုးဒီး, ဒီးစးထီၣ်ဖဲန့ၣ်ဘျီန့ၣ် တၢ်တဲဝဲလၢဖိၣ်ဃဲဖးပံတံန့ၣ် လဲၤကွၢ်ဝဲဒၣ်ကီၢ်လၤတဂၤန့ၣ် အမဲာ်န့ၣ်တဲဝဲ, နဖိန့ၣ်တီယၤနီၣ်ဘၣ်ဒံးဧါ, နဖိတီယၤပသ့ယၤန့ၣ်န့ၣ်, နဖိန့ၣ်ယထိလီၤတဂၤလီၤ, နပျဲတီယၤ နဖိန့ၣ်ကိးဂၤဒဲး, သုဆိကမိၣ်ယၤလၢမတၤလီၤ, ယကဲလၢဖိၣ်ဃဲဆၢခိၣ်လံ သုဘၣ်မၤနၢၤယၤတဘၢဘၢန့ၣ်, သုဆိကမိၣ်ယၤယလဲၣ်, နဆိကမိၣ်ဝဲအံၤမး, ယဒီပုၢ်ဝဲၢ်မိၢ်အဂၤ 10, ပှၤမ့ၢ်ထိဘၣ်ယၤတဂၤ, ယဒီပုၢ်ဝဲၢ်အဂၤ 10 မ့ၢ်မၤဖှိၣ်ဝဲဒၣ်နဖိခွါကိးဂၤဒဲး, နကတူၢ်ဘၣ်ယၤလဲၣ်. ဖဲန့ၣ်န့ၣ် ပှၤကီၢ်လၤတဂၤန့ၣ်ဒုးတူၢ်တန့ၢ်ခီၣ်တကဲလၢၤဘၣ်နၤ, ကီၢ်လၤတဂၤန့ၣ် အပှ့ၤဝဲဒၣ် ဟဲဃီၤလၢဖးပံတံအိၣ်န့ၣ် ဒဲညီဝဲဒၣ်ဖိၣ်ဃဲဖးပံတံန့ၣ် အမဲာ်သၣ်ပၢပၢဒၢတထံၣ်န့ၣ် ဖးကနၤဝဲန့ၣ်န့ၣ်ဘျီဒီး, ပှၤလၢဖိၣ်ဃဲဖးပံတံအလီၢ်ခံန့ၣ် အဖုဖးဒိၣ်ကွၢ်ထီၣ်ဝဲဒၣ် ကီၢ်လၤတဂၤန့ၣ်မဲာ်န့ၣ်တဲဝဲ ကလါဧၢ, နၤဒုး နပိာ်တလၢလံဧါသုနၤ, ပှၤဖိသၣ်န့ၣ်လၢပှၤဖိသၣ်လီၤ, နၤန့ၣ် နဘၣ်မၤလၢယၤဟီတဲဝဲ. ဖဲန့ၣ်ကီၢ်လၤဒီးဖုသးပှၢ်န့ၣ် ကယါလိာ်သးအံၤလီၤနၤ, ဖုဖးဒိၣ်ကယါဝဲဒၣ်ဒီးကီၢ်လၤလီၤနၤ. မ့မ့ၢ်လၢဖးပံတံအဖုဖးဒိၣ်တဂၤန့ၣ်ဒုး သးပှၢ်ယဲလံနၤ, ခိၣ်ဆူၣ်ဝါခါဆူၣ်ဝါတကဲလၢၤဘၣ်လံန့ၣ်ဂၤနာ်က့, ဘျီဒီးကီၢ်လၤတဂၤန့ၣ်ဟီဒၣ် ညါဘီၣ်ဝဲဒိၣ်ထီၣ်သီကအိၣ်ဝဲဒၣ်ဖဲပှၤနံၣ် 30 ဘျဲၣ် နံၣ် 40 ယါန့ၣ်န့ၣ် ဂံၢ်အိၣ်ဒီးဂံၢ်အိၣ်ဒီးဘါဒံးလီၤန့ၣ် မ့ၢ်န့ၣ်ဂၤဒုး ကွၢ်ဃီၤဝဲဒၣ်ဖိၣ်ဃဲဖးပံတံအဖုတဂၤန့ၣ်ဒုး ဖုသးပှၢ်တဂၤဒုးန့ၣ်ဟ့ၣ် ဘျဲၣ်စုဘျဲၣ်ခီၣ်လဲၣ်, သးပှၢ်တဘၢဘၢန့ၣ် နအဲၣ်ဒိးဘူၣ်ဒီးယၤဒုးမ့ၢ်ဝဲလဲၣ်နၤ, ဘူၣ်ဒီးယၤဒုးယါဝဲသုနၤ. ဖဲလီၤန့ၣ် ကီၢ်လၤတဂၤန့ၣ်န့ၣ် ဘဲလီၤဆ့ကၤလံနၤ. မ့မ့ၢ်လၢ ဖိၣ်ဃဲဖးပံတံအဖုဖးဒိၣ်န့ၣ်ဒုး ကရံးထီၣ်ဝဲဒၣ်ထဲကူတဘ့ၣ်န့ၣ်လၢအလီၢ်ခံန့ၣ် ဝံၤတကံထီၣ်အထဲကူတဘ့ၣ်န့ၣ် ဃဲကနၤ တဘ့ၣ်လီၤဆ့ကၤဘၣ်. ဘူၣ်ဝဲသုနၤ ဖိဒိၣ်ခွါတဲဝဲ, ဘူၣ်ဝဲသုကလါကုၢ်ဘ့ၣ် ကလါဖ့မဲဧၢ ဟဲဃီၤဟီနၤ, ပျံၤနၤနီတစဲးဘၣ် နမ့ၢ်ဟဲဃီၤဒုးန့ၣ်တခဲဘၣ်. ဝ့ၢ်ကီၢ်လၤတဂၤန့ၣ် ထံၣ်ကီးတရးကွၢ်ဝဲဒၣ်တၢ်သးပှၢ်ဒီး ယမၤထိထံၣ်ဒုး ကသံဝဲဒၣ်အံၤဒုး, ဒီးဆိကမိၣ်ဆံးဒၣ်ဖုသးပှၢ်န့ၣ်ဒီး ဖုသးပှၢ်န့ၣ်ကိးလီၤလံနၤ ဟဲဃီၤတဲဝဲ တၢ်လံၤခွါဖိဒိၣ်ခွါဟဲ, နအဲၣ်ဒိးစါဝါဒီးနဖါတံၢ် နဖုဂၤတဘျီဒီး နဟဲဃီၤစါဝါသုနၤ. ကီၢ်လၤတဂၤန့ၣ် ဟဲဃီၤလံနၤ လၢတၢ်ဖိသၣ်တနၤပၢ်န့ၣ် ဟဲဃီၤယါဝဲဒၣ်ဒီးဖိၣ်ဃဲဖးပံတံအဖုလံနၤ. ထိပာ်သ့ဖိၣ်ဃဲဖးပံတံအဖုန့ၣ် ပပၢဒၢဖိၣ်ဃဲဖးပံတံအဖုန့ၣ် ဒိးလီၤန့ၢ်ဝဲတီတီအမဲာ်သၣ်န့ၣ်, မဲာ်သၣ်ပၢပၢလီၤနၤ. ကီၢ်လၤတဂၤန့ၣ် ထိညါဖိၣ်ဃဲဖးပံတံအဖုဂၤန့ၣ် မဲာ်သၣ်ပၢပၢဒၢတထံၣ်န့ၣ်တဲဝဲ, ပှၤ ကီၢ်လၤတဂၤန့ၣ် အစုဒ့န့ၣ် အစုခိၣ်သၣ်ဃံန့ၣ် ကါပြး အစုန့ၣ်ကါပြးကနၤန့ၣ်, ဝ့ၢ်ကီၢ်လၤတဂၤန့ၣ် ကၠီထံလံနၤဧၢ တဲဝဲ, အ့ၣ်အ့ၣ် တၢ်သးပှၢ်တဂၤမဲာ်သၣ်မၤတၢ်လံ တဲဝဲ. ဖဲန့ၣ်ဒီး ပှၤ စုဒ့ကါတခီလံ, ဆ့ၣ်နီၤ ပှၤစုဒ့ကါဖုယါန့ၣ် တတဆါဝဲသုနၤမ့ၢ်ဧါ. ပှၤတၢ်ကိးပသူထီၣ်ညါလၢ အ့ၣ် ဟရ့မတ့န့ၣ်မလ့, ပှၤဖဲန့ၣ်ဒုးကိးပသူထီၣ်လံနၤ ကီၢ်လၤကျီဒုး သီၣ်ကလၢ် မရ့မတ့တိမ့တိပ့သီၣ်ကလၢ်န့ၣ်, ဒီးလၢအကျါတဂၤန့ၣ် ဟဲဃီၤဒီးလံနၤ ကီၢ်လၤယဲလီၤနၤ. ဟဲဃီၤတဲဝဲတၢ်သးပှၢ်တဂၤဒီးဆ့မၢညါလဲၣ်နၤ, ယါလၢယၤထံၣ်အတီၤတံၢ်မ့ၢ်ကီၢ်လၤလၢန့ၣ်ဂၤဒုး. ဖဲန့ၣ်ဘျီန့ၣ် ဖိၣ်ဃဲဖးပံတံကွၢ်ထီၣ်ဝဲဒၣ်လၢကီၢ်လၤတဂၤန့ၣ်မဲာ်န့ၣ်တဲဝဲ, နၤန့ၣ်နတပၣ်ဘၣ်, နဖိန့ၣ်တအိၣ်ဘၣ်, နဖိန့ၣ်လံၤတအိၣ်ဘၣ်, နတဘၣ်ဃးဒီးနၤဘၣ်, တဘၣ်မၤယဖုတဂ့ၤ. ဟ့ၣ် တ တဲဘၣ်မၤနဖုတကယၤလဲၣ် တၢ်လၤတံၢ်လီၤဝဲဒၣ်ဖိၣ်ဃဲဖါပံတံမဲသၣ်လၢအစုဒ့ဒဲတံၢ်လီၤဒီးဝဲ ဖိၣ်ဃဲဖါပံတံမဲသၣ်တထံၣ်န့ၣ် ဖးကနၤတထံၣ်လီၤ. ဖိၣ်ဃဲဖါပံတံဆ့ၣ်နီၤထုးခံထၢ လၢဆ့ၣ်နီၤထုးခံထၢဒီး ဖိၣ်ဃဲဖါပံတံအဖုဖးဒိၣ်အဖုန့ၣ်န့ၣ် ဝၣ်ဃီၤကဂီၤဃီၤညီဝဲဒၣ်တၢ်တဲဝဲကီၤလၤရၤန့ၣ် အစုဒ့န့ၣ်န့ၣ် ကီၤလၤရၤန့ၣ်န့ၣ် တီၤဖဲလဲၣ်တီၤတီၤနာ်က့န့ၣ် ဖိၣ်ဃဲဖါပံတံအဖုရၤန့ၣ် ဖီၣ်ချုးဝဲဒၣ်စုမုၢ်တဘိဒီး ဝံၣ်ဝဲဒၣ်တၢ်စုမုၢ်တဘိန့ၣ် ကၢ်ပြးနၤ ဒီးတၢ်ထိဒီးဝဲဒၣ်ဒီး အဝဲ ဖိၣ်ဃဲဖါပံတံအဖုန့ၣ် လၤတံၢ်လီၤဝဲဒၣ်ဖိၣ်ဃဲဖါပံတံအဖုန့ၣ် ဖီဖီဖီန့ၣ် န့ၣ်ဘျီန့ၣ် ဖိၣ်ဃဲဖါပံတံအဖုဖုဖးဒိၣ်န့ၣ်န့ၣ် မၤထိၣ်မးထီၣ်ဒီးအမဲာ်သၣ် ထိၣ်မးထီၣ်ဒီးအသးတထံၣ်ဃီန့ၣ်န့ၣ် ဖိၣ်ဃဲဖါပံတံအဖုရၤန့ၣ် လၤထီၣ်ဝဲဒၣ်အဝဲကီၤလၤလၢအနီၢ်ဖးတီၤရၤန့ၣ် မဲာ်သၣ်တထံၣ်န့ၣ် ပၢပၢဒၢန့ၣ် ထုးကနၤန့ၣ် ပှၤ လၢန့ၣ်ရၤဒီးအခၣ်မဲဧါ တၢ်တဲဝဲဒၣ် ဘၣ်လၢတၢ်ပျ့ၤတဘိန့ၣ် တၢ်အ့ၣ်ဘၣ်ဒီးအပျ့ၤတဘိန့ၣ် အပျ့ၤအိၣ်တကုာ်န့ၣ် လီၤတဲာ်ဖီနၤလၢတၢ်မဲာ်ညါန့ၣ် ဘျီဒီးတၢ်မဲန့ၣ် လီၤဆှုဝဲန့ၣ် ဘၣ်တပြၢၤတဝဲ ဝ့ၢ်ကီၤလၤဒီဒူၣ်ဒီထၢန့ၣ်ဒုး ကလါကုၢ်ဘ့ၣ်တရၢၢ်န့ၣ်ဒုး ဒီဒူၣ်ဒီထၢန့ၣ်ဒုး ပှၤနကၠီထံဝဲဒၣ်ဖိၣ်ဃဲဖါပံတံအဖုဖးဒိၣ်ကိးဂၤဒဲးပြးတဘျီညါဒုးဒုး ပှၤကလါတဒူၣ်န့ၣ်ဒုး သူၣ်တမုာ် သးတမုာ်လၢၤဝဲဒၣ် အဝဲဖိၣ်ဃဲဖါပံတံအဖုနီတဂၤလၢၤဘၣ်နၤ ဒီးသူၣ်တမုာ်သးတမုာ်လၢၤပှၤကညီဖိဘၣ်နၤ. ဖဲန့ၣ်ဘျီန့ၣ် ပှၤဟဲကွၢ်တၢ်ဒီသဝီနၤ ဒီးဖဲန့ၣ်စိၤန့ၣ် ပှၤကညီနာ်က့ဃူတဝဲ ပှၤကညီဖိနာ်က့အိၣ်ဃူလၢပှၤကညီဖိဖှဲးလီၤ တၢ်လီၢ်ဝဲန့ၣ်န့ၣ် ပှၤကညီတၢ်လီၢ်လီၤမး သဝီဝဲန့ၣ်န့ၣ် ပၢၤထံးတၢ်လီၢ်တတီၤန့ၣ်န့ၣ် ပှၤကညီလဲၤလဲၤ ပှၤကညီကျါန့ၣ် ပှၤကညီဒီဖှဲးလီၤ ကီၤလၤကျါန့ၣ်ကီၤလၤလီၤ ဒီးတလၢၤကျါန့ၣ်တလၢၤလီၤ ပယီၤကျါန့ၣ်ပယီၤအိၣ်တၢ်လီၢ်လီၤ ယိၤဒိၣ်ကျါဒီးယိၤဒိၣ်အိၣ်တၢ်လီၢ်လီၤနၤ. ဖဲန့ၣ်ပှၤကညီဒိၣ်စိဝဲဒီး တၢ်လီၢ်ဝဲန့ၣ်န့ၣ် ပှၤကညီအါကတၢၢ်ဒီးမ့ၢ်ဧါ ကီၤလၤဒူၣ်န့ၣ်ဒုး သူၣ်တမုာ်သးတမုာ်ဝဲဒၣ် ဖိၣ်ဃဲဖါပံတံအဖုနီတဂၤဘၣ်နၤ က့ၤလၢကၠီဖဲန့ၣ်ဘျီန့ၣ်န့ၣ် ပှၤဖဲန့ၣ်ဒုး ဖိၣ်ဃဲဖါပံတံန့ၣ်ဒုး ဒိၣ်ထီၣ်ကယီကယီလံတဘျီညါန့ၣ်ဒုးဒီး ပှၤအဖံဒီးအဖုနာ်က့နာ်က့ဒုး သးပှၢ်ထီၣ်ကယီကယီလံနၤ. နာ်က့န့ၣ် တဲဝဲ ကီၤလၤသးပှၢ်အိၣ်ဖဲန့ၣ်ခံဂၤတဝဲ ကီၤလၤသးပှၢ်ခံဂၤန့ၣ်ဒုး ကသံၣ်ကသီအိၣ်လီၤနၤ တၢ်ကူၣ်ဝဲဒၣ်လၢကမၤကူၣ်သံကလိၣ်သံဝဲဒၣ် အဝဲဖိၣ်ဃဲဖါပံတံအဖု ဒီးဖဲန့ၣ်ဘျီန့ၣ် တၢ်အူတၢ်လိၣ်တၢ်န့ၣ် တၢ်ဟဲအူတၢ်လိၣ်တၢ်န့ၣ် တၢ်ဟဲမၤဝဲဒၣ်တမျိုးက့ တၢ်မၤဝဲဒၣ်ဒ်အံၤတဝဲ ကီၤလၤတဂၤန့ၣ်န့ၣ် အတၢ်မၤလီၤဝဲဒၣ်န့ၣ် ပှၤ ဆီတဘ့ၣ်တဝဲ တၢ်ဟဲတီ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  တၢ်ဟဲန့ၣ် ဆီတဘ့ၣ်န့ၣ်ဟဲန့ၣ် ဟဲတုၤလၢဖုဖးဒိၣ်ဟံၣ်ခီၣ်ထံး ဖါပံတံအဖုဖးဒိၣ်ဟံၣ်ခီၣ်ထံးဘျီန့ၣ်န့ၣ် ပှၤဆီတဘ့ၣ်န့ၣ် ဟဲတီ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  ဘျီန့ၣ် ဖုဖးဒိၣ်တဲဝဲဒၣ်လၢ ဖုဖးဒိၣ်န့ၣ် ဖိၣ်ဃဲဖါပံတံအဖုန့ၣ် ဘှဲၣ်လီၤန့ၢ်ဝဲဒၣ်အဆၣ်န့ၣ်န့ၣ် ဆီဖါတဘ့ၣ်န့ၣ် တအီၣ်အဆၣ်ဘၣ်တဲဝဲ ဆီဖါတဘ့ၣ်န့ၣ် တအီၣ်အဆၣ်ဘၣ်ဘျီန့ၣ် ဖိၣ်ဃဲဖါပံတံအဖုကွၢ်လီၤဆီတဘ့ၣ်ဒီး တမံၤအိၣ်လဲၣ်နၤ လီၤဂာ်လၢပှၤသံၣ်ပှၤထံဒိၣ်ဘၣ်ဟီလဲၣ် ဆီတဘ့ၣ် အိၣ်ဘီခဲရဲကနၤ ဟးကၠီဟးထဲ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  တၢ်ဟဲတဝီဝံၤ တၢ်က့ၤဒီးလီၤန့ၣ် ပှၤ ဖုဖးဒိၣ်ဒီးကွၢ်လီၤလံ ဆီတဘ့ၣ်ဒီး တမ့ၢ်ဆီဂ့ၤဆီဝါဘၣ်. ဖုဖးဒိၣ်က့ၤထီၣ်လၢဟံၣ်ပူၤတဘျီ ဖုဖးဒိၣ်က့ၤဟံးအါထီၣ်ဝဲဒၣ် ဘုဘ့ၣ်ဘၣ်တစိၤ ကဒုးအီၣ်ဝဲဒၣ်ဆီဆၣ်န့ၣ် ဒီးညီနုၢ်န့ၣ်န့ၣ် ဖုဖးဒိၣ်န့ၣ် ဒုးအီၣ်ဝဲဒၣ်အဆီသ့ၣ်တဖၣ်အဆၣ် ဒီးဘှဲၣ်လီၤန့ၣ် ဆီအီၣ်အဆၣ်ပြးပြးန့ၣ်န့ၣ် မ့မ့ၢ်ဆီတလီၤ ဆီတဘ့ၣ်န့ၣ်ဒုးလီၤဆီနၤ တမ့ၢ်အဆီဘၣ်န့ၣ်သ့ၣ်ညါဝဲ ကွၢ်ဒီးဆီတဘ့ၣ်န့ၣ် တကၠိၢ်ဖိန့ၣ် တၢ်ဟဲလီၤဃီၤလိၤလိၤဝဲဒၣ်လၢဖုဖးဒိၣ်အိၣ်န့ၣ်န့ၣ် တၢ်ကၠီၣ်လီၤဝဲဒၣ်ဖုဖးဒိၣ်န့ၣ် အခီၣ်ဒ့န့ၣ် အခီၣ်မုၢ်ခိၣ်န့ၣ် တထံၣ်န့ၣ်တီကနၤ ဆီတဘ့ၣ်ဖျးလီၤဒၣ်တထံၣ်ဆူၣ်ရၤလဲၣ် ကွၢ်လီၤခီၣ်ဒ့န့ၣ် သွံၣ်လီၤတကိး ဖုဖးဒိၣ်န့ၣ် တုၤမ့ၢ်လၢ အခီၣ်ဒ့ အခီၣ်မုၢ်တဘိန့ၣ် သွံၣ်လီၤဘျီန့ၣ် ကွၢ်လီၤဝဲဒၣ်ခီၣ်တကုာ်ဒုး လါထီၣ်ဒုဒုနၤလၢ လုာ်ထီၣ်လၢလဲၣ်နၤ ဖီၣ်လီၤက့ၤအခီၣ်ဒ့တခီတဘၣ်လၢၤဘၣ် ဖုဖးဒိၣ်န့ၣ် ဖုဖးဒိၣ်က့ၤထီၣ်လၢဟံၣ်ပူၤန့ၣ် ဖုဖးဒိၣ်ထုးထီၣ်ဃဲတဘ့ၣ် ကိးလီၤဝဲဒၣ်ခီၣ်ဒ့လၢဆီဖျးလီၤဝဲအလီၢ်န့ၣ်န့ၣ် ဒီးတဲလီၤဝဲဒၣ်ခီၣ်မုၢ်တဘိန့ၣ်န့ၣ် ထီကနၤဘျီန့ၣ်န့ၣ် ဘံဘိၣ်ဘံထီၣ်ဝဲဃဲကနၤလီၤန့ၣ် လဲၤဖီၣ်တံၢ်ဝဲဒၣ်ဆီတဘ့ၣ်န့ၣ်တဝဲ တၢ်ကဲထီၣ်န့ၢ်ဝဲဒၣ်ခီၣ်မုၢ်တဘိန့ၣ် လၢဆီတဘ့ၣ်န့ၣ်အလိၤဘျီန့ၣ် ဆီတဘ့ၣ်န့ၣ်က့ၤလီၤ လၢကီၤလၤဖးဒိၣ်တဂၤန့ၣ်န့ၣ် ကီၤလၤဖုဖးဒိၣ်တဂၤန့ၣ် ဟဲကူၣ်ဝဲဒၣ် ပှၤကညီ ဖိၣ်ဃဲဖါပံတံအဖုသးပှၢ်န့ၣ်န့ၣ် ဖုဖးဒိၣ်န့ၣ်ဒုး ဘိၣ်ဘံထီၣ်န့ၢ်ဝဲဒၣ်ခီၣ်မုၢ်တဘိန့ၣ် ဆှၢန့ၢ်ဝဲဒၣ်လၢကီၤလၤဖးဒိၣ် ကီၤလၤဖုသးပှၢ်အိၣ်လံနၤ ဖဲန့ၣ်န့ၣ် ဆီတဘ့ၣ်န့ၣ် က့ၤဆှၢန့ၢ်ဝဲဒၣ်လၢ ခီၣ်မုၢ်ဖုဖးဒိၣ်ခီၣ်မုၢ်တဘိန့ၣ်ဘျီဒီး ကီၤလၤဖုသးပှၢ်န့ၣ်ဒုး ပှၤကွၢ်လီၤပှၤတဂၤဒုး မုာ်ရၤလံနၤ မုာ်ရၤလံနၤ တုၤညါလၢဒီတိန့ၢ်ယၤခီၣ်မုၢ်တဘိဒီးဆှၢန့ၢ်ယၤဒုး ပှၤတဂၤဒုး မၢတုၤသံတၢ်ဟီ ပှၤအံၤဒုး ဖဲဘျီန့ၣ် ဖုသးပှၢ်န့ၣ် တုၤလၢဒီတိအခီၣ်မုၢ်ဝံၤဘျီန့ၣ် တၢ်စုၣ်တၢ်ပျၢ်သ့ၣ်တဖၣ်န့ၣ် ဟးထီၣ်ဝံၤဝဲလၢကၠီလီၤ. ဖဲန့ၣ်န့ၣ် ဖိၣ်ဃဲဖးပံတံအဖုဖးဒိၣ်န့ၣ်န့ၣ် က့ၤထီၣ်လၢအဒၢးပူၤန့ၣ် က့ၤထီၣ်လၢဝဲန့ၣ်လၢခါပူၤလီၤန့ၣ် တၢ်တဲဝဲဒၣ်အိၣ်ဒီးအသိနၢမူဝဲန့ၣ်ခံကိးတဝဲ, နၢအုၣ်တကိး နၢမူတကိးတဝဲ, တၢ်ဖီၣ်ထီၣ်ဝဲလၢနၢအုၣ်တကိးန့ၣ် တၢ်ဖူလဲၤထီၣ်ခိၣ်သၢထံၣ်စွါစွါဒီး တၢ်ဖီၣ်ထီၣ်လၢနၢမူတကိးန့ၣ်န့ၣ် ဖူလဲၤထီၣ်ဒီးခိၣ်စွါစွါသၢထံၣ်တဝဲ ဒဲလီၤစုဒဲလီၤခီၣ် ပီလီၤခီၣ် ပီလီၤခီၣ် ဖူလီၤလိၤဃဲဃဲလီၤန့ၣ် ဝၢ်လၢဒၢးခီၣ်ထံးလီၤ တဘျီညါန့ၣ်ဒုး ဒီးတကၠိဖိန့ၣ် ဆီတဘ့ၣ်န့ၣ်န့ၣ် ဆီလၢအသံထီၣ်ပျၢ်တဘ့ၣ်န့ၣ်န့ၣ် ဟဲဒီးလံနၤ ဟဲထၢၣ်န့ၣ်ထဲန့ၣ်တုၤဒီးလၢအအိၣ်လီၤန့ၣ်န့ၣ် တၢ်ကွံာ်လီၤန့ၢ်ဝဲဒၣ်လၢသယီတလိၤတဝဲ ဖိၣ်ဃဲ ဖးပံတံအဖုဖးဒိၣ်န့ၣ်ဒုး ကွၢ်လီၤသယီတလိၣ်န့ၣ်ဒုး ပှၤတလိၣ်ဘၣ် ယကဖီ တၢ်နံၤညါဘၣ်ညီလၢယသယီလၢာ်ဒီး ယကဖီဆီဒီး ယသယီတအိၣ်လၢၤဘၣ်အဃိန့ၣ်ဒုး ဘၣ်မဲာ်တၢ်ဖီထီၣ်သယီတလိၣ်န့ၣ် တၢ်က့ၤထီၣ်လၢဟံၣ်ပူၤန့ၣ် တၢ်ပာ်ဝဲဃဲကနၤ ဖဲန့ၣ်ဒီးဆီတဘ့ၣ်န့ၣ်န့ၣ် ဖိၣ်ဃဲဖးပံတံအဖုန့ၣ် ဖီၣ်ဖျ့ဝဲဒၣ်ဆီတဘ့ၣ်န့ၣ် အခိၣ်န့ၣ် အဖီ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 ဒီး ဆီတဘ့ၣ်န့ၣ်သံဝဲဒၣ်န့ၣ် ဆီလၢဆီထီၣ်ပျၢ်ဝံနါဖိတဘ့ၣ်န့ၣ်န့ၣ် သံဝဲဒၣ်န့ၣ် ဖိၣ်ဃဲဖးပံတံအဖုန့ၣ်န့ၣ် က့ၤထီၣ်ဃိဝဲဒၣ်ဆူၣ်ချီထံချီ ဃိဝဲဒၣ်ဆူၣ်လီၤန့ၣ် ဖီအီၣ်ဝဲလီၤနၤတဲဝဲ ဖိၣ်ဃဲဖးပံတံအဖုတဂၤန့ၣ်ဒုးန့ၣ် တခဲတၢ်ဘၣ်ပှၤတဂၤန့ၣ်ဒုးတကးတၢ်ဘၣ် အီၣ်တၢ်သံအုၣ်အနၤဒုးအုၣ်အအီၣ်ဝဲဘူၣ်ကၠီ ဘျီန့ၣ် ဖီထီၣ်ဝဲဒၣ်ဆီတဘ့ၣ်န့ၣ်န့ၣ် တၢ်ဖီထီၣ်ဆီတဘ့ၣ်န့ၣ်ဘျီန့ၣ် တၢ်ဆိၣ်ဒၣ်တၢ်ထုဒၣ်တၢ်ပဒိးလီၤ တၢ်ပဲာ်တဲာ်ပာ်တၢ်ကလဲလီၤနၤ တၢ်တဲလၢဖုဖးဒိၣ်န့ၣ်ဒုး ပှၤကညီဖုဖးဒိၣ်န့ၣ်ဒုး ပဒိးလီၤတၢ်ဃဲဃဲ ပဲာ်တဲာ်ပဲာ်တဲာ်ဘျီန့ၣ် ကအီၣ်ဝဲဒၣ်ဆီတဘ့ၣ်န့ၣ်လီၤနၤ လဲၤပှၢ်တယီတလိၣ်န့ၣ် တိၢ်လီၤဝဲပြဲးပြဲးဒီးဖီဝဲဒၣ်ဆီတဘ့ၣ်န့ၣ်ဒီး ပှၢ်မိၢ်ဂံၢ်သၣ်အံသၣ်ဆိမိၣ်ကလါထီၣ်ခြီခြီလံ တဘျီညါန့ၣ်ဒုး ပှၢ်ဒီးမ့ၤတပၢၤနၤဒုး မံထီၣ်လံ ဃၣ်လီၤမ့ၤဃၣ်လီၤထံလံ ဒီးကွၢ်လီၤဆီတဘ့ၣ်နၤ နၢမူနၢဆှီထီၣ်လံနၤဧၢ တၢ်တဘျီညါအံၤဒုး ဖဲန့ၣ်ဘျီဒီး တၢ်တဲဝဲလၢကီၤလၤဖးဒိၣ်ဖုသးပှၢ်တဂၤန့ၣ်ဒုး သူၣ်ကိၢ်အူသးကိၢ်ကဲ အိၣ်တသ့အိၣ်တဘၣ်လၢၤဘၣ်ဘျီန့ၣ်န့ၣ် တၢ်ကွၢ်လီၤဝဲဒၣ်အဖိကျါန့ၣ် မဲာ်န့ၣ်တဲဝဲ ဝံသးစူၤလဲၤဆှၢယၤလၢ ပှၤကညီဖုသးပှၢ်တဂၤန့ၣ် အိၣ်တစဲးဖိတဝဲ မ့ၢ်လဲၤဆှၢယၤဘၣ်ဒုး ယကသံလီၤ တဘျီညါဒုး ယမၤတပ့ၢ်လၢၤဘၣ် သူၣ်ကိၢ်အူသးကိၢ်ကဲပှၢ် လီၤဂာ်ညီလၢပှၤဖီယၤန့ၣ် မၤတပ့ၢ်လၢၤဘၣ်နၤ တဘျီညါဒုး ဟ့ၣ် ဖဲန့ၣ်ဘျီန့ၣ် အဖိအလံၤဒူဒူန့ၣ် လဲၤဝဲဒၣ်လၢ ဖုဖးဒိၣ်န့ၣ် ဖိၣ်ဃဲဖးပံတံအဖုအိၣ်န့ၣ်န့ၣ် အ့ဟ့ၣ်နၤ ဖိၣ်ဃဲဖးပံတံအဖုတဲဝဲသ့ဝဲလဲၣ်နၤ ယခီၣ်မုၢ်တိတဘိန့ၣ်န့ၣ် အခီပညီန့ၣ်န့ၣ် ကီၤလၤသးပှၢ်ကဘၣ်သံတဂၤမး က့ၤ က့ၤဃီလၢနပၢ်အီၤန့ၣ်အံၤ က့ၤကၢ်န့ၣ်အံၤ ယခီၣ်မုၢ်တိတဘိန့ၣ်သုထံၣ်ဘၣ်အံၤ အခီပညီန့ၣ် ပှၤလၢအမၤယၤန့ၣ် အကဘၣ်သံလီၤမး ဒီးဖဲန့ၣ်လီၤန့ၣ် ကီၤလၤဖုသးပှၢ်န့ၣ် တူၢ်တန့ၢ်ကီၤခီၣ်တကဲလၢၤဘၣ်ဒီး သူၣ်ကိၢ်အူသးကိၢ်ကဲလီၤန့ၣ် သံဝဲဒၣ်န့ၣ်န့ၣ် ဖဲန့ၣ်ဒီး ကီၤလၤတဒူၣ်န့ၣ်ဒုး စးထီၣ်ညီတၢ်တနံၤန့ၣ် ဆူမဲာ်ညါန့ၣ် ဟဲမၤဘိးဝဲဒၣ်ဖိၣ်ဃဲဖးပံတံတဂၤန့ၣ် တဘူၣ်နီတဂၤလၢၤဘၣ်. ဟဲမၤဘိးပှၤကညီဖိအဖိအလံၤနာ်က့တဘူၣ်လၢၤဘၣ်. မ့ၢ်ဟဲမၤဘိးနာ်က့သ့ၣ်န့ၣ် လၢက့ၤလီၤဆိးက့ၤလီၤသးအဂီၢ်န့ၣ်န့ၣ် တအိၣ်နီတဘျီလၢၤဘၣ်. ဖဲန့ၣ်လီၤန့ၣ် ဖိၣ်ဃဲဖးပံတံအဖုန့ၣ် ဖီထီၣ်ဆီတဘ့ၣ်န့ၣ်န့ၣ် တုၤလၢမံနၢမူနၢဆှီလီၤန့ၣ် ကအီၣ်ဝဲဒွးဧၢ အီၣ်ကဲလၢၤဘၣ် ပှၤအကစၢ်သံလံယၤဒီး အီၣ်တဘူၣ်လၢၤဘၣ်နၤ အီၣ်တမုာ်လၢၤဝဲနၤလၢၤဘၣ်နၤ တၢ်လူလီၤဝဲလၢတၢ်ချၢဃံန့ၣ် ထွံၣ်ဟဲအီၣ်ဝဲဝံၣ်မး တဲဝဲထွံၣ်ဖိတကျါန့ၣ်န့ၣ် ဟဲအီၣ်ဝဲဒၣ်ဆီတဘ့ၣ်န့ၣ်ညါန့ၣ် ပှၢ်အ့ၣ်လီၤဆိးက့လီၤပယါသး ငဲၤအီၤငါအီၤကိးကးအီၤကလါန့ၣ် လၢတၢ်ချၢဃံန့ၣ် ထွံၣ်ထီၣ်အအ့ၣ်လိာ်သးသီၣ်ပြိပာ်ဖဲန့ၣ်န့ၣ် ဖုဖးဒိၣ်ဖုပံ ဖိၣ်ဃဲဖးပံတံအဖုဖးဒိၣ်န့ၣ်ဒုး ဆိကမိၣ်လၢအသးပူၤယဲလီၤနၤ တၢ်တဘျီညါဒုး ယကျဲၤအီၤပှၤသးပှၢ်ဖဲန့ၣ်တဂၤဝံၤလံဒုး ကလၢလီၤအသး ကီၤလၤကျါဒုး မၤယၤအိၣ်လၢၤဘၣ်လဲၣ်နၤ ဒီးစးထီၣ်ညီဖဲန့ၣ်န့ၣ် ကီၤလၤတဒူၣ်န့ၣ် မၤအီၤတဘူၣ်လၢၤဘၣ်နၤ ဒီးတၢ်တဲကဒါဝဲဒၣ်လၢ ဖိၣ်ဃဲဖးပံတံန့ၣ် ဒိၣ်ထီၣ်ဖိသၣ်ခွါထီၣ်လံတဘျီညါန့ၣ်ဒုး ဖိသၣ်ခွါထီၣ်ဘျီဒီး ပှၤကွၢ်ထီၣ်ဖုဖဲန့ၣ် တဲဝဲဖု နဲနသးပှၢ်လံဒီး ဖုဒီး နတၢ်သ့တၢ်ဘၣ်မူကီၢ်မံၤမံၤဒီး ဟ့ၣ်လီၤကီးလၢလံၤဖိယဲၢ်သုနၤ, လံၤဖိနာ်က့သ့ၣ်ဒီး တၢ်ဖိသၣ်ခွါထီၣ်ကီးလံဒီး လိၣ်ဘၣ်ကီးလၢ ဟံၣ်ဧိၤဟၣ်ဧိၤယဲၢ်လၢတၢ် ဒ်သိး ကစၢ်တၢ်စိကမီၤတဂၤအဂီၢ်ဒီး လိၣ်ဘၣ်လၢဖုကဟ့ၣ်လီၤယဲၢ်သုနၤ, ဒီးဖဲန့ၣ်နာ်က့ဒီး ဖုသးပှၢ်နာ်က့ဒုးသးပှၢ်ထီၣ်လံနၤ, တဘျီညါန့ၣ်ဒုးကွၢ်လီၤသးဒုး ယလံၤဖိဖိသၣ်ခွါထီၣ်ကီးလံလၢ ကဘၣ်ဟ့ၣ်တ့ၢ်လီၤကီးယလံၤဖိတၢ်တမံၤနၤ တၢ်ဟ့ၣ်လီၤဝဲသိနၢမူတဒၢဒီး သိနၢအုၣ်တဒၢန့ၣ်န့ၣ် တဲဝဲ, တၢ်ဟ့ၣ်လီၤဝဲလီၤန့ၣ် တၢ်တဲဝဲဒၣ် တၢ်လံၤခွါဧၢ, သိနၢမူတဒၢန့ၣ်ဒုး နမ့ၢ်ဖှူထီၣ်ဒုး မ့ၢ်ဘၣ်ဃးလၢနဟးတၢ်စံးတၢ်ကတိၤမ့ၢ်ဂ့ၤ, နမ့ၢ်လဲၤထီၣ်လၢပှၤဟံၣ်ပှၤဃီမ့ၢ်ဂ့ၤ, နမ့ၢ်စံးကတိၤတၢ်ဒုးန့ၣ် ပှၤနၢ်လီၤဘျံးလီၤပြါလီၤ. ပှၤကိးဂၤဒဲးန့ၣ် နၢ်မ့ၢ်တဲဒုး ပှၤနကဘိးသံဒၣ်လဲာ် နကဘၣ်သံဆၢကတီၢ်ဒၣ်လဲာ်န့ၣ်, နတဲဒၣ်မ့ၢ်ချုးဒံးသၢဖျၢၣ်လွံၢ်ဖျၢၣ်န့ၣ်န့ၣ် ဖဲန့ၣ်န့ၣ် ပှၤမ့ၢ်ဒုးတဲနၤတၢ်သၢဖျၢၣ်လွံၢ်ဖျၢၣ်န့ၣ်ဒုး နမူဒံးလီၤ နသံတန့ၢ်ဘၣ်. ဖဲန့ၣ်ဘျီဒီး ဖုသးပှၢ်န့ၣ် ဟ့ၣ်လီၤဝဲဒၣ်လၢသိနၢမူ လၢအနၢမူတဒၢန့ၣ်ဃဲကနၤ ဘျီဟ့ၣ်လီၤဝဲလၢသိနၢအုၣ်တဒၢတဲဝဲ, သိနၢအုၣ်တဒၢန့ၣ် နၢအုၣ်ခၣ်သၣ် နၢထံၣ်ကီးန့ၣ် နဟးန့ၣ် နကၠီၤစုၤနကွၢ်ကၠိပီဖျါနၤ နအုၣ်တုၤတဲဝဲ တၢ်နၢအုၣ်ခါန့ၣ်ဒုး တမ့ၢ်လၢနၢအုၣ်ယိဖိဘၣ်နၤ. ဖဲန့ၣ်ဘျီန့ၣ် အဖုဖးဒိၣ်န့ၣ်တဲအီၤ တၢ်လံၤခွါဧၢ, အနၢအုၣ်တကိးအံၤဒုး ဘၣ်ဃးလၢတၢ်အ့ၣ်လိာ်ဆိးက့ ဘၣ်ဃးလၢတၢ်ဒုးတၢ်ယၤ ဘၣ်ဃးလၢတၢ်ကျီ ဘၣ်ဃးလၢတၢ်ခးသ့ၣ်တဖၣ်န့ၣ် မၤခး ဟးခးဒီးကျိဒီးဝၣ်သ့ၣ်နာ်က့ဒုး ပှၤခးနၤကျိတထီၣ်ဘၣ်တဲဝဲ, ပှၤကျီနၤက့တနၢၤဘၣ်တဲဝဲ, နဖိနဖိလီၤနခိၣ်မ့ၢ်ချုးသၢထံၣ်န့ၣ်ဒုး ပှၤကျီနၤတနၢၤဘၣ်, မ့မ့ၢ်လၢသိနၢအုၣ်တဒၢအံၤဒုး ကန့ၣ်ဟီနၤ, ဖိၣ်ဃဲဖးပံတံတုၤညီလၢအဖုဟ့ၣ်လီၤဝဲဒၣ်သိနၢမူတဒၢန့ၣ်ဒီး သိနၢအုၣ်တဒၢန့ၣ်ဝံၤဘျီန့ၣ်န့ၣ်, တဲဝဲဒီးဖံဒီးဖု, ဖုဧၢဒီး ဒ်အံၤ, ဟးဝၣ်လၢတၢ်ပဲဘိခၣ်လါသ့ၣ် ဟးဝၣ်လၢပှၤဟံၣ်ခီၣ်ထံးသ့ၣ်န့ၣ်ဧါ မ့ၢ်ကၠီန့ၣ်, န့ၢ်ခဲလၢာ်လီၤ တၢ်တရၢၣ်န့ၣ် အခီပညီန့ၣ်န့ၣ်, ဒ်သိးအဝဲဒၣ်န့ၣ်န့ၣ်, အမူခဲလၢာ်လီၤ. နလဲၤလၢတၢ်ပဲဘိခၣ်လါဘၣ်ဒီး အဝဲ ပှၤဖိဆံးအိၣ်ဖျဲၣ်လီၤသီဧါ တၢ်ပဲဘိခၣ်လါ ပှၤသွံၣ်ဟဲ ပှၤလိၤဟဲအနာ်က့န့ၣ် န့ၢ်ကၠီလီၤ ကသံၣ်တရၢၣ်န့ၣ် ကဲဝဲဒၣ် ကသံၣ်မူ တမ့ၢ်ကသံၣ်သံဘၣ်အဃိန့ၣ်န့ၣ် နဟးန့ၢ်လၢကၠီလီၤ. အံၤ ဖုဟ့ၣ်လီၤလိာ်နၤဒီး ဖုထၢၣ်ဝါဖီဖိတဖျၢၣ်အံၤနၤ, လၢဖုဖိသၣ်ခွါခါန့ၣ် နဖံလၢညါထါန့ၢ်ဖုန့ၣ်န့ၣ်, ပှၤထၢၣ်ဖိဆံးဖိတဖျၢၣ်န့ၣ်န့ၣ် တၢ်ဆွံနုာ်ဝဲဒၣ်သိနၢမူတဒၢဒီး သိနၢအုၣ်တဒၢန့ၣ် ဃဲကနၤဖဲန့ၣ်ဃဲဘျီန့ၣ်န့ၣ်, ဖဲန့ၣ်တယံာ်တမီၢ်ဒီး တၢ်တဲလၢဖိၣ်ဃဲဖးပံတံအဖုရၤနာ်က့ဒုး ကွၢ်လီၤဝဲဒၣ်လံၤခွါမဲာ်န့ၣ် တဲဝဲလံၤခွါဧၢ, တၢ်နံၤညါဒုးလီၤဂာ်ညီလၢ ယသူၣ်လီၤဘှံးသးလီၤဘှံး ယမၤတပ့ၢ်လဲၤချီန့ၢ်ညီဖုဆီချီထံမီၢ်နၤ. ဖဲန့ၣ်ဘျီန့ၣ် တၢ်တဲလၢဖိၣ်ဃဲဖးပံတံကွၢ်ဃီၤအဖုန့ၣ် တၢ်နံၤညါန့ၣ်ဒုး အဖုနၤလီၤဘီလီၤဘီဒုဒုလီၤဒီး ဝၢ်လီၤဒီးခီၣ်ထံးနခးလီၤဝဲဒၣ်ဆီဖါကီၢ်တဘ့ၣ်န့ၣ် ဖီနၤ တဲဝဲဖုဧၢ, အိၣ်ခိးတစဲးဖိ ယကလဲၤဒဲးနၤဒီးဖီဘုလၢ်တံၢ်တစဲးဖိဒီး ပှၤပကဟဲက့ၤဖီနၤဆီချီထံနၤဧၢ. ဖိၣ်ဃဲဖးပံတံန့ၣ် မၤန့ၢ်ဝဲဒၣ်ဖုတၢ်ဖဲန့ၣ် တပျၢ်ဖိဝံၤဒီး ဖုနာ်က့ဒီး အီၣ်ဆီညၣ်တဘ့ၣ်န့ၣ် တချုးဒီး ဖုသးပှၢ်န့ၣ်ဒီး ချ့သဒ့ဒီး သံဒါဝဲနၢ်န့ၣ်န့ၣ် သံဝဲန့ၣ်. ဖဲန့ၣ်ဘျီန့ၣ် ဖဲန့ၣ်န့ၣ် ဖိၣ်ဃဲဖးပံတံန့ၣ် လဲၤဃီၤလၢသဝီပူၤဘျီန့ၣ် လဲၤတဲဘၣ်ပှၤသဝီသူၣ်က့သးပှၢ် ဒီးပှၤကညီတရၢၣ်န့ၣ်န့ၣ် တဲဝဲလၢသးဖုန့ၣ်သံလံ. သးဖုဒုးတအိၣ်လၢၤဘၣ်, သးဖုသးသမူဒုးတအိၣ်လၢၤဘၣ်အဃိန့ၣ်ဒီး ဟဲသကိး ပကဆီၣ်သီတကိး, နာ်က့န့ၣ် ယဖုန့ၣ်အဆီအိၣ်ဒီဒူၣ် လိၣ်ဘၣ်, ပမၤဘူၣ်ထီၣ်ယဖုမ့ၢ်ဂ့ၤ ဆီၣ်သီမ့ၢ်ဂ့ၤန့ၣ် ဖီအီၣ်ဆီကၣ်အီၣ်ဆီန့ၣ် တလိၣ်ဘၣ်, ဆီနကွၢ်မးဆီမးဆီန့ၣ် တၢ်တဲဝဲလၢဖိၣ်ဃဲဖးပံတံအဖုရၤန့ၣ်န့ၣ် ဆီဒုးဒီဃၢၤဒီကကွၢ်မဲာ်န့ၣ်သူဖးဆီလဲၣ်လဲၣ်. ဖဲန့ၣ်ပှၤသဝီဖိဒီသဝီန့ၣ် ကိးလၢဟဲယ့ဒၣ်ဘျီန့ၣ် နာ်က့တဲဝဲ ကိးလၢဟဲယ့လၢအမဲာ်ပီခၣ်ပီရၤန့ၣ်န့ၣ် ဟဲနၤ တၢ်ဟဲတဲအ့ဒီးဖုသးပှၢ်ဒီး ဆိကမိၣ်သးလၢကအိၣ်မူဒံးအနံၣ်တဘျုးဆံဒံးဒီး ဒီးသံညီလီၤဟါ, ပှၤတၢ်ဟဲဟီၣ်အံၤလီၤနၤဧၢ, တၢ်မဲာ်ပီခၣ်ပီနၤဂ့ၤသ့ၣ် ဒီးဟဲဟီၣ်အံၤနၤ, ဒီးကွၢ်ဒီးလီၤသးကညီၤယ့လၢကျီလၢကျါန့ၣ် ဖိၣ်ဃဲဖးပံတံကွၢ်လီၤဧၢ, ဒီးသကိးကိးလၢဧၢ, ဖါတံၢ်ကိးလၢဧၢဒီး တဘၣ်နီတမံၤဘၣ်, ယပျၢ်တၢ်ကမၣ်သ့လီၤ နဒဲပသ့ၣ်ယမဲာ်သၣ်လၢညါတထံၣ်န့ၣ်န့ၣ် ယသးပနီၣ်တန့ၢ်ဘၣ်နာ်က့ဒီး နဟဲဒၣ်နံၤညါဒုး ယပျၢ်တၢ်ကမၣ်ကဲလီၤနၤ, ဘၣ်နီတမံၤဘၣ်နၤ. ဖဲန့ၣ်ဘျီန့ၣ်န့ၣ် ပှၤဆီၣ်သီဝဲဒၣ်ဖိၣ်ဃဲဖးပံတံအဖုဖးဒိၣ်ဒၣ်န့ၣ် ပှၤဆီၣ်သီဆီၣ်သီဝံၤလီၤဒီး ပှၤလဲၤခူၣ်လီၤလံနၤ. ပှၤလဲၤကုၢ်လီၤနၤဧၢ တဲဝဲ, ပှၤသးပှၢ်လၢညါန့ၣ် အါတက့ၢ်လၢပှၤကုၢ်လီၤသးလီၤနၤ. မ့ၢ်လၢပှၤသဝီဖိဒီသဝီန့ၣ် လဲၤကုၢ်ဝဲဒၣ်ဖုသးပှၢ်တဘျီန့ၣ်န့ၣ်, မ့မ့ၢ်ဝဲဒၣ်လၢတၢ်တဲလၢဖိၣ်ဃဲဖးပံတံန့ၣ် အိၣ်ညီတီတီဖဲဒၣ်ဖုဘိးဘိးဒီးဖုကပၤန့ၣ်န့ၣ်, ပှၤတၢ်တဲဝဲဒၣ်ဖုဖးဒိၣ်ဧၢ, တၢ်ဖုဧၢ, ပၢ်ဧၢ, တၢ်လိၤလီၤလၢအပၢ်ဒီးအဖုလီၤဒီး လၢအဖိသၣ်ခါန့ၣ် အဖုဖးဒိၣ်န့ၣ် ကွၢ်လုၢ်ဒိၣ်ထီၣ်ဂၢၢ်လီၤဒီး, အဃိန့ၣ် ပှၤဆ့ၣ်နီၤဟီနၤ, တၢ်တဲဝဲလၢဖိၣ်ဃဲဖးပံတံန့ၣ် ဆ့ၣ်နီၤဟီကယီကယီ ဆ့ၣ်နီၤဟီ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 တပျၢ်ဘျီန့ၣ်န့ၣ် ကွၢ်အဖုမ့ၢ်န့ၣ်, အဖုရၤပှၤဒွဲၣ်ဒီးတအူဘၣ်နၤ လဲၤလိၣ်ဒ်လဲၣ်န့ၣ်, ပှၤဒွဲၣ်မးဒွဲၣ် ပှၤဒွဲၣ်မးဒွဲၣ် ပှၤလူလီၤဒီးသိအမး ပှၤလူလီၤဒီးဒါဆံးအမတၤဒုးန့ၣ် တအူဘၣ်နၤ. ဖဲလီၤန့ၣ် တၢ်တဲလၢဖိၣ်ဃဲဖးပံတံန့ၣ် ဆိကမိၣ်လၢသးဒီးဖုဧၢ, ဒီးနသံသ့ဒီးပှၤဟဲဒွဲၣ်အူအီၤနၤဒီး မၤလိာ်ကီးနၢ်မး သံဝံၤဒီး အူထီၣ်ဝံၤညီမးနၤ, ဒီးတၢ်ဂ့ၤတၢ်ဝါမ့ၢ်အိၣ်ဒံးနၤ တမံၤမံၤလၢ နအူတသ့န့ၢ် နအူတန့ၢ် နအူတသ့ဘၣ်တခါန့ၣ်ဒီး မ့ၢ်သ့မ့ၢ်ညီမ့ၢ်ဂ့ၤမ့ၢ်ဝါဒံးဒီး ဟဲက့ၤဒၣ်လၢ ဟဲလီၤက့ၤဒၣ်လၢ နလံၤခွါဘ့ၣ်ကျါန့ၣ် လၢအညၣ်လၢနလံၤခွါဘ့ၣ် လၢညၣ်လၢ်န့ၣ် တဲဝဲ. ဖဲန့ၣ်ဒီးတုၤညါလၢ တၢ်တဲဝဲဒၣ်လၢ ဖိၣ်ဃဲဖါပံတံန့ၣ် ဆ့ၣ်နီၤတဲဒၣ်ဖုယါန့ၣ်ဝံၤဒီး အဖုဒီးန့ၣ်အူထီၣ်လီၤ တဲဝဲတဘျီညါန့ၣ် ဖုန့ၣ်ကဲထီၣ်နီၢ်ကီၢ်လီၤ. ပှၤဒွဲၣ်အူန့ၣ် ကဲထီၣ်ဂ့ၤမး လၢအကဲထီၣ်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 ဝံၤန့ၣ် တၢ်တဲဝဲဒၣ်လၢ ဖိၣ်ဃဲဖါပံတံအစုဒ့အထွဲတခီန့ၣ်န့ၣ် အစုဒ့န့ၣ်န့ၣ် လီၤဂာ်လၢ တၢ်ဟဲဆဲးဘၣ်အီၤတခါနၤ တဲဝဲ. လၢကွၢ်လီၤစုဒ့န့ၣ် သွံၣ်တကိးနၤ ဖိၣ်ဃဲဖါပံတံအစုဒ့န့ၣ် ကွၢ်လီၤလၢအစုဒ့အထွဲတခီန့ၣ် ကွၢ်လီၤဝဲန့ၣ် တၢ်အစုဒ့န့ၣ်နုာ်တကိး ဒ်သိးတၢ်ဟဲဝဲနုာ်ထးဟဲဝဲနုာ်တဘိလၢအသွံၣ်ကျါလၢအညၣ်ကျါန့ၣ်န့ၣ် လီၤဂာ်လၢတၢ်ဟဲနုာ်ထွံၣ် ဒ်သိးထးဟဲနုာ်ဃဲတဘိန့ၣ် လီၤဂာ်ဒ်သိးပှၤဆဲးတၢ်န့ၣ် ကွၢ်လီၤ ထးအိၣ်တကုာ်လၢအစုဒ့လိၤန့ၣ်န့ၣ် ထးအိၣ်တကုာ် တဲဝဲလၢ နုာ်လီၤလၢအဘ့ၣ်လၣ်န့ၣ် နုာ်လီၤဒီးလီၤမၢ်ဝဲဒၣ်ဖဲအဘ့ၣ်လၣ်န့ၣ် တၢ်စံၣ်ဝဲဒၣ်လၢအဘ့ၣ်လၣ်န့ၣ် ရဲၣ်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  တဲဝဲ. တပျၢ်ဖိလီၤန့ၣ် ဖိၣ်ဃဲဖါပံတံဒွးဝဲဒီး အီ ယဖုအံၤဒုးသူၣ်အိၣ်သးအိၣ်ယၤဒံးမး, ဟ့ၣ်ဒံးယၤတၢ်တခါအံၤန့ၣ်ဒုး ပှၤနၤဖးဂ့ၤနၤ ဆိကမိၣ်လၢအသးပူၤလီၤ. မ့ၢ်ဂ့ၤယၤတဂ့ၤယၤဒုး ကစၢ်ကွၢ်ဝဲ ဆိကမိၣ်လၢအသးပူၤဒုး ဖဲလီၤန့ၣ် အဖုအူထီၣ်အဖုန့ၣ် အူထီၣ်ကဲထီၣ်ဝံၤလၢကၠီဘျီန့ၣ် တၢ်တဲလၢဖိၣ်ဃဲဖါပံတံန့ၣ် တုၤမ့ၢ်လၢအဒိၣ်ထီၣ်ဘျီန့ၣ်န့ၣ် ပှၤတဘျီညါန့ၣ် အိၣ်ဂ့ၤတဂၤလီၤနၤ. အိၣ်ဖဲသဝီပူၤဖဲန့ၣ်ဒုး ပှၤနၤ တၢ်တဲဝဲလၢတနံၣ်ဘၣ်တနံၣ်န့ၣ် ဘၣ်လၢတၢ်လီၤဆၢကတီၢ်န့ၣ်န့ၣ် ပတလၢၤပယီၤတရၢၢ်န့ၣ်န့ၣ် ယိၤဒိၣ်တရၢၢ်န့ၣ်န့ၣ် ပှၤနၤ ဒုးအိၣ်ထီၣ်ဝဲဒၣ်တပွဲထိတၢ်ထိနၤဧၢ ဖဲန့ၣ်ဆၢကတီၢ်ဒုး ဖဲလီၤန့ၣ် ဖိၣ်ဃဲဖါပံတံဒုး ဃူထီၣ်ခိၣ်ဒီးသိနၢမူန့ၣ် နၢမူစြီကနၤ ပှၤ နၤလီၤသးလံတဘျီညါဒုး ကဝၢ်လဲၤကစၢ်ကွၢ်တၢ်ဖုကသံၣ်နၤဧၢ အဖုဒွးလၢအဖုဟ့ၣ်အီၤတၢ်ရဲၣ်ဒုး ကလဲၤစၢ်ကွၢ်လၢတၢ်ထိတဘဲနၤ. ဖဲန့ၣ်လီၤန့ၣ် ပယီၤဟဲထိရၤအံၤနၤ ပယီၤရၤန့ၣ်ဒုးထိလံၤလံ ထိအဘျီ 40 န့ၣ် တဆိဘၣ်နီတဘျီဘၣ်နၤ. ပှၤဖဲန့ၣ်ဒုး ဖိၣ်ဃဲဖါပံတံဒုးတထိနီတဘျီဘၣ်နာ်က့ဒုး ဖိၣ်ဃဲဖါပံတံဆိကမိၣ်လီၤသးဒုးကလဲၤထိတပှၢ် ကလဲၤထိဒီးပယီၤဖးဒိၣ်တဂၤန့ၣ်ထံၣ်ဧါနၤ. ပှၤပယီၤရၤန့ၣ် တုၤလၢလဲၤထီၣ်န့ၣ် ပှၤထီၣ်ထိတဘူၣ်နီတဂၤဘၣ်နၤ. ဖဲန့ၣ်န့ၣ် ဖိၣ်ဃဲဖါပံတံထီၣ်တဝဲ ပှၤပယီၤဧါတလၢၤဧါ ကီၤလၤရၢၢ်နာ်က့ ဒဲစုပှီၢ်ခီၣ်ကလါန့ၣ် ပှၤကညီတရၢၢ်နာ်က့န့ၣ် တၢ်ပုၢ်သီၣ်ညါ ပံၤပူၤဆ့ ပံၤပူၤဆ့ ပံၤပူၤကျးပူၤကျးဝ့ၢ်သီၣ်ကလါပရိပာ်န့ၣ်ဘျီန့ၣ် ပှၤတၢ်တဲဝဲဒၣ်လၢဖါပံတံထီၣ်လံနၤ. ဖါပံတံထီၣ်လီၤန့ၣ် ဝ့ၢ်ထိ ဖါပံတံဒီးတထိနီတဘျီဒီး ထိဒံဒီးတၢ်တၢ် ပှၤလၢညါမ့ၢ်သးဖီဖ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 း ရ့ဖၢနၤ. ဝ့ၢ်ဖါပံတံကဲထီၣ်ဆ့ၣ်နီၤဒီးဆၢထၢၣ်ဒီးလံနၤ တဘၣ်နီတမံၤဘၣ်နၤ. ပှၤဆိကမိၣ်လီၤသးပှၢ်နၤ တၢ်အံၤတၢ်လၢကီးလဲၣ်နၤ ယမဲာ်သၣ်တဘ့ၣ်ပှၤထိညါပဲာ်ဖီဖး တမီၢ်အံၤဒုး လၢကြၢးလၢယမဲာ်သၣ်တဲမနုၤသ့တဲလီၤ ကြၢးလၢယကဘၣ်ရ့ ကြၢးလၢယကဘၣ်မူၤလံနၤ. တမူၤမဲာ်သၣ်တတဲယၤလဲၣ်နၤ. ဆိကမိၣ်ဒီးဖုကသံၣ်ဒုးဂ့ၤတၢ်ဟီ ဆိကမိၣ်လီၤသးဒုး ဂဲၤဆၢထၢၣ်ဒီးသွါကနၤ. ဝ့ၢ်ပရ့သးဒုးန့ၣ် ဒဲစုပှီၢ်ခီၣ်တပုၢ်သီၣ်န့ၣ်ဘျီန့ၣ်န့ၣ် ဝ့ၢ်တပုၢ်တကျါန့ၣ် သီၣ်ညါပရိပာ်န့ၣ် ပှၤထိဒ့ကၠါဒီးတပုၢ်သီၣ်ဒ့ကၠါလီၤနၤ. ယါဒီးလံနၤ အဝဲန့ၣ်ဒုးတူၤကျၣ်တူၤကျၣ်န့ၣ် ပှၤဖဲန့ၣ်ဒုး ဖါပံတံလၤဝဲဒၣ်တဘၣ်နီတထံၣ်ဘၣ်နၤ. ပယီၤရၤန့ၣ် လၤထိဒီးန့ၣ် ထီၣ်ထါထီၣ်ထါ ဖိၣ်ဃဲဖါအပံတံရၤရ့းလီၤဒီးသီတဝီ, ရ့းလီၤသၢဝီတဝီပှဲၤထီၣ်ဘျီန့ၣ်န့ၣ်ဒုး ဖိၣ်ဃဲဖါပံတံရၤန့ၣ်ဒုး လီၤဂာ်လၢတၢ်ကိၢ်ထီၣ်ဘၣ်အီၤနၤဧၢ, လီၤဂာ်လၢသွံၣ်ကိၢ်ထံကိၢ်ထီၣ်ဒီးဟီလဲၣ်နၤ. ဝါနၤ တဘျီညါန့ၣ်ဒုး စီၣ်သးဆွံဆွါဆွံဆွါ ပှၤထိတဘၣ်လၢၤဘၣ်. တဘျီန့ၣ် တၢ်ထိဘၣ်ဝဲဒၣ်အဝဲပယီၤရၤန့ၣ်တထံၣ်လီၤနၤ. ဘၣ်တီတီပယီၤရၤန့ၣ် အနးဒ့ခံန့ၣ် တၢ်တဲဝဲပယီၤရၤန့ၣ် အမဲာ်လီၤဆှုတကီၤ, ဒီးနးဒ့ခံတဘိန့ၣ် ကၢ်တဲဝဲဒၣ်နးဒ့ခံတဘိန့ၣ်န့ၣ် က့ၤနုာ်လၢအကိာ်ပူၤန့ၣ်တကုာ်ညါတဲဝဲ. ဆ့ၣ်နီၤထံးခံထၢဒီး ပယီၤရၤန့ၣ်န့ၣ် သးပနီၣ်လိာ်သးဖဲန့ၣ်တနီၣ်သးလၢၤဘၣ်. ဖဲန့ၣ်လီၤန့ၣ်ဝ့ၢ် ဖိၣ်ဃဲဖါပံတံဒုးပယီၤဧါ တလၢၤဧါ ကီၤလၤဒုးကၠီၣ်ထံလံ ဒီးယိၤဒိၣ်တရၢၢ်န့ၣ် ကၠီၣ်ထံဝဲဒၣ်ဖိၣ်ဃဲဖါပံတံန့ၣ် ပှ့ၤပှၤရၤပံၣ်ရၤလံနၤ. လီၢ်ခံဘျီန့ၣ်န့ၣ် အိၣ်ဝဲဒၣ်လၢယိၤဒိၣ်တဖှဲးယဲနၤ, ယိၤဒိၣ်တဖှဲးန့ၣ်ဒုး ဆိကမိၣ်လိာ်သးဒုး ပှၤဒုးကလဲၤကိးထိဝဲဒၣ် ဖိၣ်ဃဲဖါပံတံရၤလၢယိၤဒိၣ်ကီၢ်ထံၣ်နၤဧၢ. ယိၤဒိၣ်ဝဲန့ၣ်တဖှဲးယဲနၤ, ဖဲန့ၣ်ဘျီန့ၣ် ပှၤကွဲထီၣ်ဖိၣ်ဃဲဖါပံတံန့ၣ် တဲဝဲဖိဒိၣ်ခွါဧၢ ယိၤဒိၣ်ရၤန့ၣ် ကဟဲကိးန့ၣ် ဖိဒိၣ်ခွါဧၢ လဲၤပိာ်ဖါတံၢ်ခံမီၢ်နၤ, လဲၤထိအီၤလၢယိၤဒိၣ်ကီၢ်န့ၣ် နစ့န့ၢ်ဒီဒူၣ်ဝဲ တဲဝဲလဲၤဟီ, နအဲၣ်ဒိးလဲၤန့ၣ် ပှၤဖဲန့ၣ် ဖိၣ်ဃဲဖါပံတံကွဲထီၣ်ပှၤကညီဖိရၤယဲဖဲန့ၣ် အသကိးဖိလၢအပီလိာ်သးခံလၢနီၢ်ဆံးခါရ့ညီနုၢ်လိာ်သးတဂၤန့ၣ်န့ၣ် ပီလိာ်သးခံလီၤန့ၣ် ကွဲထီၣ်ဒီးသကိးဖိရၤနီၤန့ၣ် လဲၤပိာ်ဝဲဒၣ်လၢယိၤဒိၣ်ခံလံနၤ, ယိၤဒိၣ်ရၢၢ်န့ၣ် က့ၤထီၣ်လၢယိၤဒိၣ်ကီၢ်န့ၣ်, က့ၤလီၤန့ၣ် ပှၤဖိၣ်ဃဲဖါပံတံလဲၤထီၣ်လံ လဲၤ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 ထိဒီးယိၤဒိၣ်နၤဧၢ တၢ်တဲဝဲဖဲန့ၣ်န့ၣ်, လဲၤထိဒီးယိၤဒိၣ်န့ၣ်န့ၣ် ပှၤယိၤဒိၣ်တဒူၣ်န့ၣ်ဒုး ပှၤ ကသံၣ်ပံကသံၣ်ကျၢၤဂ့ၤယဲလီၤနၤဧၢန့ၣ်တဒူၣ်ဒုး ယါဒီးဖိၣ်ဃဲပှၤပံတံန့ၣ် ပှၤလီၤစ့ဒုးတဂၤလၢဖးဒိၣ်လီၤနၤ တဘျီညါန့ၣ်ဒုး ဖဲန့ၣ်ဒုးထိဖိၣ်ဃဲပှၤပံတံန့ၣ် ဖီဖးဖီဖး ဖိၣ်ဃဲပှၤပံတံရၤထိတသ့နီကဲ နာ်က့ဒုး ပှၤနာ်က့ဒုးလိၣ်သွံၣ်ကိၢ်ထီၣ်ဘၣ်နၤ သွံၣ်ကိၢ်ထီၣ်ယဲဒုး ကွၢ်ပှၤညီဒုးဖျါန့ၢ်သိးလၢ တၢ်ဃံးသးတဘ့ၣ်ယဲလီၤ တဘျီညါန့ၣ်ဒုး လဲၤထိတၢ်တဘျီန့ၣ်ဒုး ပှၤယိၤဒိၣ်ရၤန့ၣ် လၤညီန့ၣ် ဖီဖး ယိၤဒိၣ်ဒုးအိၣ်ဃူလၢယိၤဒိၣ်ဖှဲးလီၤနၤ ပှၤကညီလဲၤထိလၢပှၤကျါတဂၤ ပှၤအိၣ်ဃူတအိၣ်နီတဂၤဒီး အိၣ်ဝဲအသကိးတဂၤန့ၣ်န့ၣ် ဖိၣ်ဃဲပှၤပံတံအသကိးလၢရ့လိာ်သးလၢနီၢ်ဆံးခါခံဂၤန့ၣ်န့ၣ် အသကိးတဂၤန့ၣ် နာ်က့ကိးဃါက့ၤလံလီၤနၤ ခွါဖါပံတံ သကိးဖါပံတံဧၢ ဆိလီၤနခိၣ်မး မီထီၣ်နခိၣ်မး ဝ့ၢ်ကျါတံၢ်ထူတံၢ်ဒၢနၤ ဝ့ၢ် ဖဲန့ၣ်လၤတံၢ်ဝံၤဒီး ဖဲန့ၣ်ဖိၣ်ဃဲပှၤပံတံ ပှၤလၤတံၢ်ဒီးရ့လီၤဒီးထၢၣ် ခံဝီသၢဝီလွံၢ်ဝီဒ် ဝ့ၢ်ဒဲးလူၤကံဒွးပှၤတဂၤဒုး ဟဲဒိးထိလိာ်သးယဲဒုးကသံဧါ ဝ့ၢ်ပှၤကတဲလၢပှၤ တၢ်တဝီဒုးကတၢၢ်တဝီလီၤနီၤ အလီၢ်ခံတဝီဒုး ပပျဲထိနၤလၢၤဘၣ် ဖဲန့ၣ်န့ၣ် ဖိၣ်ဃဲဖါပံတံကွၢ်ထီၣ်ဝဲဒၣ် ဒဲးလူၤအဝဲ ပှၢ် ဒဲးစၢၤတဂၤန့ၣ်န့ၣ် မဲာ်န့ၣ်တဝဲ ဒဲးလူၤကံတဂၤန့ၣ်မဲာ်န့ၣ်တဝဲ ဟ့ၣ် သ့ဒံးဝဲလဲၣ်နၤ လ့သွံၣ်တကိၢ်ထီၣ်ဒံးဒီး ဟ့ၣ်တဘၢဘၢန့ၣ် ဟီနၤန့ၣ် ဘျီဒၣ်ပှၤပျဲယါဒီးလံနၤ ဖိၣ်ဃဲဖါပံတံပှၤလၤဘၣ်ဒီး ပပထံၣ်ကထံၣ်လီၤဘ့ၣ်သွံၣ်ကိၢ်ထီၣ်နၤဧၢ တဘျီညါန့ၣ်ဒုး သွံၣ်ကိၢ်န့ၣ် ပှၤထိတဘၣ်လၢၤဘၣ်နၤ စီၤ ပှၢ် ပလဲသးဆွဲဆွါဆွဲဆွါ ပလဲသးလၢပလဲသးတလၢတထံၣ်ဃီန့ၣ်န့ၣ် ဖိၣ်ဃဲဖါပံတံပျၢ်ထီၣ်ဒီးလၢပှၤခးကၠီၤခံတထံၣ်န့ၣ် ပြးန့ၣ် ဖဲန့ၣ်န့ၣ် ပှၤခးန့ၣ် ဝ့ၤတခီ တဝဲဘျီန့ၣ်န့ၣ် ပှၢ် ဖဲန့ၣ်ဘျီန့ၣ် ဝ့ၢ်ယိၤဒိၣ်တဒူၣ်ဒုးကၠီထံသးလၢကၠီလံနၤဧၢ တၢ်တဘျီညါန့ၣ်ဒုး လဲၤကွၢ်လီၤပှၤတဂၤခးဝ့ၢ်ပြးတခီဒီးခးဝ့ၢ်ညီမူနီၢ်န့ၣ်န့ၣ် ဖဲန့ၣ်ဘျီန့ၣ် ယိၤဒိၣ်သးပှၢ်အိၣ်တဂၤနၤ ယိၤဒိၣ်သးပှၢ်တဂၤဒုးဟဲထီၣ်လၢ ရှ့ခိၣ်န့ၣ် လၢပှၤထိတၢ်ရှ့ခိၣ်န့ၣ် ဟဲထီၣ်န့ၣ် ဆဲးထူလီၤခီၣ်န့ၣ်သၢထံၣ်တဝဲ ဘါလီၤဝဲဒၣ်ရှ့ခိၣ်ဘ့ၣ်န့ၣ် ခိၣ်န့ၣ်သၢထံၣ်လီၤန့ၣ် လဲၤဖူလဲၤလီၤဝဲဒၣ်လၢ အဝဲ ယိၤဒိၣ်လၢအခးဝ့ၤထိဝဲဒၣ်ဒီးဖိၣ်ဃဲဖါပံတံတဂၤန့ၣ်န့ၣ် တဂၤန့ၣ်န့ၣ် ဖူလဲၤလီၤဝဲခးတထံၣ်န့ၣ် ဝ့ၤန့ၢ်ဝဲပြးတထံၣ်ဃီန့ၣ် ခးန့ၣ်ဟဲက့ၤလိၤထီၣ်ပြးလီၤ. ဖဲန့ၣ်ဘျီန့ၣ်န့ၣ် ယိၤဒိၣ်သးပှၢ်လၢဟဲထီၣ်တဂၤန့ၣ်န့ၣ် ကွၢ်လီၤဝဲဒၣ်ဖိၣ်ဃဲဖါပံတံမဲာ်န့ၣ် တဝဲ လဲၤအိၣ်ကိးသးတဝဲ ဘျီဒီးတုၤမ့ၢ်လၢ ယိၤဒိၣ်တဂၤန့ၣ် တၢ်တဲယါန့ၣ်ဘျီဒီး ဖိၣ်ဃဲဖါပံတံနၢၤလံမး ဘျီဒီးတုၤလၢယိၤဒိၣ်တဂၤန့ၣ် တၢ်ကိးဝဲဒၣ်ဖိၣ်ဃဲဖါပံတံန့ၣ် တၢ်မၢတၢ်လဲၤအိၣ်ကိးန့ၣ် ဖုသးပှၢ်န့ၣ် တၢ်မၢတၢ်လဲၤအိၣ်ကိးဘျီန့ၣ်န့ၣ် ဖဲန့ၣ်ပှၤထိဝံၤဘျီန့ၣ်န့ၣ် ဖိၣ်ဃဲဖါပံတံန့ၣ် လဲၤအိၣ်ကိးဝဲဒၣ်ယိၤဒိၣ်ဖုသးပှၢ်တဂၤန့ၣ်လီၤတဝဲ တုၤမ့ၢ်လၢတၢ်လဲၤအိၣ်ကိးဝဲဒၣ်ယိၤဒိၣ်ဖုသးပှၢ်တဂၤဘျီန့ၣ် ဖုသးပှၢ်တဂၤန့ၣ် တၢ်သံကွၢ်ဝဲဒၣ် ဖိၣ်ဃဲဖါပံတံအဂ့ၢ်အကျိၤန့ၣ် နၤအံၤနအိၣ်ဖဲန့ၣ်ကန့ၣ်ကန့ၣ် နဖံနဖုမး နဖုန့ၣ် အမံၤယါလဲၣ် ဒီးနဟံၣ်ဖိဃီဖိဒ်လဲၣ် ပှၤသံကွၢ်ဝဲဒၣ်ဟံၣ်ဖိဃီဖိအဂ့ၢ်အကျိၤတဆီတဆီန့ၣ် ဖဲဘျီန့ၣ် တၢ်တဲလၢဖိၣ်ဃဲဖါပံတံန့ၣ် တဲဝဲဒၣ်ယဖု အမံၤကန့ၣ်ကန့ၣ် ယဖုန့ၣ်န့ၣ် သးပှၢ်သံလံ ကန့ၣ် ဝ့ၢ်ယိၤဒိၣ်တဂၤန့ၣ် တဲဝဲအါ နဖုန့ၣ်လၢညါန့ၣ်ဒုးဒၣ်သးသကိးလဲၣ် ပှၢ်နဖုန့ၣ်ဒုးပ့ၣ်လံက့ၢ်တဝဲ တၢ်တဲကွၢ်ဝဲဒၣ်ဖိၣ်ဃဲဖါပံတံမဲာ်န့ၣ်တဝဲ ယိၤဒိၣ်ဖုသးပှၢ်တဂၤန့ၣ်မး တၢ်ကွၢ်ဝဲဒၣ်ဖိၣ်ဃဲဖါပံတံမဲာ်န့ၣ် တဝဲပှၢ် နဖုလၢညါဒုးလံတက့ၢ်တဝဲ ပှၤအံၤဒုးပှၤပ့ၣ်လံက့ၢ်နၤ လၢညါဒုးတၢ်မုၣ်ကနီၤဖိလီၤကလၢ်နဖုဒုးန့ၣ် လိၣ်နတဲဝဲလဲၣ် ဟးတဝီတဖျၢၣ်န့ၣ် မုၣ်ကနီၤမ့ၢ်တလီၤဘၣ်ဂၤ 10 ဘၣ်န့ၣ်ဒုး အတၢ်က့ၤလၢဟံၣ်တမုာ်နဖုဂၤန့ၣ်န့ၣ် အီ ကန့ၣ်ဟီဧါ ဖိၣ်ဃဲဖါပံတံကွၢ်လီၤဖုဂၤန့ၣ် မဲာ်တဲဝဲ ကန့ၣ်ဟီဧါ နၤမးဖု နဲဒၣ်အံၤမး ပှၢ်ဖုနာ်က့ဒုး ဖုအိၣ်ဘှံးအိၣ်သါလံ တဘျီညါဒုး လၢ ယိၤဒိၣ်ဖုပှၢ်န့ၣ် တၢ်ကွၢ်လီၤဒီးဖိၣ်ဃဲဖါပံတံမဲာ်တဲဝဲ အါ ဖုနာ်က့ဒုး ဖုအိၣ်ဘှံးလံ တဘျီညါဒုးန့ၣ် ဖုဒုးပှၢ်သူၣ်က့သးပှၢ်ထီၣ်လံနၤ ဒီးထံၣ်ဘၣ်ညီလၢနၤထံၣ်ဃီဒီး သူၣ်ခုသးခု သူၣ်မုာ်သးမုာ်ညီလၢထံၣ်ဘၣ်ဝဲဒၣ်နၤနၤဧၢ, သ့ၣ်ညါညီဝဲဒၣ်လၢနဖုဒီး အလံၤခွါလၢနၤအဃိန့ၣ်ဒီး တၢ်ဘျုးဃီလီၤနၤ တၢ်လံၤခွါဧၢ, ဒီးနမ့ၢ်က့ၤလၢနတၢ်လီၢ်တၢ်ကျဲဒီး ဟဲအါအိၣ်ကိးကီးလၢ ဖုယိၤဒိၣ်တၢ်ကီၢ်အံၤတဘျီတဘျီယဲနၤ. ဒီးဖဲန့ၣ်လီၤန့ၣ် တၢ်တဲလၢဖိၣ်ဃဲဖါပံတံန့ၣ် ကွၢ်ထီၣ်ဝဲဒၣ်ယိၤဒိၣ် ဖုသးပှၢ်ယိၤဒိၣ်တဂၤန့ၣ် မဲာ်န့ၣ်တဲ ဖုဧၢ, သးခုလၢထံၣ်ဘၣ်နၤက့လီၤနၤ, ယဲနာ်က့သ့ၣ်ဒီး ပှၢ်နအိၣ်တၢ်လီၢ်တကျးဒီးမုာ်ရၤလံနၤ, ကစၢၢ်ဒိၣ်ကစၢၢ်ထီရၤလံနၤ, ပျီၢ်တၢ်ဟီလဲၣ်နၤ, ပှၢ်တၢ်အံၤဒုးဘၣ်ဟဲမၤတၢ်ဟီ စၢၤသွဲၣ်ဖဲတဂၤခံဂၤသၢနၤ. တၢ်တဲဝဲဒၣ်လၢ ဖုယိၤဒိၣ်တဂၤန့ၣ် တၢ်ကွၢ်လီၤဝဲဒၣ်ဖိၣ်ဃဲဖါပံတံမဲာ်န့ၣ် တဲဝဲတၢ်လံၤဖိဧၢ တဲယိၤဒိၣ်မုၣ်ကျါ နကွၢ်မ့ၢ်ဂ့ၤန့ၣ်န့ၣ် ကဲလိာ်နဖုလၢညါဝံၤလီၤ. ဝၣ်လီၤပှၤသဝီတဖျၢၣ်န့ၣ် ချုးတဂၤခံဂၤ, ဝၣ်ဒီးသဝီတဖျၢၣ်န့ၣ် ချုးတဂၤခံဂၤ နဘၣ်မၤန့ၣ်မး. ဟးဝးဝဲဒၣ်ကီၢ်ပယီၤတဘ့ၣ်န့ၣ် ပူၤဝးဂီၤကျီၤလီၤဒီး နမ့ၢ်ဟံးက့ၤနမါန့ၣ်ဟံးက့ၤန့ၣ် တဲဝဲ. ဖဲန့ၣ်ဝံၤလီၤန့ၣ် ဖိၣ်ဃဲဖါပံတံန့ၣ် ကူၣ်ထီၣ်တၢ်အံၤလီၤနၤ, တၢ်တနၤန့ၣ်ဒုးဝၣ်လီၤလၢပှၤမၤဘူၣ်မၤပွဲဘၣ်လၢတၢ်လီၤတၢ်ဖီလီၤနၤဧၢ, ဖဲန့ၣ်ဒုး ဖိၣ်ဃဲဖါပံၤတံဝၢ်လီၤဒၣ်ရဲၣ်န့ၣ် ဖုသးပှၢ်ပီအခံသွါလီၤ. ဝၢ်လီၤဒၣ်ရဲၣ်တၢ်ဖူထီၣ်ခိၣ်လၢသိနၢမူတခါန့ၣ်န့ၣ် ဖုဖးဒိၣ်ဒုး တၢ်တဲလၢယိၤဖုဖးဒိၣ်တဂၤန့ၣ် သ့ၣ်ညါလံနၤ ပှၢ်ပှၤအံၤဒုးဖူထီၣ်ဖုကသံၣ်လီၤတံၢ်လံ ပှၤတဂၤအံၤဒုး နၢမူတမီၢ်အံၤဒုး ကသံၣ်ဒုးတခိၣ်ဃီဒီးယကသံၣ်လီၤ. အဃိန့ၣ်ဒုးန့ၣ် ပှၤတၢ်လံၤဖိရၤဒုး တနၤယါဒုးမုၣ်ကနီၤဒုး ကကွံတဂၤခံဂၤဒၣ်ဟီ. ဖဲန့ၣ်ဖိၣ်ဃဲဖါပံၤတံန့ၣ် ဝၢ်လီၤလံနၤ. တုၤလၢဝၢ်လီၤတၢ်တဟါန့ၣ်န့ၣ် ပှၤမုၣ်ကနီၤဖိနာ်က့လူၤပီအခံတပြၢၢ်န့ၣ်န့ၣ် တုၤမ့ၢ်လၢဖိၣ်ဃဲဖါပံၤတံမ့ၢ်တဲဘၣ်တၢ်ဒီးပှၤပိာ်မုၣ်တဂၤန့ၣ်န့ၣ် ယိၤဒိၣ်မုၣ်တကျးန့ၣ်န့ၣ် ပီထီၣ်အခံဒီပြၢၢ်န့ၣ် ကဲဝဲဒၣ် ကိးညါအဂၤ 30 ညါ ဝဲပီထီၣ်အခံန့ၣ် ဖိၣ်ဃဲဖါပံၤတံလၢပျၢၤလၢကစၢၢ်တမၤဘူးပှၤပိာ်မုၣ်နီတဘျီဒီး ပျံၤတၢ် ပြံးခိၣ်ပြံးခံ မဲာ်ခိၣ်မဲာ်ဆှးအံၤနၤ ပျံၤပှၤပိာ်မုၣ်နၤ ပှၤပိာ်မုၣ်ဟဲဖီၣ်ဆူၣ်အီၤကလၢ်တဘျီညါန့ၣ်ဒုး မၤန့ၣ်တဂ့ၤသၢနၤ ဖဲန့ၣ်ဘျီန့ၣ် ဖုသးပှၢ်န့ၣ် တၢ်က့ၤကိးဝဲဒၣ်လၢအဟံၣ်န့ၣ် တဲဝဲ တၢ်လံၤဖိဧၢ တၢ်နၤန့ၣ် ဖုတမံလၢဟံၣ်ပူၤဘၣ် ဖုကပျဲလီၤနၤဒ်ကွၢ်လၢနအိၣ်ဘၣ်န့ၣ် နအိၣ်နဆိးသ့မၤသ့အီၣ်သ့န့ၣ် ဖဲန့ၣ်ဖိၣ်ဃဲဖါပံၤတံအိၣ်ဝဲဒၣ်လၢ ဖုတၢ်တဲလၢ ဖုယိၤဒိၣ်တဂၤန့ၣ်ဟံၣ်ပူၤန့ၣ် ပှၤမုၣ်ကနီၤဖိဟဲလီၤဒီဖှဲးလၢအအိၣ်န့ၣ် တၢ်နၤဝံၤလီၤန့ၣ် မုၢ်ဆ့ၣ်ထီၣ်လီၤ ပှၤဖိၣ်ဃဲဖါပံၤတံတဲဝဲဒွးလၢသးပူၤဒုးတပ့ၢ်ဘၣ်နၤ ယသကိးဖိရၤလဲၤက့ၤဖဲလဲၣ်တၢ်နံၤညါလီၤမၢ်ပ့ၤ တၢ်လဲၤလူၤဃုကဒါဒီးသကိးဖိတဘဲ လူၤဃုဒီးသကိးဖိတဘဲလီၤဒီး ပှၤက့ၤဟဲက့ၤလၢပှၤကညီကျါလံနၤ တဘျီညါန့ၣ်ဒုး ဟဲက့ၤလံ ဟဲက့ၤလံလီၤန့ၣ် ပှၤဒွးဒုးဟးဘၣ်တဝးဒံးဘၣ်နၤ ကဝၢ်လီၤလၢပယီၤကျါတဘဲနၤ တၢ်ဝၢ်လီၤပယီၤကျါန့ၣ်ကန့ၣ်လီၤ လဲၤဖဲလဲၣ်ဖဲလဲၣ်န့ၣ် ပှၤတၢ်တဲဝဲဒၣ်ပှၤဖါန့ၣ်ဒုး ပှၤပ့ၢ်လံက့ၤထီၣ်လံ ဖိၣ်ဃဲဖါပံၤတံန့ၣ်ဒုး ပ့ၢ်ထီၣ်လံနၤ ဒွးဒုးကထီၣ်လၢကစၢၢ်ခံ ကလၢကစၢၢ်နၤဃါခံကစၢၢ်ကလိကျါထံၣ်နၤ ပှၤကလဲၤထီၣ်လၢပှၤကညီတၢ်လီၢ်တၢ်ကျဲလၢ ပှၤကစၢၢ်ခိၣ်ဖိအ့ၣ်သံးတၢ်လီၢ်တဘဲနၤ ဘျီန့ၣ် ဖိၣ်ဃဲဖါပံၤတံန့ၣ် ထီၣ်လၢကစၢၢ်ခံကလိကျါလွဲၤတဂၤလီၤ တဘျီညါန့ၣ်ဒုး ဟံၣ်တအိၣ်ဃီတအိၣ်လၢၤဘၣ် ဒီးတၢ်ဖိတၢ်လံၤ တလိၣ်ကိၢ်တလိၣ်ဂီၤလၢၤဘၣ် မိၢ်တအိၣ်ပၢ်တအိၣ်ပုၢ်တအိၣ်တဝဲၢ်တဝၢ်လီၤဒီး ကွၢ်လၢဒွးလီၤကလဲၤကတိၤလီၤ တအိၣ်ပှၤသဝီဒီး အိၣ်ပှၤသဝီ တအိၣ်ပှၤဟံၣ်ဒီးထီၣ်ပှၤဟံၣ်လီၤနၤ ဖဲန့ၣ်န့ၣ်လွဲၤလီၤ ဆီဖါတဘိပှ့ၤလီၤန့ၣ် လွဲၤတၢ်တဝဲ လဲၤလဲၤလဲၤထီၣ်လၢ ပှၤကညီကစၢၢ်ခိၣ်သဝီဘျီန့ၣ်န့ၣ် ကညီမုၣ်ဖိကျါဂ့ၤတၢ်လံ ကစၢၢ်ခိၣ်မုၣ်ဖိကျါဒီး ဆ့မိၢ်ဝါဂၤဘ့ၣ်ဂၤဘ့ၣ် ချၢဃံန့ၣ်အိၣ်ဒီးထံတၢၢ်ဂၤဖျၢၣ်ဂၤဖျၢၣ် တၢ်လဲၤလုၢ်ထံလုၢ်နိနၤ ပှၤဖိၣ်ဃဲဖါပံၤတံဒုးဒွးလိာ်သးဒုးတဘျီညါဒုး ကဟဲမၤလၢကစၢၢ်ခိၣ်တဘဲဟီနၤဧၢ လဲၤလၢကစၢၢ်ခိၣ်တၢ်လီၢ်တတီၤန့ၣ်ဘျီန့ၣ် တဲဝဲဒၣ်ပှၤသဝီတဖျၢၣ်န့ၣ်ဒုးတၢ်လီၢ်ဆူၣ်နၤဧၢ သဝီတဖျၢၣ်န့ၣ်ဒုးတၢ်လီၢ်ဆူၣ်တၢ်လီၢ်ဃိ ပှၤသီမ့ၢ်ဟဲနုာ်လီၤဒုး ပှၤအါတက့ၢ်လၢ ပှၤသူၣ်က့သးပှၢ်တရၢၢ်န့ၣ်ဂဲၤပှၤညီလီၤတဲဝဲ ပှၤသဝီသးပှၢ်လၢကစၢၢ်ခိၣ်နါဃါခံသဝီတရၢၢ်န့ၣ် ပှၤသူၣ်က့သးပှၢ်တရၢၢ်န့ၣ်န့ၣ် ပှၤထူလံၤဖိတရၢၢ်န့ၣ်ဒုးမၤတဂ့ၤ ဟးဂဲၤပှၤညီမုာ်တဲဝဲ ပှၤသီပှၤဖိဒံဖိသၣ်မ့ၢ်ဂ့ၤ ပှၤလၢလဲၤနုာ်လီၤသဝီပူၤန့ၣ် မ့ၢ်တဃ့မုၢ်ဃ့ခွဲး မ့ၢ်တလဲၤတဲဒီးပှၤသူၣ်က့သးပှၢ်ဘၣ်န့ၣ်န့ၣ် လဲၤဒၣ်ရဲၣ် လဲၤထီၣ်လၢပှၤဟံၣ်မ့ၢ်မံယါန့ၣ်န့ၣ် ပှၤသူၣ်က့သးပှၢ်တရၢၢ်န့ၣ်ဂဲၤဝဲတဲဝဲ ဘျီန့ၣ်တၢ်တနၤန့ၣ်န့ၣ် တဲဝဲဒၣ်လၢ ဖိၣ်ဃဲဖါပံတံန့ၣ် လဲၤမံဝဲဟံၣ်တဖျၢၣ်န့ၣ်ဘျီန့ၣ်န့ၣ် မံနီၤဃဲကနၤန့ၣ် ပှၤလၢတၢ်ကပၤန့ၣ် တၢ်ဟဲယူၤသီၣ်ဒ်သိးထိၣ်ဖိဟဲယူၤသီၣ်တဘ့ၣ်နၤ ဖူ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  ဖူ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  တၢ်ဟဲနုာ်လၢဒၢးပူၤဆွံ တၢ်ဟဲယူၤတီတီဝဲဒၣ်ဖဲဖိၣ်ဃဲဖါပံတံအခိၣ် အခုတခၢၣ် ဖဲမံနီၤတခၢၣ်ဝဲဒၣ်အခုတခၢၣ်လၢကျိးလီၤဒၣ်ဝဲ လၢခုတခၢၣ်န့ၣ် ပှၤမၤလီၤလၢ အဝဲဝၣ်ကျုၢ်လီၤဖဲန့ၣ်ခါန့ၣ် အလီၢ်မံခိၣ်ဖဲန့ၣ် တၢ်ထိၣ်ဟဲယူၤသီၣ်ဖီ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  တၢ်ဟဲနုာ်လီၤလၢအပူၤန့ၣ် တၢ်ဟဲနုာ်လၢဒၢးပူၤန့ၣ် တၢ်ဟဲယူၤတီတီဝဲဒၣ်ဖဲအဖီခိၣ်န့ၣ် ဖူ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 တဝီ ခံဝီသၢဝီလီၤန့ၣ်န့ၣ် ဖိၣ်ဃဲဖါပံတံဆိကမိၣ်တၢ်အံၤဒုး တၢ်ဝဲဒုးလီၤတံၢ်လံ တၢ်ကဘၣ်ဟဲ ပှၤကဘၣ်ဟဲဂဲၤယၤ ပှၤကဘၣ်ဂဲၤယၤတဂၤန့ၣ် လီၤတံၢ်လံ ပှၤဂဲၤတၢ်ရၢၢ်န့ၣ် ကဘၣ်မ့ၢ်ပှၤသူၣ်က့သးပှၢ်လီၤ. ဖဲန့ၣ်ဘျီန့ၣ် တၢ်တဲဝဲလၢဖိၣ်ဃဲဖါပံတံန့ၣ် ဆိကမိၣ်လီၤသးပူၤဒုး အဟၢနၤတလိၣ်ဘၣ် သုကဂဲၤယၤဖဲလဲၣ်တကွဲးလဲၣ်န့ၣ် ဂဲၤသ့ လၢအဆိကမိၣ်လၢသးပူၤလီၤဒီး ဖဲန့ၣ်ဘျီန့ၣ် ထိၣ်တဘ့ၣ်န့ၣ် ဟဲယူၤဝ့ၤဝီၤတဝီခံဝီဒီး ဖိၣ်ဃဲဖါပံတံန့ၣ် တဲဝဲ ကွၢ်ထီၣ်ထိၣ်တဘ့ၣ်န့ၣ်မဲာ်န့ၣ် တဲဝဲ ထိၣ်ဖိဧၢ, တၢ်လီၢ်လၢနကကၠီလီၤအလီၢ်မ့ၢ်အိၣ်န့ၣ်န့ၣ် လဲၤကၠီလီၤအီၤ, ဒီးတၢ်လီၢ်လၢသ့ၣ်ဒ့ဖိမ့ၢ်ဂ့ၤ သ့ၣ်ဖိဝၣ်ဖိအခံလၢနကၠီလီၤအလီၢ်မ့ၢ်မုာ်အလီၢ်န့ၣ် လဲၤကၠီလီၤ, နာ်က့လၢယလိၤန့ၣ် ဟဲကၠီလီၤတဂ့ၤ, ခဲကၢန့ၣ် နကသံ ယိၤကွံာ် က့ၤဝဲလၢနတၢ် က့ၤဝဲလၢနလီၢ်နကျဲန့ၣ်န့ၣ်, ထိၣ်ဖိတဘ့ၣ်န့ၣ်န့ၣ် တုၤမ့ၢ်လၢအဝဲဖိၣ်ဃဲဖါပံတံတဲအီၤဒ်န့ၣ်ဝံၤဘျီန့ၣ်န့ၣ်, ထိၣ်ဖိတဘ့ၣ်န့ၣ် က့ၤယူၤလီၤနၤ, က့ၤယူၤဝံၤလီၤန့ၣ် ပှၤတကၠိဖိနၤလၢဃီခီၣ်ထံးန့ၣ် တၢ်ဟဲသီၣ်တခါ တၢ်ဟဲကညီၤသီၣ်, ဟဲကညီၤသီၣ်ဒ်သိးလၢဘီၣ်သိၣ်ကညီၤသီၣ်န့ၣ် ရၢရၢနၤ, အ့ဟ့, တၢ်တခါအံၤတၢ်လၢ်လဲၣ်, ဖိၣ်ဃဲဖးပံတံဆိကမိၣ်လၢအသးပူၤ တၢ်တခါအံၤတၢ်လၢ်လဲၣ်နၤ, တကၠိၢ်ဖိန့ၣ် ဃီသွါထီၣ်သီၣ်ဃီကြး, ကြဲး, ကြဲး, ကြဲးဘျီန့ၣ်န့ၣ်, ဖိၣ်ဃဲဖးပံတံကွၢ်စူၣ်အီၤလၢတၢ်ကဆိးန့ၣ် အၢ သးမံညီၤဖးသူဖးဒိၣ်တဒုမ့ၢ်လဲၣ်နၤ, တမ့ၢ်သးမံညီၤဖိမ့ၢ်လဲၣ် တၢ်တဒုသူယုၢ်နၤ သးမံညီၤဖးဒိၣ်သူတဒု, ဟဲထီၣ်ညါကၠီလီၤကၠီငီၤတီငီၤတီငီၤ ဟဲထီၣ်လၢဖိၣ်ဃဲဖးပံတံအခီၣ်ထံးန့ၣ်, ကွၢ်ထီၣ်ဝဲဒၣ်ဖိၣ်ဃဲဖးပံတံအမဲာ်န့ၣ် တဝဲတၢ်မဲာ်သၣ်ချံအိၣ်ညါဂီၤအုၣ်ကနၤန့ၣ်န့ၣ်, ဖိၣ်ဃဲဖးပံတံကွၢ်လီၤကဒါက့ၤသးမံညီၤသူတဒုန့ၣ် တဝဲ နလီၢ်နကျဲ နတၢ်လီၢ်တၢ်ကျဲလၢနဂီၢ်မ့ၢ်အိၣ်န့ၣ်န့ၣ် လွဲ, နမ့ၢ်အဲၣ်ဒိးဃုအီၣ်နဆၣ်န့ၣ် လဲၤဃုအီၣ်လၢတၢ်လီၢ်လၢအဂၤ, ဟဲဃုအီၣ်လၢယအိၣ်တဂ့ၤ, နမ့ၢ်ဟဲဃုအီၣ်ယအိၣ်ဒီး ဘၣ်သ့ၣ်သ့ၣ်ဒီးယကဖီနၤ, အ့ ဒီးသးမံညီၤတဒုကနၣ်ထီၣ်ဝဲဒၣ်လၢ ဖိၣ်ဃဲဖးပံတံရၤတဲဒၣ်ယၤတထံၣ်ဃီန့ၣ် တၢ်က့ၤလီၤနၤ, သးမံညီၤသူဖးဒိၣ်တဒုန့ၣ် က့ၤသွါ, က့ၤဘျီန့ၣ် မုၢ်ဝါလီၤတဘျီညါန့ၣ်ဒုး မုၢ်ဝါဘျီန့ၣ်န့ၣ်, ဖဲန့ၣ်ဘျီန့ၣ်န့ၣ် ပှၤသဝီဖိပှၤသူၣ်က့သးပှၢ်အိၣ်တဂၤနၤ, တၢ်ဟဲဂီၤမး, တၢ်ဟဲဝဲဒၣ်လၢ ဖိၣ်ဃဲဖးပံတံအဟဲမံဒၢးဖျၢၣ်န့ၣ်အပူၤန့ၣ်, ဟဲလီၤဒီးပှၤသဝီဖိကျါ ပှၤညီလၢညါန့ၣ် ပှၤအါတက့ၢ်လၢ အဝဲသ့ၣ်န့ၣ် ဟးဂဲၤဆၢထၢၣ်မံဆိ ဂဲၤဆၢထၢၣ်ဆိမး, တၢ်နၤန့ၣ်န့ၣ် ဘၣ်ဝဲဒၣ်လၢဖိၣ်ဃဲဖးပံတံန့ၣ် မံနီၢ်ကးအဃိန့ၣ် မံဆၢထၢၣ်နီၢ်ကးတကဲး, တၢ်သးပှၢ်န့ၣ် ဟဲထီၣ်လၢဟံၣ်ပူၤဘျီန့ၣ်န့ၣ် တၢ်ဟဲတဲဝဲအၢ ပှၤဟဲသီတဂၤဟီဧါ, ပှၤဟဲမံပှၤတမှံၤဟီဧါနၤ, တၢ်ဟဲတဲတၢ်သီၣ်ပဲာ်တဲာ်ပဲာ်တဲာ်လီၤဒီး တၢ်ဟဲလၢပှၤခွါပှၤဖးကွၢ်ထံးန့ၣ်, ပှၤမၤကဲထီၣ်မ့ၣ်အူ ပှၤဆိးမ့ၣ်အူဃဲဃဲ, ဖဲန့ၣ်ဘျီန့ၣ် ဖိၣ်ဃဲဖးပံတံဆိကမိၣ်လီၤသးပှၢ်တၢ်နၤညါမံဒၣ်လီၤဆီနၤ, လဲၤလိၣ်ယၤလဲၣ် ဖဲန့ၣ်ဘျီဒီး ဖိၣ်ဃဲဖးပံတံဂဲၤဆၢထၢၣ်ပျၢ်မဲာ်ပျၢ်နါလီၤန့ၣ်, အထၢၣ်ဖိတဖျၢၣ်လၢအဝံဝဲန့ၣ်ဒုး တဘ့ၣ်လီၤဝဲနီတစဲးဘၣ်နၤ, မံဒီးမံဝံဒီးထၢၣ်, လဲၤပျၢ်မဲာ်ပျၢ်မဲာ်ဒီးဝံဒီးထၢၣ်လီၤတဘျီညါန့ၣ်ဒုး, တဒွးဝဲဒီးသဝီတဖျၢၣ်ဒုး တၢ်လီၢ်ဆူနၤ ဖဲန့ၣ်အဃိန့ၣ်ဒီး, ပှၤတကၠိဖိဘျီန့ၣ်န့ၣ် ဖုသးပှၢ်န့ၣ် တၢ်ဟဲကွၢ်ထီၣ်ဝဲဒၣ်အဝဲ ဖိၣ်ဃဲဖးပံတံမဲာ်န့ၣ် တဲဝဲတၢ်လံၤခွါဧၢ, လဲၤအီၣ်မ့ၤဒီးဖုမး, ဖုနာ်က့ဖီဝဲဒၣ်လူၢ်ခ့ဒီးကပီၤနၤဧၢ, လဲၤအီၣ်မ့ၤဒီးဖုယၤ, ဖဲန့ၣ်ပှၤသဝီဖိကျါန့ၣ် တုၤမ့ၢ်လၢသ့ၣ်ညါဝဲဒၣ်လၢပှၤတမှံၤဟဲအိၣ်မံဖဲန့ၣ်တဂၤလီၤန့ၣ် ပှၤဟဲကိးဒုးအီၣ်မ့ၤနၤဧၢ, ပှၤဟဲကိးဒုးအီၣ်မ့ၤတဂၤ, တဂၤတဂၤတဂၤ ဖိၣ်ဃဲဖးပံတံန့ၣ် ဟးအီၣ်မ့ၤဝးဂီၤကျီၤဒၢးရၢန့ၣ်ဘျီဒီး, ဝ့ၢ်ဟုးဖၢတဖျၢၣ်ဒီး အိၣ်ဂ့ၤလီၢ်တဘၣ်လၢၤဘၣ်နၤ ဟုးဖၢတဖျၢၣ်ကးတၢ်ဒုး, ကးပှၢ်ကးသ့ကးတဘၣ်လၢၤဘၣ်နၤ ဟုးဖၢတဖျၢၣ်အံၤဒုး, ဖဲန့ၣ်ဘျီဒီး ပှၤသဝီဖိကျါန့ၣ် ကွၢ်ထံဝဲဒၣ်ပှၤတဂၤအံၤန့ၣ် လီၤဆီနၤ ဖိၣ်ဃဲဖးပံတံရၤအံၤဒုးလီၤဆီနၤ, မ့ၢ်တၢ်သံကွၢ်ကဒါဒီးဝဲန့ၣ် ပှၤသဝီဖိတကျါန့ၣ် သံကွၢ်အီၤ, ဖိဒိၣ်ခွါတၢ်လံၤခွါဧၢ မ့ၢ်နကလဲၤတုၤဖဲလဲၣ်, မ့ၢ်နကလဲၤဖျိက့ၤဖဲလဲၣ်နၤ, နကလဲၤတုၤလၢတၢ်လီၢ်ဖဲလဲၣ်တတီၤလဲၣ် တၢ်တဲလီၤန့ၣ် ဖိၣ်ဃဲဖးပံတံန့ၣ် ကွၢ်လီၤဝဲဒူၣ်န့ၣ်မဲာ်န့ၣ် တဲဝဲ အၢ တၢ်လံၤဖိဒုး ကလဲၤတုၤဖဲလဲၣ်ဖျီၣ်ဒုး တသ့ၣ်ညါဘၣ်နၤ ဆီဖါတဘိပှ့ၤလီၤ, မိၢ်တအိၣ်ပၢ်တအိၣ် ဖံတအိၣ်ဖုတအိၣ်လၢၤဘၣ်, မုၢ်ဂၤဖးတံတအိၣ်ဘၣ်, ဖိၣ်ဃဲဆၢခိၣ်ဒုးယၤတဂၤအံၤလီၤ တဲဝဲ တၢ်အိၣ်မူတစိၤလၢဟီၣ်ခိၣ်ချၢတဘ့ၣ်ချၢဃံဒုး ဖဲန့ၣ်ဘျီန့ၣ် ဖုသးပှၢ်လၢတၢ်လဲၤကွၢ်စူၣ်အီၤတဂၤန့ၣ်န့ၣ် တၢ်ကိးကဒါအီၤတဲဝဲ, တၢ်လံၤခွါဧၢ, ပှၢ်နၤအံၤနဖးဆူၣ်ညါမၢ်, နဖးဆူၣ်ညါမၢ် နၤအံၤ တၢ်ကွၢ်လီၤဝဲဒၣ်ဖိၣ်ဃဲဖးပံတံမဲာ်န့ၣ် တဲဝဲ, တၢ်လံၤခွါဧၢ နၤအံၤနဖးဆူၣ်ညါမၢ်, မနၤကယဟဲလၢနအိၣ်နသ့ၣ်ညါ, ဖိၣ်ဃဲဖးပံတံတဲဝဲဒီး, သ့ၣ်ညါလဲၣ်ဖု, မနၤထိၣ်ဖိဟဲမးတဘ့ၣ်ဒီး သၣ်မံညီၤသူဖိဟဲမးတဒုဒီး ယကွၢ်ဒီးတၢ်အံၤ တဂ့ၤဘၣ်တၢ် ယမ့ၢ်မၤဒီး ခဲကၢကသံဘၣ်ဖု, ခဲကၢဒီး တဂ့ၤဘၣ်, ယဟးတၢ်လီၢ်တၢ်ကျဲယၤန့ၣ်န့ၣ်, ယတအဲၣ်ဒိးဟးမၤပှၤညီဘၣ်အဃိန့ၣ်ဒီး ဟဲဒံးအကျီဒီးက့ၤဒၣ်ဝဲ ဒံးအကျီဒီး ယတဲအီၤဒီး နၢ်လိၤကီးလီၤမၢ် တၢ်တဒူၣ်န့ၣ် အက့ၤလီၤမၢ်. ဖုသးပှၢ်န့ၣ် တဲဝဲဒၣ် အၢ ယၤလီၤ ယလဲၤဟးအိၣ်ကိးနၤမဟါမး ယလဲၤစါကွၢ်နၤမ့ၢ်နၤအံၤမ့ၢ် နမၤသးဒ်လဲၣ် နၤအံၤမ့ၢ်နကပလီၢ်သူၣ်ပလီၢ်သးယၤ မ့ၢ်နၤအံၤမ့ၢ်နကကျၢယၤနၤ. ဖုသးပှၢ်တဲ အါ တၢ်လံၤဖိဧၢ နၤအံၤဒုး ပှၢ်နဖးဆူၣ်ညါနၤ, ဖုလဲၤမၤနၤတဘူၣ်ဘၣ် နၤအံၤဒုး နဖးဆူၣ်ညါ. ပှၢ်ဖုလဲၤကွၢ်နခီၣ်ထံးမနၤန့ၣ် အ့ တၢ်ဖးဒိၣ်ခီလီၤသ့ၣ်ဖုတဒုဒုးတပြဲဘၣ်နၤ အိၣ်တီတီဝဲနခီၣ်ထံးန့ၣ်တဲဝဲ. ပှၢ်ဖုကွၢ်ထီၣ်ထံကီၢ် ဖုကညီၤထီၣ်ထံကီၢ်ဒီး ဖုဘၣ်ဟဲက့ၤလီၤနၤ. ဖဲန့ၣ်ဒုး ဖိၣ်ဃဲဖးပံတံဆိကမိၣ်အသးအ့ဒီး မတၤဖးဒိၣ်တဒုလဲၣ် အိၣ်လၢခီၣ်ထံးန့ၣ် ဘျီတၢ်သံကွၢ်လီၤဝဲဒၣ်ဖုဖးဒိၣ်တဂၤန့ၣ် ဖုတဂၤန့ၣ်မဲာ်န့ၣ် တဲဝဲ ဖု နထံၣ်မတၤဖးဒိၣ်လဲၣ်နၤ တၢ်မနုၤဖးဒိၣ်မးတအိၣ်နီတမံၤဘၣ်. အ့ တၢ်တဒုဒု အၢ လးတၢတဲဝဲ တၢ်တဒုဒု ပှၢ်မဲာ်သၣ်ချံအိၣ်ညါ လါအုၣ်ကနၤန့ၣ်န့ၣ် ဖးဒိၣ်တဒု အိၣ်တီတီဝဲနခီၣ်ထံးန့ၣ်တဲဝဲ. ပှၤဆ့ၣ်နီၤညီဖဲနခီၣ်ထံးန့ၣ်တဝဲ ပှၤတၢ်တဒုဒုတပြဲဘၣ်နၤ, လီၤဂာ်လၢခ့ယုၢ်လိၤလိၤ တလီၤဂာ်ခ့ယုၢ်ဘၣ်လိၤလိၤယ့ၣ်တဝဲ, ဝ့ၢ်ဖိၣ်ဃဲပှၤပံတံဆိကမိၣ်လိာ်သးအါ တၢ်အံၤဒုး မၤဒ်လဲၣ်နၤ, မၤပ့ၢ်ဝဲလဲၣ်နၤ, မိၢ်ယၤဒုး မိၢ်ဒီးဖိဒီးမါမၤပ့ၢ်ဝဲလဲၣ်နၤ တၢ်အံၤဒုး ဖိၣ်ဃဲပှၤပံတံမၢဝဲဒၣ်ဖုသးပှၢ်န့ၣ်ဒွးန့ၣ်, ဖုသးပှၢ်န့ၣ် ဒွးဝဲဒၣ်ဝဲဖိၣ်ဃဲဖါပံတံန့ၣ် ပှၤတၢ်လံၤခွါဧၢ နၤအံၤဒုး နကသံၣ်ခါအံၤဒုး ဖုတချုးန့ၢ်ဘၣ်ဘၣ်နၤ, နကသံၣ်ခါဒုးဖးဂ့ၤနၤ, မတၤဟ့ၣ်နၤလဲၣ်, ကသံၣ်တခါအံၤဒုး ဖုတချုးန့ၢ်ဘၣ် ဖုလီၤကီန့ၢ်ကသံၣ်ယၤတခါက့ၤနၤ, ဖုတချုးန့ၢ်ဘၣ်ဘၣ်. ဖဲန့ၣ်ဝံၤလီၤဒီး ပှၤတဲဝဲဒၣ်လၢဖိၣ်ဃဲဖါပံတံန့ၣ်န့ၣ် တဲဝဲဒၣ်အၢ ဖု, ယကသံၣ်တခါအံၤန့ၣ် ယတသ့ၣ်ညါက့ဘၣ် ယဖုန့ၣ်ဟ့ၣ်လီၤယၤလီၤ. ဒီးယဖုန့ၣ်တချုးအသံဘၣ်န့ၣ် အထးဖိတဘိန့ၣ် နုာ်လီၤလၢယဘ့ၣ်လါန့ၣ်, အဃိန့ၣ်ဒီး မ့ၢ်ဂ့ၤဒ်လဲၣ်ဂ့ၤဒ်လီၤဒီး ယတကျၢၤယဘၣ်နၤ. အါ, ဖဲန့ၣ်ဖုသးပှၢ်န့ၣ် တၢ်ကွၢ်လီၤဝဲဒၣ် ဖိၣ်ဃဲဖါပံတံမဲာ်န့ၣ် တၢ်လံၤခွါဧၢ, ဟးဟီ မ့မ့ၢ်နၤအံၤဒုး နၤတဂၤအံၤဒုး နမ့ၢ်ဟးလၢဟီၣ်ခိၣ်ချၢတဘ့ၣ်ချၢဃံဒီး ဝးဂီၤကျီၤတဝီမး ဟံးနမါန့ၣ်. ဖဲန့ၣ်ဘျီန့ၣ် ဖိၣ်ဃဲဖါပံတံဖျိးဒီးလံနၤ, တဲဘၣ်ဖုသးပှၢ်န့ၣ် တၢ်ဘျုးတၢ်ဖှိၣ်လီၤဖုဧၢ, ကလီၤ ယကဖျိးဒီးလီၤနီၤ. ဖိၣ်ဃဲဖါပံတံဖျိးလၢကစၢၢ်ကျါဒီးလံနၤ, လွဲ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 တုၤလၢပှၢ်ဖးယီၤတဘ့ၣ်န့ၣ်အပူၤန့ၣ်တဝဲ ကွၢ်ဃီၤတၢ်မဲာ်ညါန့ၣ် ထံၣ်ဝဲဒၣ်လၢပှၤဟးတဂၤနၤ, ထံၣ်ပှၤဟးတဂၤတီၤငဲတီၤန့ၣ်လၢမဲာ်ညါန့ၣ်, ကွၢ်ဝဲဒၣ်ဟးကယီကယီလၢန့ၣ် ဖိၣ်ဃဲဖါပံတံလူၤလံနၤ, လဲၤလူၤဝဲလဲၤလိဒီးတၢ်ရၤန့ၣ် ဟးလီၤထီၣ်နဲၤထီၣ်နဲၤယါလီၤန့ၣ် လူၤဝဲတချုးဘၣ်. ဖိၣ်ဃဲဖါပံတံဆိကမိၣ် ပှၤမတၤလဲၣ်ဒၣ်အံၤဒုး မတၤလဲၣ် တၢ်လီၢ်တတီၤတၢ်လီၢ်ဆူၣ်ဃီဒီး ပှၢ်ဖးယီၤတဘ့ၣ်ပူၤန့ၣ်, တကၠိဖိလီၤနၤ တၢ်ကွၢ်ဃီၤဒၣ်က့ၤဒၣ်မဲာ်လၢဖိၣ်ဃဲဖါပံတံအိၣ်န့ၣ် အ့ အ့ တၢ်ရၤမဲာ်သၣ်တဘ့ၣ်ဒုး တလီၤဂာ်ပှၤကညီလဲၣ်နၤ. အိးထီၣ်ပသ့အကိာ်ပူၤ အ့ထီၣ်ပသ့အမဲာ်တထံၣ်ဃီန့ၣ် တၢ်ဟဲစံၣ်လူၤဝဲဒၣ်ဖိၣ်ဃဲဖါပံတံန့ၣ် ဖဲန့ၣ်လီၤန့ၣ် ဖိၣ်ဃဲဖါပံတံန့ၣ် တစံၣ်ဘၣ်. ဆၢထၢၣ်ညါကွၢ်ဃီၤညါတၢ်ဒုးန့ၣ် မဲာ်သၣ်ချံန့ၣ်ကဲၤအုၣ်ကနၤန့ၣ် တၢ်ဟဲဃီၤ ကညီၤဃီၤလၢအအိၣ် တၢ်ဟဲဃီၤကယီကယီလၢအအိၣ်န့ၣ် ကဲရဲကဲရဲဟဲဃီၤလၢအအိၣ်ဘျီန့ၣ်န့ၣ် ပှၤ ဖိၣ်ဃဲဖါပံတံဒွးဒီး တၢ်ဟဲဒုး ယကယါထံၣ်ဧါနၤ ဟဲဃီၤဟီ ဟဲ နမ့ၢ်အဲၣ်ဒိးသံန့ၣ်ဟဲဃီၤ တၢ်တဒုန့ၣ် ဟဲတၢ်ဖိငါတံၢ်ဃီၤညီန့ၣ် တၢ်ဟဲအ့ၣ်ဃီၤန့ၣ် ဖိၣ်ဃဲဖါပံတံဖီၣ်လီၤညီ တၢ်တဲဝဲဒၣ်မဲအခၣ်ဒီး အခၣ်န့ၣ်ဖီၣ်တံၢ်ဝဲချုး အခိၣ်ဒီးဖီၣ်တံၢ်ဝဲချုး ဖိၣ်ဃဲဖါပံတံဘှါညါဝဲတၢ်တဒုန့ၣ်န့ၣ် အကိာ်ဘိန့ၣ် အကိာ်ပူၤန့ၣ် လီၤလဲၤခံခီခွး ဖဲန့ၣ်ဘျီန့ၣ် တၢ်တဒုန့ၣ်န့ၣ် ပရံးလီၤဖဲတၢ်ကပၤထၢၣ်ကွၢ်ထံဒီးဝဲကယီကယီကယီ အ့ အ့ တၢ်တဒုလၢထွံၣ်မံၤအီၤမးလဲၣ်. ဖဲလီၤန့ၣ် ဖိၣ်ဃဲဖါပံတံကွၢ်လီၤတၢ်တဒုထွံၣ်မံၤလီၤမးလဲၣ်နၤ တၢ်တဒုဒု ပှၢ်တဘ့ၣ်အပူၤဒုမၤတဂ့ၤနၤ ယမၤဘူၣ်ဘၣ်နၤ ယကဖျိးအံၤလီၤ တၢ်ဝဲဒုတကၠိဖိဘၣ်ဖျိးလီၤနၤ. န့ၣ်ဘျီန့ၣ် ဖိၣ်ဃဲဖါပံတံန့ၣ် ကၢထီၣ်ခံလွဲၤရီၤရီၤလဲၤလၢမဲာ်ညါန့ၣ် လဲၤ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 လၢကျဲဘျီန့ၣ် ပှၢ်တၢ်တဲဝဲဒၣ်ဖဲလဲၤလၢကျဲတကုာ်ဒီး ဆူမဲာ်ညါတကုာ်ဒီးလီၤနၤ. ကွၢ်လၢတၢ်ကပၤန့ၣ် ထံၣ်ဒီးလၢပှၤမုၣ်ကနီၤဟဲဃီၤတဂၤလံနၤဧၢ. တၢ်ဟဲကိးဝ့ကၠီ ဝ့ကၠီ အိၣ်ခိးယ့ၢ်သုနၤ. ဝ့ကၠီမၤယီယီသု ဟးကယီကယီသုနၤ အိၣ်ခိးယ့ၢ်သု. ဖဲန့ၣ်ဒုးဖိၣ်ဃဲဖါပံတံဒုးဆိကမိၣ်လီၤသးပူၤဒုး ဝ့ကၠီဝ့ကၠီလဲၣ်နၤ ပှၢ်ပူၤယၤဒုးန့ၣ် ဝ့ကၠီတဂ့ၤသု မၤပ့ၢ်ဝဲဘၣ်ယၤဒုး ယကဖျိးလီၤ. ဖိၣ်ဃဲဖါပံတံ ပှၢ်တၢၢ်ချ့တံၢ်စံၣ်ညါတူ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 န့ၣ် စံၣ်တုၤတုၤနာ်က့န့ၣ် လၢအမဲာ်ညါန့ၣ် ပှၢ်တၢ်မုၣ်ဖိန့ၣ် ဖျါထီၣ်ဒ်လံနၤ တၢ်ကိးဒီး ဝ့ကၠီစံၣ်တဂ့ၤသု ကၠီစံၣ်တဂ့ၤသုနီၤ ပှၢ်ဖိၣ်ဃဲဖါပံတံဆိတပျုာ်ထီၣ်လံနၤ. ဝ့မ့ၢ်မတၤဒုလဲၣ် မတၤဒုတၢ်ဆိၣ်ဟဲထီၣ်ကလၢ်ပြိပာ်ဖျီန့ၣ်န့ၣ် ပှၢ်တၢ်တဒုန့ၣ်ဒုး တမ့ၢ်လၢၤဝဲဒၣ်လၢမုၣ်ကနီၤဖိလၢၤဘၣ်နၤ. ဘီၣ်သိၣ်ဖါတံၢ်တဒုတဝဲ ဘီၣ်သိၣ်ဖါတံၢ်တဒုဒု ကညီၤထီၣ်လၢကလုၢ်နၤ ကညီၤထီၣ်လံ. ဟဲကဖုဃီၤဒီးလၢဖိၣ်ဃဲဖါပံတံအိၣ်နၤ, ဖိၣ်ဃဲဖါပံတံဒွးဒုး ဘီၣ်သိၣ်တဒုဒု တပ့ၢ်ဘၣ်နၤ တၢ်တဒုဒု ဖိၣ်ဃဲဖါပံတံကစံၣ်နၤ ဆိကမိၣ်လီၤသးကစံၣ်, ကစံၣ်ဒုးပှၢ်နၤ, တစံၣ်လၢၤညီဘၣ်နၤ တၢ်တဘျီညါဒုးစံၣ်တမုာ်လၢၤဘၣ်နၤ. ဟဲဃီၤဒုးဒီးဖိၣ်ဃဲဖါပံတံနၤ ထိဃီၤဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်န့ၣ် အခိၣ်သၣ်ဃံပၢပၢဒုးတထံၣ်န့ၣ်န့ၣ် ဘီၣ်သိၣ်တဒုန့ၣ်န့ၣ် ဆ့ၣ်နီၤထံးခံထၢကနၤဖဲလဲၣ်န့ၣ် ဘီၣ်သိၣ်တဒုန့ၣ်သံလီၤနၤ. ဖဲလီၤဒီးဖိၣ်ဃဲဖါပံတံဆိကမိၣ်လီၤသးန့ၣ် ပှၢ်တဘ့ၣ်အပူၤဒုးတၢ်ဖးဆူၣ်ညါနၤ. အဃိန့ၣ်ဒုး ယဟးကျဲတရၢၣ်ဒုးတပ့ၢ်ဘၣ် ယကလဲၤဒီးဆူမဲာ်ညါဒ်နၤ. ယမါမိၢ်ဘၣ်, တုၤလၢယမါမိၢ်ဘၣ်ဘျီန့ၣ်န့ၣ်, ယမါမိၢ်ယဖိမိၢ်ဘျီန့ၣ်န့ၣ်မး, အဝဲန့ၣ်မး, တဘျီညါန့ၣ်ဒုး ယကအိၣ်ဘှံးအိၣ်သါယတဟးလၢၤဘၣ်နၤ. ဒီးဖုသးပှၢ်ယလဲၤတတီၤတတီၤဒီး ဖုသးပှၢ်တဒူၣ်န့ၣ် တဲယၤလၢ ယကဘၣ်ဟးမ့ၢ်ဝးမး ယဘၣ်ဟံးယမါအဃိန့ၣ်ဒုးန့ၣ်, ယကဟးစၢ်ကွၢ်ဒံးမးနၤ, မ့ၢ်ဆူမဲာ်ညါမ့ၢ်တၢ်ကတိၤကဒီးယၤ မတၤလဲၣ်မတၤလဲၣ်ဒုးတလိၣ်ဘၣ်နၤ, ကွၢ်ကွၢ်လၢတိပ့ၢ်နၤ တလိၣ်ခဲဘၣ် တဘျီညါဒုးကလဲၤဒီးလီၤနၤ. ဒီးအဝဲန့ၣ်လဲၤ လဲၤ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 တုၤဝဲဒၣ်လၢသဝီတဖျၢၣ်အပူၤလီၤနီၤ. ဒီးတၢ်တဲဝဲဒၣ်လၢဖိၣ်ဃဲဖါပံတံန့ၣ်န့ၣ် တုၤမ့ၢ်ဝဲဒၣ်လၢအဝဲဒၣ်န့ၣ်န့ၣ် လဲၤတုၤဝဲဒၣ်လၢပှၤသဝီအသီတဖျၢၣ်တၢ်လီၢ်လၢတၢ်တတီၤန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ် ဘၣ်ဝဲဒၣ်လၢမ့ၣ်အူကဲၤထီၣ်တၢ်တဲဝဲ, မ့ၣ်အူအူထီၣ်ကဲၤထီၣ်တဘျီန့ၣ်န့ၣ် ပှၤသဝီဖိတဖၣ်န့ၣ်ဒုးန့ၣ် တဲဝဲဒၣ်လၢဒၢးဖးဒိၣ်တဖျၢၣ်န့ၣ်အပူၤန့ၣ်ဒုး အိၣ်တ့ၢ်ဒီးပှၤဖိသၣ်ခံဂၤသၢဂၤဒံး လၢဒၢးတဖျၢၣ်န့ၣ်အပူၤန့ၣ်ဝဲ ပှၤစံၣ်ကိးပှၤသူနီၤဝဲလဲၤလူၤဖီၣ်ဝဲဒၣ်ဖိသၣ်တဖျၢၣ်န့ၣ်မး အိၣ်တ့ၢ်လၢဒၢးပူၤန့ၣ်သၢဂၤတဲဝဲ မ့ၣ်အူကဲၤထီၣ်လံ တဘျီညါန့ၣ်ဒုး ဝဲမ့ၣ်အူကဲၤဒိၣ်ထီၣ်ပှၤလဲၤထီၣ်တဘူၣ်နီတဂၤလၢၤဘၣ်. ဖဲန့ၣ်ဘျီန့ၣ် တၢ်တဲဝဲလၢ ဖိၣ်ဃဲဖါပံတံန့ၣ် ကွၢ်ဟီလၢတၢ်ကပၤန့ၣ်ထံၣ်ဝဲဒၣ်လၢတၢ်ပိာ်မုၣ်ဖိတဂၤတဲဝဲ တၢ်ဟီၣ်ကိးပသူပသ့န့ၣ်န့ၣ် တဲဝဲ မၤစၢၤပှၤလၢလဲၤမၤစၢၤမ့ၢ်ဘူၣ်ဝဲတဂၤလဲၣ် မတၤလၢလဲၤဟံးက့ၤပှၤသးဒ့ဖိဘူၣ်လဲၣ်န့ၣ်တဲဝဲ ပှၤလဲၤဟံးတဘူၣ်နီတဂၤလၢၤဝဲလဲၣ်နၤ မ့ၣ်အူကဲၤထီၣ်ဖးဒိၣ်လၢဒၢးတဖျၢၣ်န့ၣ်အပူၤန့ၣ်န့ၣ် ဒၢးတဖျၢၣ်န့ၣ်ကဲၤထီၣ်ဒၣ်ဒုး ကးထီၣ်ဃုာ်ဒီးဟံၣ်လၢအသီတဖျၢၣ်လံန့ၣ်ဘျီဒုး ဖိၣ်ဃဲဖါပံတံန့ၣ် တုၤမ့ၢ်လၢထံၣ်ထီၣ်တၢ်ပိာ်မုၣ်ဖိတဂၤန့ၣ် တဲဝဲဒၣ်လၢသးဒ့ဖိတ့ၢ်လၢဟံၣ် မ့ၣ်အူကဲၤထီၣ်လၢဒၢးဖးဒၢးပူၤန့ၣ်န့ၣ် တဲဝဲဒၣ်ပှၤဖိသၣ်အိၣ်တ့ၢ်သၢဂၤ သးဒ့ဖိတ့ၢ်သၢဂၤအဃိန့ၣ်န့ၣ် ဝံသးစူၤလီၤတဲဝဲ လဲၤလူၤဟံးန့ၢ်က့ၤစၢၤသးဒ့ဖိမး ပှၤလဲၤတဘူၣ်နီတဂၤလၢၤဘၣ်ဘျီန့ၣ် ဖိၣ်ဃဲဖါပံတံန့ၣ်တဲဝဲ တၢ်လဲၤကံၣ်ဒီးလၢမ့ၣ်အူကျါန့ၣ် ပှၤမ့ၣ်အူကဲၤထီၣ်ညါဟူးဟူးန့ၣ်န့ၣ်တဲဝဲ ဖိၣ်ဃဲဖါပံတံဖုထီၣ်လၢမ့ၣ်အူကျါန့ၣ် ယီၢ်မ့ၣ်ဖးဆါယီၢ်ဒီးမ့ၣ်အူမ့ၣ်ဆါလၢာ်ကၠီတဲဝဲ ဝါထီၣ်ဘျီန့ၣ်န့ၣ် လဲၤစံၣ်ယူၤထီၣ်ဝဲဒၣ်တၢ်ဖိသၣ်သၢဂၤန့ၣ် ဟဲက့ၤကၠီထီၣ်ဝဲပုၢ်ထီၣ်ဝဲလၢချၢဃံတဂၤ ကၠီဝဲဒၣ်လၢ အစုဒ့ခံခီန့ၣ် တကပၤတဂၤန့ၣ် ဟဲက့ၤစံၣ်လီၤလၢဒၢးပူၤလံနၤ ဟဲက့ၤစံၣ်လီၤဖုလီၤညါလၢမ့ၣ်အူကျါန့ၣ် ဖူဖူန့ၣ် ဝ့ၢ်ဒီးဖိသၣ်ကျါန့ၣ် တၢ်ဖိသၣ်သၢဂၤနာ်က့ဒုးတဲဝဲပှၢ် လီၤဂာ်လၢတၢ်အံၤအီၤကွၢ်အီၤယ့ၢ်လီၤတဲဝဲ ဆ့ကၤန့ၣ် တဲဝဲတၢ်ဖိသၣ်သၢဂၤန့ၣ် အဆ့ကူဆ့ကၤဖျီၣ်ခံဆ့ကၤတရၢန့ၣ်န့ၣ် တအူထီၣ်ကဲၤထီၣ်နီတဘ့ၣ်ဘၣ်တဲဝဲ အူထီၣ်ကဲၤထီၣ်နီတစဲးဘၣ်အဃိန့ၣ်ဒီး တၢ်ဖဲန့ၣ်ဘျီန့ၣ်န့ၣ် ဖိၣ်ဃဲဖါပံတံန့ၣ် လဲၤကၠီထီၣ်ဟဲက့ၤစၢၤလီၤဝဲဒၣ်လၢတၢ်ချၢဃံ ဟဲက့ၤပာ်လီၤဝဲလၢတၢ်ချၢဃံဘျီန့ၣ်န့ၣ် ပှၢ်ပှၤသဝီဖိတဒူၣ်န့ၣ်ဒုး ကၠီၣ်ထံဝဲဒၣ်ဖိၣ်ဃဲဖါပံတံန့ၣ်လံ တဘျီညါန့ၣ်ဒုး ပှၤတဲအၢ တၢ်ဖိဒိၣ်ခွါဧၢ, ပှၢ်တၢ်ဘျုးတၢ်ဖှိၣ်တဆံးဘၣ်နၤလၢနလဲၤဟံးက့ၤကီဝဲဒၣ် တၢ်ဖိသၣ်သၢဂၤန့ၣ်န့ၣ်န့ၣ်အဃိန့ၣ်ဒုး ပှၢ်နၤအံၤဒုးပှၤဒူပှၤဃိလီၤနၤ. ပှၢ်ဖဲန့ၣ်လီၤန့ၣ် ဖိၣ်ဃဲဖါပံတံတဲဝဲ အၢ ဒီးတဘၣ်နီတမံၤဘၣ်နၤ သးဆိကမိၣ်လၢပှၤတအိၣ်လၢဒၢး မ့ၣ်အူကဲၤထီၣ်ဝဲန့ၣ် ဆိကမိၣ်ပှၤတအိၣ်နီတဂၤလၢၤဘၣ်ဟီ ယတလဲၤလူၤဆိဒီး ဒီးလဲၤလူၤလီၤတၢ်မ့ၣ်အူကဲၤဒိၣ်ထီၣ်အဃိန့ၣ်ဒီး ယလဲၤလူၤနာ်က့တဘၣ်နီတမံၤဘၣ် ယၤအံၤန့ၣ် တလိၣ်ဘၣ်အံၤစ့လီၤ. ဖဲန့ၣ်ဘျီန့ၣ်န့ၣ် ပှၢ်မ့မ့ၢ်လၢတၢ်ပိာ်မုၣ်ဖိတဂၤန့ၣ်ဒုး လၢအဆ့ၣ်နီၤဟီၣ်တဂၤန့ၣ်ဒုး ပှၢ်နံၤလီၤဂ့ၤလံနၤ, လဲၤစံၣ်ဖီဟုဃီၤဝဲဒၣ်ဒ့ဖိသၢဂၤန့ၣ်န့ၣ်, ပှၢ်ဖဲန့ၣ်ဘျီန့ၣ်န့ၣ် ဖိၣ်ဃဲဖါပံတံန့ၣ် ကွၢ်ဝဲဒၣ်တၢ်ပိာ်မုၣ်ဖိန့ၣ် ဒိၣ်ပိာ်မုၣ်ဂ့ၤတဲဝဲ ပှၢ်တဘျီညါန့ၣ်ဒုး ကွၢ်လီၤဝဲဒၣ်တၢ်ပိာ်မုၣ်ဖိတဂၤန့ၣ်မ့ၢ်န့ၣ် တဲဝဲဒ့မုၣ်ဧၢ, ပှၢ် ကၠီလဲၤလူၤန့ၢ်က့ၤန့ၣ် နဒ့ဖိန့ၣ် နသူၣ်ခုသးခုဂီၤယါနၤ, ဖဲန့ၣ်ဒုးနလိၣ်နတဲဝဲလဲၣ်နၤ တၢ်ပိာ်မုၣ်ဖိန့ၣ် ကွၢ်ထီၣ်ဝဲဒၣ်ဖိၣ်ဃဲဖါပံတံမ့ၢ်န့ၣ် တဲဝဲပှၢ်ကၠီနၤဒုး ထံဆးလီၤနၤအံၤဒုး ယသူၣ်ခုသးခုမးတကးဘၣ်တၢ်ဟဲဖီဟုဃီၤဝဲဒၣ်ဖိၣ်ဃဲဖါပံတံန့ၣ်, ဒီးမုၣ်ကနီၤဖိဝဲ ဒိၣ်ပိာ်မုၣ်ဂ့ၤဂ့ၤဝါဝါလီၤအဲၣ်လီၤကွံကပုာ်လုာ်ဖိကဖီလီၤဖိယံၤဒီး, အဃိန့ၣ်ဘျီဒီး ပှၢ်ဖိၣ်ဃဲဖါပံတံဖီဟုဃီၤယံၤလီၤနၤ ဖိၣ်ဃဲဖါပံတံဖီဟုဘၣ်ဝဲဒၣ်ပှၤနီလံ တဘျီညါန့ၣ်ဒုး ဖဲန့ၣ်န့ၣ် ဖိၣ်ဃဲဖါပံတံကွၢ်လီၤဝဲဒၣ်တၢ်ပိာ်မုၣ်ဖိတဂၤန့ၣ်တဲဝဲ ဒ့မုၣ်ဧၢ, တဘၣ်ကိၢ်ဘၣ်ဂီၤရ့ၣ်, ကၠီမၤစၢၤနၤသ့ကါအံၤဒီး ကၠီမၤစၢၤဒၣ်ဝဲ, ဒီးကၠီ မ့ၢ်တအိၣ်ဖဲဘၣ်ဒီး ကၠီမၤစၢၤနၤတသ့လၢၤဘၣ်. အဃိန့ၣ်ဒီး တဘၣ်နီတမံၤဘၣ် ကၠီနာ်က့တၢ်လဲၤတၢ်က့ၤတကတၢၢ်ဒံးဘၣ်အဃိန့ၣ်ဒီး ကၠီကဘၣ်လဲၤဒီးဆူညါလီၤနၤ. ပှၤသဝီဖိတရၢၢ်န့ၣ် စးထီၣ်ညီလၢသ့ၣ်ညါဝဲဒၣ်လၢဖိၣ်ဃဲဖါပံတံတဂၤအံၤန့ၣ်, ပှၤနၤ, ပှၤတဂၤဒုး ပှၤကသံၣ်ကသီကဘၣ်အိၣ်တမံၤမံၤနီၤ ပှၤဆိကမိၣ်လၢပှၤသဝီဖိတကျါန့ၣ် ဆိကမိၣ်ဝဲန့ၣ်, ပှၢ်ဖဲန့ၣ်ဒုး ဖိၣ်ဃဲဖါပံတံဒုး ပာ်ဒိၣ်ပာ်ထီသးဘၣ်နၤ တၢ်တဟါညါန့ၣ် မုၢ်ဆ့ၣ်ထီၣ်အသီနံၤနံၤန့ၣ်, ဖိၣ်ဃဲဖါပံတံန့ၣ် ကလဲၤဒီးလၢတၢ်လီၢ်ဂၤတတီၤလီၤ တၢ်တနံၤန့ၣ်ဒုးဒီး ပှၤသဝီဖိကျါန့ၣ်ဒုး ဟဲကိးအီၣ်မ့ၤနၤဧၢ တဲဝဲ, တၢ်ဟဲကိးအီၣ်မ့ၤတဂၤဝံၤတဂၤ, တဒၢးဝံၤတဒၢး, ဒၢးတဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်ဘျီန့ၣ်န့ၣ် ဝးဂီၤကျီၤလီၤန့ၣ်, ပှၢ်ဖိၣ်ဃဲဖါပံတံအဟုးဖၢတဖျၢၣ်န့ၣ်ဒုး အီၣ်တၢ်ဒုးတတြီၢ်လၢၤဘၣ်, အီၣ်တနုာ်လၢၤဘၣ် တဲဝဲတဘျီညါန့ၣ်ဒုး အီၣ်တူၢ်ဘီနာ်က့န့ၣ် အီၣ်တကဲလၢၤဘၣ် ဟံၣ်ဖျၢၣ်အါဘျီန့ၣ်န့ၣ်, ဘျီန့ၣ်ဒီးတကၠိၢ်ဖိဒီးတၢ်ပိာ်မုၣ်ဖိတဂၤဃီ ဝဲဒၣ်လၢအဒ့ဖိ အဒွဲၣ်အူထီၣ်တဂၤန့ၣ်န့ၣ် တၢ်ဟဲကိးဒီးဝဲဒၣ်ဖိၣ်ဃဲဖါပံတံလံနၤ ကၠီဧၢ လဲၤအိၣ်ကိးယၤ တနၤညါန့ၣ် လဲၤဟးအိၣ်ကိးယၤ တဲဝဲ. ဖဲန့ၣ်ဘျီဒီး ဖိၣ်ဃဲဖါပံတံန့ၣ် ဖှူထီၣ်ဝဲဒၣ်ခိၣ်ဒီးအဝဲသိနၢမူတခါန့ၣ်န့ၣ် ဖှူလဲၤထီၣ်ခိၣ်သၢထံၣ်လီၤန့ၣ် လဲၤအူကလံၤလဲၤလီၤနၤ. လဲၤတီဝဲဒၣ်တၢ်ပိာ်မုၣ်ဖိတဂၤန့ၣ်ခံန့ၣ် ပှၤတၢ်ပိာ်မုၣ်ဖိတဂၤန့ၣ်ဒုး ပှၤတုၤလၢထံၣ်ထီၣ်တၢ်တဟါန့ၣ်ဒုး ကွၢ်ဝဲဒၣ်ဖိၣ်ဃဲဖါပံတံတဂၤန့ၣ်န့ၣ် တၢ်လီၤဆီဘၣ်အီၤဒီး တၢ်ဂ့ၤန့ၢ်အီၤ တၢ်ဂ့ၤဘၣ်အီၤလီၤဆီ တၢ်တဟါညါဒုး ပှၤတဘျီညါန့ၣ်ဒုး တၢ်ပိာ်မုၣ်ဖိတဂၤန့ၣ် ကွၢ်ထီၣ်ဖိၣ်ဃဲဖါပံတံမ့ၢ်န့ၣ် ကၠီဧၢ နအဲၣ်ယၤတကဲယၤ. ပှၤတၢ်ပိာ်မုၣ်ဖိဃ့အဲၣ်ဝဲဒၣ်ဖိၣ်ဃဲဖါပံတံလံ. တဘျီညါန့ၣ်ဒုး ဖိၣ်ဃဲဖါပံတံတဲဝဲဒ့မုၣ်ဧၢ ကၠီဒုးအဲၣ်နၤကဲ နာ်က့န့ၣ် ဒီးမ့ၢ်ဘၣ်လၢတၢ်ဟဲဝံၤ မ့ၢ်လီၤဘၣ်လိာ်သးဒုးဒီး ပဟံးသ့ဝဲန့ၣ် ဟံးနၤကဲဝဲန့ၣ် ဘၣ်နီတမံၤဘၣ်. ဒီးပတၢ်ဟဲဝံၤမ့ၢ်တလီၤဃုဘၣ်လိာ်သးဘၣ်ဒုးဒီး ပမၤတဘၣ်ဘၣ်န့ၣ် ဖိၣ်ဃဲဖါပံတံန့ၣ် ပိာ်ထီၣ်ဝဲဒ့မုၣ်ဖိတဂၤန့ၣ်ခံလီၤန့ၣ် ပှၤဒ့မုၣ်ဖိတဂၤနာ်က့ဒုး ဆိကမိၣ်လၢသးပူၤဒုးတဘျီညါဒုး တၢ်တနၤညါဒုး ကဖီၣ်ဆူၣ်ညီဝဲဒၣ်ဖိၣ်ဃဲဖါပံတံထံၣ်ဧါနၤ. တဘၢဘၢဟါ နပိာ်ခွါတဂၤဒီး နဒိၣ်တၢ်ဂ့ၤဒိၣ်တၢ်ဝါညီတဘၢဘၢအံၤနၤ. တၢ်တနၤန့ၣ်ဒုးဒီး ဖိၣ်ဃဲဖါပံတံနာ်က့ဒုး တုၤမ့ၢ်လၢဒ့မုၣ်ဖိတဂၤန့ၣ် ဟဲဖီၣ်ဆူၣ်အီၤဘျီ တၢ်ဖူလဲၤဖူသူအီၤယံာ်လီၤဒီး ပှၤဖိၣ်ဃဲဖါပံတံနာ်က့ဒုး ဆိကမိၣ်လီၤသးတဘၣ်လၢၤယံၤဘၣ်. တဘျီညါအံၤဒုးဒီး ဟၢဒီး မ့ၢ်ကၢအံၤဒီး ပှၤမၤခုၣ်မၤကဘၣ်ညီတၢ်တစဲး ဖဲန့ၣ်ဘျီဒီး ဖိၣ်ဃဲဖါပံတံန့ၣ် မုၢ်ဆ့ၣ်ထီၣ်ဘျီန့ၣ်န့ၣ် ဖိၣ်ဃဲဖါပံတံကွၢ်ထီၣ်ဝဲဒၣ်ဒ့မုၣ်ဖိတဂၤန့ၣ်မဲာ်န့ၣ် တဲဝဲဒ့မုၣ်ဧၢ ကၠီကဘၣ်လဲၤဒီးဆူမဲာ်ညါလီၤ. အဃိန့ၣ်ဒုး မ့ၢ်ဘၣ်လၢတၢ်ဟဲဝံၤဟဲကၠီမ့ၢ်လီၤဘၣ်ဒီး ကၠီဟဲက့ၤလၢနအိၣ်သ့နၤ. ဖဲန့ၣ်ဘျီန့ၣ် ပှၤဒ့မုၣ်ဖိတဂၤန့ၣ်ဒုး ဆ့ၣ်နီၤဟီၣ်ညါဟုဟုန့ၣ်တဲဝဲ တၢ်ဆ့ၣ်နီၤဟီၣ်ညါလဲၤလိာ်ဝဲဒၣ်ပှၤ ဖဲန့ၣ်ဘျီဒီး ဖိၣ်ဃဲဖါပံတံဒုး ပာ်သူၣ်ပာ်သးတသ့တဘၣ်လၢၤယံၤဘၣ်. တဘျီညါန့ၣ်ဒီး ဖိၣ်ဃဲဖါပံတံဒီးကလဲၤဒီး ကီကီဆူမဲာ်ညါန့ၣ် ဖိၣ်ဃဲဖါပံတံန့ၣ် ကွၢ်လီၤဒ့မုၣ်ဖိတဂၤန့ၣ်ဒီး တဲဝဲဒ့မုၣ် ပှၢ်နၤ ကၠီဒုးတၢ်လဲၤတကတၢၢ်ဒံးဘၣ်အဃိန့ၣ်ဒုး မ့ၢ်ဘၣ်တၢ်ဟဲဝံၤမ့ၢ်ဟဲကၠီမ့ၢ်လီၤဘၣ်ဒီး ကၠီကဟဲက့ၤကဒါလၢနအိၣ် အဃိန့ၣ်ဒီး ကၠီကလဲၤဆူမဲာ်ညါဆိတကဲးနၤ. ဖဲန့ၣ်လီၤဒီး ဖိၣ်ဃဲဖါပံတံန့ၣ် လဲၤဝဲဒၣ်န့ၣ် တဲဝဲ လဲၤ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 လၢကျဲ လဲၤလၢကျဲ လဲၤလၢကျဲတတီၤတတီၤန့ၣ် တုၤဝဲဒၣ်လၢ တၢ်လီၢ်တတီၤန့ၣ်ဒုးအိၣ်ဝဲဒၣ်ဒီး လ့ဖးဒိၣ်ဖဲန့ၣ်တကပူၤ တဲဝဲ လ့ပူၤဖးဒိၣ်ဖဲန့ၣ်တပူၤ တၢ်ကပၤန့ၣ်န့ၣ် ပှၢ်ဖဲန့ၣ်ဘျီန့ၣ် ဖိၣ်ဃဲဖါပံတံကွၢ်လ့ပူၤတပူၤဒုး ပှၤလၢခီၣ်လီၢ်လဲၤနုာ်နၤ တၢ်လီၢ်တတီၤအံၤဒုး ပှၢ်တၢ်ခုးနၤ ကလဲၤဆ့ၣ်နီၤအိၣ်ဘှံးညီလၢ လၢၢ်တကၢၤလၢ်တစဲးဖိဝဲနၤ. ဖဲန့ၣ်ဘျီဒီး ဖိၣ်ဃဲဖါပံတံန့ၣ် လဲၤဃီၤဝဲလီၤ. လဲၤဃီၤကယီကယီကယီတုၤလၢ လၢၢ်တကီၤပူၤဘျီန့ၣ် လ့ပူၤဒ်သိးလၢတၢ်ကိးပူၤန့ၣ် လီၤဂာ်ဒ်သိးလၢထံယွၤသီၣ် ကရဲကရဲထံယွၤသီၣ်တဲဝဲ ဒီးဒ်သိးဖဲတၢ်ကပၤန့ၣ် ဒ်သိးလၢထံမူၤဘိ ပှၤမူၤလီၤထံမူၤဘိဖဲလ့ပူၤန့ၣ် အိၣ်တခါတဲဝဲ အိၣ်ဒီးထံခွးတဖျၢၣ်ဖဲန့ၣ်န့ၣ် ဖိၣ်ဃဲဖါပံတံလဲၤအီထံဃဲဃဲ ကွၢ်ထီၣ်လၢတၢ်ကပၤန့ၣ် ထံၣ်ဝဲဒၣ်ဘျါတဘ့ၣ်တဲဝဲ ဘျါတဘ့ၣ်န့ၣ်ဒုး မၤသးဒ်လဲၣ် ဘျါတဘ့ၣ်ဒိၣ်ရၤလဲၣ်နၤ အိၣ်ညါသူယုၢ်ကနၤဖဲန့ၣ်ဘျီန့ၣ် ဖိၣ်ဃဲဖါပံတံကွၢ်ထီၣ်ဘျါတဘ့ၣ်န့ၣ် ဘျါတဘ့ၣ်ဒီးဒိၣ်ရၤလဲၣ်နၤ ဘၣ်ညီတကပၤဖးဒိၣ်နၤ မ့မ့ၢ်ဘျါတဘ့ၣ်ဒုးဒီး ဟ့ၣ်ကွၢ်ထီၣ်ဝဲလၢဆိကမိၣ်လၢသး ဟၢ တမ့ၢ်ကီးတၢ်နီတမံၤဘၣ်လဲၣ်နၤ တကၠိဖိဘျီန့ၣ်န့ၣ် တၢ်တဲလၢဖိၣ်ဃဲဖါပံတံန့ၣ် ဃၣ်ဃီၤခိၣ်တဘျးလီၤန့ၣ် တၢ်ကလုၢ်သီၣ်ထီၣ်လၢတၢ်လၢလ့ပူၤနၤဧၢ တၢ်တဲဝဲ လၢလ့ပူၤန့ၣ် တၢ်ကလုၢ်သီၣ်ထီၣ် တၢ်ဖိဒိၣ်ခွါ နကလဲၤဖဲလဲၣ်နၤ တၢ်ဖိဒိၣ်ခွါတၢ် တၢ်ပှၤကလုၢ်သီၣ်တၢ် တမ့ၢ်ပှၤဖိဒံဖိသၣ်ကလုၢ်မ့ၢ်လဲၣ် သီၣ်လၢပှၤသးပှၢ်ကလုၢ်ဃီလဲၣ်နၤ. ဖဲန့ၣ်ဘျီန့ၣ် ဖိၣ်ဃဲဖါပံတံန့ၣ် ဆိကမိၣ်ဝဲဒၣ် ပှၤ တၢ်ကလုၢ်သီၣ်တခါဒုး ယကလဲၤနုာ်ညီတစဲးဖိဝဲနၤ. ဘျီန့ၣ် ဖိၣ်ဃဲဖါပံတံဝၢ်လီၤနုာ်ယီၤထီၣ်ဒီးလၢလ့ပူၤဒီးတစဲးလံနၤ. လဲၤဝၢ်နုာ်ဒီးလၢလ့ပူၤတစဲးဘျီဒီး ကွၢ်ဃီၤဒီး လီၤဂာ်လၢဖါတံၢ်သးပှၢ်ဆၢထၢၣ်ဖဲန့ၣ်တဂၤဃီလဲၣ်နၤ. တဃၣ်လၢအမဲာ်ညါပဘၣ် တဃၣ်လၢအချၢဃံတခီပၤတဲဝဲ. ဖဲန့ၣ်ဘျီန့ၣ် ဖိၣ်ဃဲဖါပံတံန့ၣ်န့ၣ် လဲၤဃီၤဝဲဒၣ်ကယီကယီတဲဝဲ. တၢ်လဲၤဃီၤကယီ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  ဘိးကတုၤ တၢ်သးဖီၣ်ဒၣ်ဖုသးပှၢ်တဂၤန့ၣ်အစုဒ့ဒီး ဖုသးပှၢ်န့ၣ်လဲၤယံာ်ထီၣ်ဒီးလၢလ့ပူၤဒီးတစဲး. ဖိၣ်ဃဲဖါပံတံဆိကမိၣ်တၢ်တခါဒီးမတၤဒုးလဲၤဟီနၤ. မ့ၢ်ကဘၣ်လဲၤလူၤဒီးတစဲးဟီ, လဲၤဒီးထံၣ်ဧါနၤ ပိာ်ခွါဒီးမ့ၢ်ယၤ မ့ၢ်ယၤနၤ ပိာ်ခွါဧါနၤ, လဲၤဒီးလံနၤ. လဲၤလူၤဖီၣ်ဒီးဝဲဖုသးပှၢ်န့ၣ် လဲၤဖိၣ်ဃဲဖါပံတံန့ၣ်လဲၤဒီးလံနၤ ကယီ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  တုၤလၢလ့ပူၤယီၤထီၣ်တစဲးလံ တဘျီညါန့ၣ်ဒုး ပှၤ တၢ်တဲလၢလ့ပူၤတပူၤန့ၣ် တၢ်လီၤဖျိဖဲန့ၣ်တကိးတဲဝဲ တၢ်ကပီၤဟဲကပီၤထီၣ်ဖဲန့ၣ်တတီၤလီၤန့ၣ် တၢ်လီၤဖျိဖဲန့ၣ်တပူၤန့ၣ် ဒ်သိးနကွၢ်မုၢ်မဲာ်ဖျါတၢ်တတီၤန့ၣ်ဒုး ဘျီန့ၣ် ဖိၣ်ဃဲဖါပံတံလဲၤဃီၤကိးဝဲဒၣ်ဝဲဖု ဖု, နကွၢ်လၢလံၤဖိတဘျီယဲသုနၤ, နကလဲၤဆံးယံာ်လဲၣ်. မ့မ့ၢ်ဆူမဲာ်ညါဒီး တၢ်လံၤဖိတလဲၤလၢယံာ်ယံာ်လၢၤဘၣ်နၤ, ဆူမဲာ်ညါဒီး တၢ်လံၤဖိတလဲၤလၢၤဘၣ်. တၢ်လံၤဖိဟဲတုၤဖဲလီၤ. နမ့ၢ်ကွၢ်တၢ်လံၤဖိမဲာ်ဒီးကွၢ်, နမ့ၢ်တကွၢ်တၢ်လံၤဖိအမဲာ်ဘၣ်ဒီး တၢ်လံၤဖိနာ်က့ တၢ်လဲၤတၢ်က့ၤဆူမဲာ်ညါကျဲအိၣ်ဒံးအဃိန့ၣ်ဒီး ကဘၣ်လဲၤဒံး. ဖဲလီၤန့ၣ် တၢ်တဲဝဲဒၣ်ဖုသးပှၢ်န့ၣ် ဃၣ်ဃီၤညါခိၣ်ကယီကယီန့ၣ်, ဃၣ်ဃီၤခိၣ်ကယီကယီကယီ ကွၢ်ဃီၤညါဝဲဒၣ်ဖိၣ်ဃဲဖးပံတံတၢ်န့ၣ် ဖုသးပှၢ်တဂၤဒုး အမဲာ်သၣ်တဘ့ၣ်န့ၣ်ဒုးလီၤပျံၤတဲဝဲ. အမဲာ်သၣ်တဘ့ၣ်န့ၣ်ဒုးလီၤပျံၤ ညၣ်သံညၣ်ဖျ့, အမဲာ်သၣ်ချံန့ၣ်အိၣ်တအိၣ်တီတီဖဲအခိၣ်တိသၣ်န့ၣ်န့ၣ်, တၢ်ကိးထီၣ်ဝဲတၢ်လံၤဖိဧၢ, တၢ်သၣ်ဝံၤသးလၢမ့ၤဟီလဲၣ်နၤ, တၢ်သၣ်ဝံၤသးလၢတၢ်ဟီလဲၣ် တနံၤညါဒုး, ပှၤကသူဝံၣ်အီၣ်ဟီၣ်ဘီၣ်ဆၢဒုး ဟဲတုၤလၢကီၢ်ပူၤဒ်ဒုး ကဘၣ်အီၣ်လီၤအသုနၤ. ဖိၣ်ဃဲဖးပံတံဆိကမိၣ်လၢအသးပူၤဒုး မၤတဂ့ၤသုနၤ, ဖုဧၢ, နမၤန့ၣ်သ့ဝဲလဲၣ်နၤ, ဟ့, တဘၣ်သီၣ်နီတမံၤတဂ့ၤနၤ, ဟ့, ဖိၣ်ဃဲဖးပံတံဆိကမိၣ်ဒၣ်ဒီး သီၣ်ဝဲလဲၣ်နၤ, နလူၤယၤမုၢ်ချုးဒီးနလူၤသု, ကွၢ်နလူၤယၤပ့ၣ်န့ၣ် တဲဝဲ. ဖဲန့ၣ်ဘျီန့ၣ် ဖိၣ်ဃဲဖးပံတံန့ၣ် ကွၢ်ထီၣ်ဝဲဒၣ်ဖုသးပှၢ်န့ၣ်မဲာ်တဲဝဲ ဖုဧၢ, နမ့ၢ်အဲၣ်ဒိးအီၣ်ယၤန့ၣ် နအီၣ်စါဝါသံ, နစါဝါယၤကန့ၢ်ဧါနၤ, ဒီးပကစါလီၤလိာ်ကွဲလီၤဂီၤသးတစဲးဖိမွဲသုနၤ, နမ့ၢ်ပာ်လီၤသးလၢ နအီၣ်တိၢ်အီၣ်ကလီၤပှၤကညီမ့ၢ်သ့ဒီး, နအီၣ်ဒၣ်မ့ၢ်သ့ဒီး နဟဲဃီၤစါဝါသုနၤ. ဝ့ၢ်တဘျီညါန့ၣ်ဒုး တၢ်တဲဝဲဒၣ်လၢပူၤတပူၤန့ၣ် အတၢ်ပ့ၤတံၢ်ညီသးထုးကနၤန့ၣ်, ဝ့ၢ်ဖိၣ်ဃဲဖးပံတံဒုး ဟးထီၣ်သ့လၢၤဝဲလဲၣ်နၤ, တၢ်တဘျီညါဒုး ကွၢ်လီၤတၢ်လီၤဖျိတပူၤလၢတၢ်ဖီခိၣ်န့ၣ်ဒုးဒၣ်, လဲၤစံၣ်ထီၣ်ထီၣ်က့ၤထီၣ်သ့ဝဲလဲၣ်နၤ, တၢ်လီၤဖျိတပူၤနာ်က့ဒၣ် တမ့ၢ်တၢ်ဖုၣ်ဖုၣ်ဖိနကွၢ်ထီၣ်ဒၣ်လၢ ဖးယံၤဖးစၢၢ်န့ၣ်န့ၣ် အိၣ်ဒီးပျံၤမုၢ်ဆှီၣ်ဘိလီၤကလၢ်န့ၣ်, ဖိၣ်ဃဲဖးပံတံတဲဝဲ ဖုဧၢ, ယတဲဂဲၤလိာ်ကွဲနၤလီၤ. ဖုသးပှၢ်ဧၢ, ဝံသးစူၤကလီၤ ပျဲန့ၢ်ကီး အိးထီၣ်န့ၢ်ကီး ပတြဲၤသုနၤ ပကျဲသုနၤ, နမၤဒုး ပမၤပ့ၣ်ဝဲလဲၣ်. ဟ့, သီၣ်တဂ့ၤနၤ, ဖုသးပှၢ်နတၢ်ကွၢ်လီၤ တဘၣ်သီၣ်နီတမံၤတဂ့ၤ. ပှၤကသူဝံၣ်ဟီၣ်ဘီၣ်ဆၢနၤဧၢ, တနံၤညါဒုး ဖိၣ်ဃဲဖးပံတံတဲဝဲ ယၤဟီမ့ၢ်ယၤန့ၣ်, ဝ့ၢ်ဖုသးပှၢ်န့ၣ် ဟဲဃီၤညါ ရီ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 လၢအအိၣ်န့ၣ်, တၢ်ကီတအံၤဃီၤညါ ဖိၣ်ဃဲဖးပံတံန့ၣ်, တကီတအံၤလီၤန့ၣ် တၢ်အိးထီၣ်ပသ့အကိာ်ပူၤတပူၤန့ၣ် ဖးလဲၢ်န့ၣ် တဲဝဲ, အမဲာ်ဖးထီဟဲထီၣ် တဲဝဲ, အပျ့ၤဖးထီတဘိန့ၣ်ဒုး လ့ၣ်လီၤဝဲဒၣ် ဖိၣ်ဃဲဖးပံတံအမဲာ်သၣ်န့ၣ် ဆွါဆွါ ဘၣ်လီၤန့ၣ် ဖိၣ်ဃဲဖးပံတံ ပလဲၢ်လီၤသးတစဲးဖိဘျီန့ၣ် ဖိၣ်ဃဲဖးပံတံထိထီၣ်ဝဲဒၣ်တထံၣ်တဲဝဲ, ထိထီၣ်ဝဲဒၣ် ဖုဖးဒိၣ်လၢတၢ်တဲလၢတၢ်ပှၢ်ကစၢ် တၢ်ဝံတၢ်နါပှၢ်ကစၢ်ဖးဒိၣ်ဖဲလ့ပူၤကစၢ်ဒုဒုန့ၣ်န့ၣ်, တုၤလၢဖိၣ်ဃဲဖးပံတံပျၢ်ထီၣ်တထံၣ်ဘျီန့ၣ်န့ၣ်နၤ, ပှၤတၢ်ကွၢ်လီၤဖိၣ်ဃဲဖးပံတံမဲာ်န့ၣ် တဲဝဲ တၢ်လံၤဖိဧၢ နစုဆူၣ်ရၤလ့နၤ နၤတဂၤအံၤဒုး, အဟ့ၣ်ကန့ၣ်ဟီ ဖိၣ်ဃဲဖးပံတံထိဝဲဒၣ်ခီၣ်လိာ်ဃံပပၢဒၢန့ၣ် တဲဝဲ, တၢ်ဖးဒိၣ်ဒုန့ၣ် အခီၣ်ဒ့ကၢ်တခီပြၣ်ကနၤ, ဒီးဖိၣ်ဃဲဖးပံတံပျၢ်ဃီၤဒီးလၢအဝဲတခီန့ၣ်, ခီၣ်ဒီးလၢအဝဲတခီန့ၣ်, ကၢ်ပြၣ်ကနၤ, ခီၣ်လိာ်ဃံခံကျီန့ၣ်ဒီးကၢ်လံနၤ ခံခီဒဲးတဘျီညါန့ၣ်ဒုးဒီး တၢ်ကွၢ်လီၤဝဲဒၣ်ဖိၣ်ဃဲဖးပံတံန့ၣ်မဲာ်န့ၣ် တဲဝဲ တၢ်လံၤဖိဧၢ, မၤသံကီးဖုတဂ့ၤနၤ, ပှၤဖုနာ်က့ၤသ့ၣ်ဒုး, ပှၤတအီၣ်ဘၣ်ဆၣ် တအီၣ်ဘၣ်မ့ၤ အီၣ်ဘၣ်ထံအါဖးယံာ်လံအဃိဒီး ဆိကမိၣ်လၢတၢ်လံၤ ကအီၣ်ညီတၢ်လံၤဖိတစဲးဖိဒီး တၢ်လံၤဖိဝဲမၤကၢ်ဒီးဖုခီၣ်ဒ့ခံခီလီၤဒုး ဖုမၤပ့ၣ်လၢၤဝဲလဲၣ်နၤ တဘျီညါန့ၣ်ဒုး တကၠိၢ်ဖိဒီးတၢ်တဲဝဲလၢဖုသးပှၢ်တဂၤန့ၣ် လီၤမၢ်ဝံၤလီၤ, တၢ်ဝံတၢ်နါဖးဒိၣ်တဂၤန့ၣ် လီၤမၢ်ဝံၤဖဲလ့ပူၤန့ၣ်, န့ၣ်ဘျီဒီးတၢ်တဲဝဲလၢအပ့ၤတံၢ်သးတပူၤန့ၣ်န့ၣ် ဟဲက့ၤအိးဟိထီၣ်ဝဲဒၣ်သးဃဲကနၤ, ဘျီန့ၣ် ဖိၣ်ဃဲဖးပံတံက့ၤထီၣ်လီၤ တဘျီညါန့ၣ်ဒုး ဖိၣ်ဃဲဖးပံတံက့ၤထီၣ်ဘျီန့ၣ် ဖိၣ်ဃဲဖးပံတံန့ၣ် အီထံဝဲန့ၣ်တခွးတဲဝဲ, အီထံလီၤဖျီလီၤနၤ, တၢ်လဲၤဆူမဲာ်ညါတကုာ်တကုာ် တၢ်လဲၤဒီးဝဲန့ၣ်, လဲၤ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 လီၤန့ၣ် တိကီၢ်လၢသဝီဖးဒိၣ်ဒီးတဖျၢၣ်လီၤ. ကစၢၢ်ခိၣ်ဒံးလီၤ တမ့ၢ်ဒၣ်လၢပၢၤထံးတကပၤဒံးဘၣ် တဲဝဲဒၣ်ဖဲန့ၣ်န့ၣ်, ပှၤဖိၣ်ဃဲဖးပံတံလဲၤကွၢ်သဝီတဖျၢၣ်ဒုး မုာ်တၢ်ဒုး ထံကျိဒီးဂ့ၤ ထံကျိဒီးဆှံ တၢ်လီၢ်ဒီးခုၣ်သဝီတဖျၢၣ်ဒုးဒီး ညၣ်ဖိဒုးန့ၣ် ဒီဒူၣ်တဲဝဲထံကျိဖိရဲၣ်န့ၣ်န့ၣ်, ပှၤထံတကျိရဲၣ်န့ၣ် ခုၣ်ယုၢ်ကနၤ ညၣ်တကျးန့ၣ် က့ၤအိၣ်ညါတဖှိၣ်တဖှိၣ်ရိၣ်ဖှိၣ်လီၤညါသးလၢထံကျိပူၤန့ၣ် တဖှိၣ်တဖှိၣ်န့ၣ်, ဖိၣ်ဃဲဖးပံတံဒွးဒုး ညၣ်တရဲၣ်ဒုး ကဝံၤနၤ, ညၣ်ပျၢ်လဲၤလဲၤဒုး ဘၣ်လဲၤမၤအီၣ်ညၣ်ဖိတဘိနၤ. တၢ်လဲၤထီၣ်လၢသဝီလီၤန့ၣ် တၢ်ကွၢ်ထီၣ်ပှၤသဝီဖိမဲာ်န့ၣ်တဲဝဲ, ညၣ်ဖိကျါန့ၣ် ပှၤတၢ်ဝဲဟီမ့ၢ်လဲၣ်, မ့မ့ၢ်ဒီး ပှၤတမၤအီၣ်ဘၣ်ဟီနၤ ပှၤသဝီသးပှၢ်ရၤတဲဝဲ ညၣ်ထံကျိတဘိန့ၣ် ပှၤလဲၤအီၣ်တန့ၢ်ဘၣ်နၤ, ပှၤမ့ၢ်လဲၤမၤအီၣ်ညၣ်န့ၣ်န့ၣ် တၢ်တဲဝဲဒၣ်လၢ ပှၤသဝီဖိတကျါန့ၣ် ဆိးက့ဒီသဝီနၤ, ဘၣ်မနုၤလဲၣ် တသ့ၣ်ညါဘၣ်. ဖိၣ်ဃဲဖါပံတံဆိကမိၣ်လီၤသး ဟၢ တဘၢန့ၣ်ဟီ ယကလဲၤအီၣ်ဒၣ်ဝဲတဂၤလီၤ, ယမ့ၢ်ဆိးက့ဆိးက့ဒၣ်ဝဲ ယကစၢ်တဂၤန့ၣ် တကးဘၣ်နၤ. ဖိၣ်ဃဲဖါပံတံလဲၤလီၤယါလံတဲဝဲ တၢ်လဲၤမၤအီၣ်ညၣ်ဖိန့ၣ် ဃဲဃဲ, တၢ်မၤန့ၢ်ညၣ်ပျၢ်ဖးဒိၣ်ခံဘိနၤ, တၢ်ဃိဝဲဒၣ်ဃဲဃဲအဘ့ၣ်န့ၣ် တၢ်ကွၢ်ဝဲအဘ့ၣ်ဃဲဃဲလီၤ တၢ်ကၢ်ထီၣ်ဝဲ, တုၤမ့ၢ်လၢ ဖိၣ်ဃဲဖါပံတံကၢ်ထီၣ်ဝဲဒၣ်ညၣ်ပျၢ်ဖိခံဘိန့ၣ်ဘျီန့ၣ်န့ၣ်, လၢထံကျိန့ၣ်န့ၣ် ဝဲတၢ်ကလုၢ်သီၣ်ထီၣ်လၢထံကျိနံၤန့ၣ်တဲဝဲ နဟဲအီၣ်ယညၣ်ဘၣ်လဲၣ်တဲဝဲ, နတဃ့မုၢ်ဃ့ခွဲးဘၣ်န့ၣ် နဟဲအီၣ်ယညၣ်ဘၣ်လဲၣ်နၤ. ဖိၣ်ဃဲဖါပံတံဆိကမိၣ်ထံဃီ, ညၣ်ဝဲန့ၣ် နတ့လီၤဟီဧါနၤ, တၢ်ဝဲန့ၣ် တမ့ၢ်နတ့လီၤဘၣ် ညၣ်တရၢၢ်န့ၣ် ဒီဒူၣ်ဒီထၢဒီး ပဘၣ်အီၣ်စှၤလီၤတနီၤသုနၤ. တၢ်ကလုၢ်သီၣ်ထီၣ်ဒီးလၢတၢ်ကပၤန့ၣ်တဲဝဲ, ဟ့, နၤအံၤဒုးတဟါညါဒုး နကတိၤကီၢ်ဒီးယၤတဲဝဲ. ဖိၣ်ဃဲဖါပံတံတဲအီၤဒီး နမ့ၢ်တိၤကီၢ်ဒီးတိၤကီၢ်သု, နညၣ်ဝဲဒုးန့ၣ် ယအီၣ်ဝံၤဒၣ်ဟီနၤ, နာ်က့ဒီးနကစၢ်နာ်က့သ့ၣ်ဒီး ယအီၣ်မ့ၢ်ဝံၤဒီး ဘၣ်သ့ၣ်သ့ၣ်ဒီး နကစၢ်နာ်ယအီၣ်ကဝံၤနၤ. ဖိၣ်ဃဲဖါပံတံတဲဆၢဝဲဒၣ်တၢ်ကလုၢ်သီၣ်န့ၣ်ဘျီန့ၣ်, မုၢ်ဟါလီၤခီလီၤန့ၣ် ဖိၣ်ဃဲဖါပံတံန့ၣ် လဲၤအီၣ်ဘၣ်ညၣ်ခံဘိတဲဝဲ, ဟဲကထီၣ်မံလၢသဝီတဖျၢၣ်န့ၣ်အပူၤန့ၣ် ပှၤသဝီဖိဖဲဝဲဒၣ်ဖဲသဝီတဖျၢၣ်န့ၣ်အပူၤ သ့ၣ်ညါထံၣ်ထွဲဝဲဒၣ်လၢဖိၣ်ဃဲဖါပံတံန့ၣ် လဲၤအီၣ်ညၣ်လၢထံကျိပူၤခံဘိဝံၤလီၤန့ၣ် ပှၤသဝီဖိတရၢၢ်န့ၣ်ဒုး ပှၤပျံၤတၢ်သူၣ်ကနီၤသးကနီၤ အိၣ်ဝဲလၢသဝီပူၤန့ၣ်တဘူၣ်လၢၤဘၣ်. တၢ်စံၣ်လၢကၠီဖဲန့ၣ်န့ၣ် သဝီပူၤန့ၣ် ဖိၣ်ဃဲဖါပံတံမံက့ၤတဂၤလီၤနၤ. အဝဲမံလၢသဝီပူၤဘျီန့ၣ် မုၢ်နၤခီန့ၣ် ပှၤတၢ်ဟဲပှီၢ်ညါဒၢးကပၤန့ၣ် သီၣ်ညါဘူၣ်ဘါဘူၣ်ဘါ တၢ်ဟဲတီတၢ်န့ၣ် ထွံၣ်ဖိထိးဖိကျါန့ၣ် ကိးညီကံကံကါကါကလၤဖဲန့ၣ်န့ၣ်, ပှၤဖိၣ်ဃဲဖါပံတံဆိကမိၣ်လီၤသး ဟၢနၤ မတၤတဒု မတၤဆံးမၢာ်ယါလဲၣ်နၤ ထံကျိတဘိအိၣ်ဒီးအကစူၤဒီးအကစၢ်ဟီလဲၣ်, ထံကျိတထံၣ်ဘၣ်အိၣ်ဒီးအကစူၤကစၢ်နီတဘျီလဲၣ်နၤ. အါ နဆံးမၢာ်ယါလဲၣ် ဖိၣ်ဃဲဖါပံတံဃးထီၣ်ဒၣ်လၢကလုၢ်ဖးဒိၣ်န့ၣ်, နမ့ၢ်ဘူၣ်န့ၣ်ဟဲလီၤလၢဒၢးခီၣ်ထံးန့ၣ်တဲဝဲ. ဖဲလီၤဖိၣ်ဃဲဖါပံတံဖုလီၤလၢဒၢးခီၣ်ထံးဘျီန့ၣ် ဖိၣ်ဃဲဖါပံတံကိးလီၤလံနၤ, ဟဲ, ထံကျိအကစၢ် မတၤဒုကစၢ်လဲၣ် ဟဲထီၣ်ဘၢဘၢန့ၣ်ဟီဧါ. ဖဲန့ၣ်န့ၣ် ပှၤတၢ်ဟဲထီၣ်ခံဂၤတဲဝဲ မုၣ်တဂၤခွါတဂၤ, မ့မ့ၢ်လၢအခွါတဂၤဒုန့ၣ် အိၣ်ညါသူယုၢ်ကလး မဲာ်သၣ်ချံန့ၣ်ဂီၤတုၤကနၤန့ၣ်, ဖိၣ်ဃဲဖါပံတံတဲဝဲ ယတပျံၤနၤဘၣ် နဘၣ်ဟဲစါယၤတဂ့ၤ, မ့မ့ၢ်ယၤအံၤဒု နဟဲစါဒု နအီၣ်ကမၣ်နဆါယံာ်ဒၣ်ဟီ. ကွၢ်ဒီးလၢအပိာ်မုၣ်ဖိတဂၤဒု ဒိပိာ်မုၣ်ဂ့ၤ ဒိပိာ်မုၣ်ဝါနၤ တၢ်တဲလၢ ထံကစၢ်ကီၢ်ကစၢ်မုၣ်ဖိတဂၤန့ၣ်န့ၣ် လီၤအဲၣ်လီၤကွံတၢ်ဒု ဟဲထီၣ်န့ၣ်, တၢ်ဟဲဃီၤဝဲဒၣ်လၢဖိၣ်ဃဲဖါပံတံကပၤန့ၣ် ခံဂၤန့ၣ်, ဟဲဃီၤဘျီန့ၣ်န့ၣ်, ပှၤတၢ်ဒဲဃီၤဝဲဒၣ်ဖိၣ်ဃဲဖါပံတံမဲာ်န့ၣ်လၢအပိာ်ခွါတဂၤန့ၣ်န့ၣ်, တၢ်ဒဲဃီၤဝဲဒၣ်ဖိၣ်ဃဲဖါပံတံမဲာ်သၣ်န့ၣ် ဆွါဆွါဖးဖးဘျီန့ၣ် ဖိၣ်ဃဲဖါပံတံကွၢ်ဒီး ဝ့ၢ် မဲာ်သၣ်တဘ့ၣ်ဒုဆံၣ်လါလံလဲၣ်နၤ, တၢ်ဖးထံကစၢ်ကီၢ်ကစၢ်တဂၤမၤတၢ်ဆူၣ်ရၤလံနၤ တဘၢဘၢအံၤဟီနၤ. ဖဲန့ၣ်ဘျီန့ၣ် ဖိၣ်ဃဲဖါပံတံန့ၣ် တဲဝဲဒၣ်ကွၢ်ဝဲလၢ ကီၢ်ကစၢ်ထံကစၢ်မုၣ်တဂၤန့ၣ်န့ၣ် တဲဝဲ, တၢ်တဂၤန့ၣ် တၢ်အဲၣ်တီမ့ၢ်နဝၤလဲၣ်. တၢ်ဂၤန့ၣ်သးကၠီတဲဝဲ, တၢ်ပိာ်မုၣ်ဖိတဂၤန့ၣ် ထံကစၢ်မုၣ်ကီၢ် ထံကစၢ်မုၣ်တဂၤန့ၣ်န့ၣ် ထံကျိကစၢ်မုၣ်တဂၤန့ၣ် တဲဝဲ တၢ်ဂၤန့ၣ်သးကၠီ, တမ့ၢ်သးတၢ်အဲၣ်တီဘၣ် သးကၠီတဲဝဲ. ဒီးနကၠီတၢ်သူၣ်တဂ့ၤသးတဝါလဲၣ်နၤ, ဒီးထံဖိကီၢ်ဖိညၣ်ဒီးအိၣ်ဒီဒူၣ်ဒီထၢဒီးပှၤသဝီဖိကလဲၤအီၣ်ဝဲဒီး တဲအဲၣ်ဝဲဘၣ်လဲၣ်. ပှၤတၢ်တဲလၢထံကစၢ်အပိာ်ခွါတဂၤန့ၣ် ထံကျိကစၢ်ပိာ်ခွါတဂၤန့ၣ်ဒုး, တၢ်ကွၢ်ဃီၤဝဲဒၣ်ဖိၣ်ဃဲဖါပံတံမဲာ်န့ၣ်တဲဝဲ, နၤအံၤဒုး, နအီၣ်ညၣ်ဖိခံဘိအံၤဒုး နကစၢ်နာ်က့သ့ၣ်ဒုး နကဘၣ်သံလီၤ. တၢ်လၤတအံၤဃီၤဒီးဖိၣ်ဃဲဖါပံတံန့ၣ် ဖးကနၤ ပဒုးထံၣ်န့ၣ် ဖိၣ်ဃဲဖါပံတံဖျိးနီၣ်ညါလၢဃီၤတထူၣ်န့ၣ်အခံန့ၣ်, ကဲဘိးတ့ၢ်လၢဃီၤသၣ်အခံန့ၣ် ဖီကနၤကဲဘိးဆီ, ဒီးဖိၣ်ဃဲဖါပံတံတဲဝဲ ကိညါဒီးဟီမၢတၢ်အံၤ, ဘီလၢဘၣ်ဟဲထီၣ်အီၣ်ဃီၤသၣ်, ဟဲထီၣ်တုၤလၢဃီၤဒ့တရၣ်ဝံၤအလီၢ်ဒီး အီၣ်လီၤညီဃီၤသၣ်ဖဲတဖျၢၣ်နၤ. ဖိၣ်ဃဲဖါပံတံဒ့လီၤဃီၤသၣ်ဘီၣ်န့ၣ် ဃဲဃဲအီထိၣ်ထံးလီၤဝဲဒၣ်ခိၣ်သၣ်ခံန့ၣ်, ထးထးဃီၤသၣ်တဖျၢၣ်န့ၣ် သ့ၣ်ဖးခွး, ဖိၣ်ဃဲဖါပံတံအီဝဲဒၣ်ဃီၤသၣ်ထံဝဲန့ၣ်လၢဃီၤခံန့ၣ် ဃဲဃဲ, တၢ်ကွၢ်လီၤဝဲဒၣ်လၢ ထံကစၢ်ထံကျိဖိအကစၢ်တဂၤန့ၣ်န့ၣ် ကီၢ်ကစၢ်ထံကစၢ်ကီၢ်ကစၢ်တဂၤန့ၣ်မဲာ်န့ၣ် အပိာ်ခွါတဂၤန့ၣ်မဲာ်န့ၣ်တဲဝဲ, ဘီကစၢ်တၢ်လၢယဟဲထီၣ်ဃီၤခံမၢ နတၢ်အံၤကိညါတဆံး တၢ်ဘျုးတၢ်ဖှိၣ်တဆံးဘၣ်, ဟ ဟဲထီၣ်ဘၣ်လၢဃီၤခံဂၤဒုး အီၣ်ဘၣ်ဒီးဃီၤသၣ်ဒုး ကိးညါဝဲန့ၣ်, ထံကၠါကီကၠါတရးတဂၤန့ၣ် စးထီၣ်ပနဲတၢ်ဝၣ်ဃီၤတၢ်တရူးပသ့ဃီၤတထူၣ်န့ၣ်န့ၣ်, ဃီၤတထူၣ်န့ၣ်ဒုး ကကါ ကကါ ကကါလိာ်ကဲးကဲးလီၤနၤ, ဖိၣ်ဃဲပၢ်ပံတံၣ်အိၣ်လၢဃီၤခံဒုးတစးဘၣ်နၤ, တရူးမ့ၢ်ဆူၣ်အီၤတဝဲ, ဖိၣ်ဃဲပၢ်ပံတံၣ်န့ၣ် အိၣ်လၢသ့ၣ်ခံန့ၣ် တၢ်ကွၢ်လီၤဝဲထံကၠါကီကၠါန့ၣ်မ့ၢ်န့ၣ်တဝဲ, လၢအပိာ်ခွါန့ၣ်မ့ၢ်န့ၣ်, တရူးမ့ၢ်ဆူၣ်အီၤ, ခွါဧၢ တရူးမ့ၢ်ဆူၣ် ခဲကနံၣ်န့ၣ် နဒ့မုၣ်အခံကသီၣ်ဘၣ်ဖုးဒီးယၤအီၤတဝဲ, တရူးမ့ၢ်ဆူၣ် တရူးမ့ၢ်ဆူၣ်, ပှၤနၤ ဖဲန့ၣ်ဘျီဒုး တူၢ်ဝဲတန့ၢ်ခီၣ်ဝဲတကဲလၢၤဘၣ်နၤ, ထံကၠါကီကၠါန့ၣ် တၢ်ထဲးထီၣ်ဝဲဒၣ်ဃီၤတထူၣ်န့ၣ်, အဂံၢ်န့ၣ်ဒီးအမိၢ်ပှၢ်န့ၣ် တၢ်ဖီထီၣ်တၢ်ထဲးလီၤတၢ်စၢၤလီၤညါဘၣ်နၤ, ဖိၣ်ဃဲဖါပံတံၣ်လီၤပဲဒီးလံနၤ ဖူလၢဟီၣ်ခိၣ်လိၤန့ၣ်ဆီ ဖဲန့ၣ်ဘျီန့ၣ်န့ၣ် ဖိၣ်ဃဲဖါပံတံၣ်ကွၢ်ထီၣ်ဝဲဒၣ်န့ၣ် ပှၤ နညၣ်ဖိခံဘိလီၤဒီး နဘၣ်ဟဲမၤယါတဘၢဘၢန့ၣ်ဒုး ယတခဲနၤယုၢ်ဝဲလဲၣ်နၤ, ဒီးလိၣ်ဘၣ်နၤ နမ့ၢ်အဲၣ်ဒိးစၢလိာ်ကွဲဒီးယၤဒီးသီတဝီဒုးနဟဲဃီၤ ဖဲန့ၣ်န့ၣ် တၢ်တဲဝဲဒၣ်လၢဖိၣ်ဃဲဖါပံတံၣ်န့ၣ် လဲၤဃီၤလံ ဒီးအထၢၣ်ဖိပြဲးဖိတဖျၢၣ်န့ၣ်န့ၣ် လဲၤဃီၤကယီကယီဝဲဒၣ်လၢ ထံကၠါကီကၠါတဂၤန့ၣ်အိၣ်နၤ ပိာ်ခွါတဂၤန့ၣ်အိၣ်န့ၣ်, ပှၤကွၢ်ထီၣ်ဝဲဒၣ်ထံကၠါကီကၠါတဂၤမ့ၢ်တဲဝဲ ဒီးနဒ့မုၣ်ရၤဒီး အဒိၣ်ပိာ်မုၣ်ဂ့ၤသူၣ်ဂ့ၤသးဝါဒီး နဲနတဂၤ နသူၣ်တဂ့ၤသးတဝါဒီးကလဲၤဟီနၤ, မၤကၢ်န့ၣ်တဂ့ၤနၤ, အလါ နဘၣ်သူၣ်ဂ့ၤသးဝါဝဲယဲၢ်သု နကဲလၢထံကၠါကီကၠါညါဒီး နဘၣ်ကွၢ်ထွဲပှၤဒူဖိသဝီဖိ, နဘၣ်တဲမုာ်တဲခုၣ် နကဘၣ်အိၣ်ဃူအိၣ်ဖိး နဘၣ်မၤမုာ်မၤခုၣ်ဒူဖိသဝီဖိဒီး နကဘၣ်ကွၢ်ထွဲပှၤဒူဖိသဝီဖိဒီး နမၤလၢကၢ်အံၤသ့ဝဲလဲၣ်နၤ. ဖဲလီၤန့ၣ် တၢ်တဲဝဲဒၣ်လၢဖိၣ်ဃဲဖါပံတံၣ်န့ၣ် အဝၣ်ဃီလီၤန့ၣ် ဖီၣ်တံၢ်ဝဲဒၣ် တၢ်ဖးဒိၣ်ဒုန့ၣ် အစုဒ့တခီတဝဲ, တၢ်ဖးဒိၣ်ဒုန့ၣ် အဝံၣ်ထီၣ်က့ၤအစုဒ့တခီန့ၣ် တန့ၢ်လၢၤဘၣ်နၤ. ဖိၣ်ဃဲဖါပံတံၣ်ကွၢ်ဃီၤဝဲဒၣ် နၤအံၤန့ၣ် နဂံၢ်တနၢၤယၤဒံးဘၣ်ဝဲဒု, နဂံၢ်တနၢၤယၤဘၣ်အဃိန့ၣ်ဒု, နကဘၣ်က့ၤလၢနတၢ်လီၢ်တၢ်ကျဲလီၤ ခဲကနံၣ်ဒု, နမ့ၢ်သူၣ်ဒိၣ်သးဖျိးတၢ်ဒု နကသံတ့ၢ်ဖဲအံၤ, ဒီးနဒ့မုၣ်ဒုကကဲထီၣ်ဘၣ်ဖုးယမါခဲကနံၣ်ဒီးတပ့ၢ်ဘၣ်နၤ. ဝ့ၢ်ဖဲန့ၣ်ဘျီန့ၣ် ထံကၠါကီကၠါပိာ်ခွါတဂၤန့ၣ်ဒု သူၣ်ပှံၢ်ထီၣ်သးပှံၢ်ထီၣ်တၢ်လံ တဘျီညါန့ၣ်ဒု ပှၤ ဂဲၤဘျုးဂဲၤဆှးညီန့ၣ် ဖဲန့ၣ်န့ၣ် ပှၤဖိၣ်ဃဲဖါပံတံၣ်ဖီဃာ်တံၢ်ဝဲဒၣ်စုဒ့တခီန့ၣ်လၢမၤမါန့ၣ်, ဝ့ၢ်တၢ်ကွၢ်ထီၣ်ဖိၣ်ဃဲဖါပံတံၣ်တဲဝဲ အမဲာ်န့ၣ်တဲဝဲ အၢခွါ, မ့ၢ်ကန့ၣ်န့ၣ် ပျဲလီၤက့ၤယၤဒီး ဖီတံၢ်ယစုဒ့လၢရ့, ယကက့ၤလီၤနၤ. တဘျီညါဒု ပှၤမ့ၢ်အီၣ်ညၣ်နာ်က့ဒု ကွၢ်လၢပှၤအီၣ်ပ့ၣ်န့ၣ်, ပှၤ ညၣ်တဒူၣ်အံၤဒၣ်လၢညါဒီး တအိၣ်နီတဘိဘၣ်မနုၤဃိလဲၣ်န့ၣ် ယမ့ၢ်တတၢ် ယမ့ၢ်တပ့ၤအီၤဘၣ်န့ၣ်န့ၣ်, ပှၤကညီတဒူၣ်အံၤ ပှၤကညီလၢဒူလၢၢ်ခိၣ်ဟီၣ်ခိၣ်ဖးဟီၣ်ခိၣ်ဖိ ပှၤကညီဖိ အီၣ်လၢဂီၤမ့ၤတရၢၢ်အံၤန့ၣ် ပှၤနၤ ပှၤတရၢၢ်အံၤဒု အီၣ်တူၢ်အီၣ်ကလီၤတၢ်လီၤ ညၣ်ဖိမးတဖးလီၤဒံးဘၣ်အီၣ်ဝဲလံဒီး, နမ့ၢ်တမၤပှၤကညီဖိ ပှၤကညီဖိတရၢၢ် နမ့ၢ်တမၤယါဘၣ်ဒီးညၣ်ဖိတရၢၢ်ဒၣ်, ဂုၤထီၣ်ပသီထီၣ်န့ၢ်လၢၤဝဲလဲၣ်နၤ, ဒီးနာ်က့သ့ၣ်ဒီး တဘျီညါဒု အီၣ်ဝဲန့ၢ်လံ ယတအ့န့အ့ကၠိလၢၤဘၣ် ယတဒူအီၤသွဲအီၤနီတဂၤလၢၤဘၣ်အဃိန့ၣ်ဒီး ဖဲဘျီန့ၣ်န့ၣ် တၢ်တဲဝဲလၢထံကျိဖိ ထံကျိတဘိန့ၣ် အကစၢ်တဂၤန့ၣ်န့ၣ်, ဖိၣ်ဃဲဖါပံတံၣ်ပျဲလီၤက့ၤဘျီန့ၣ် တၢ်ကွၢ်ထီၣ်ဖိၣ်ဃဲဖါပံတံၣ်မဲာ်တဝဲ, နကဘၣ်လဲၤအိၣ်ကိးယၤက့ၤ, နၤအံၤဒု, ပှၤဟီၣ်ခိၣ်ဖိ ပှၤကညီဖိ ပှၤဒူလၢၢ်ခိၣ်ဖိအံၤဒု, အဒ်သိးနၤဒုတအိၣ်နီတဂၤဒံးဘၣ်နၤ, အဂံၢ်ဆူၣ်ဒ်သိးနၤဒုတအိၣ်နီတဂၤဒံးဘၣ်, နၤအံၤဒုခဲမုၢ်ဆ့ၣ်န့ၣ် လဲၤအီၣ်မ့ၤဒီးယၤတဝဲ ပှၤထံကစၢ်ကီကစၢ်န့ၣ် တၢ်တဲအီၤလၢလဲၤအီၣ်မ့ၤဒီးယၤ ခဲမုၢ်ဆ့ၣ်ဘျီဒီး, မုၢ်ဆ့ၣ်ထီၣ်ဝဲန့ၣ်န့ၣ်, တုၤလၢမုၢ်ဆ့ၣ်ထီၣ်လီၤန့ၣ် ဖိၣ်ဃဲဖါပံတံၣ်လဲၤလၢထံကျိနံၤန့ၣ်တဲဝဲ, တၢ်ကိးဝဲဒၣ်, ဝဲထံကစၢ်, ထံကစၢ်ဧၢ နတဲယၤလၢ နမၢလဲၤအီၣ်မ့ၤနၤမ့ၢ်ယါ ပှၤသူၣ်ဝံၤသးစံးသးလၢမ့ၤလံနၤ တဘျီညါအံၤဒုဒီး, နမ့ၢ်မၢလဲၤအီၣ်မ့ၤနၤဒီး ယကလဲၤအီၣ်ဒၣ်ဝဲဒီးနၤ မၢဒ့မုၣ်ဖီဃာ်မ့ၤဖီဃာ်ထံမူနီၢ်န့ၣ်န့ၣ်, ဖဲန့ၣ်ဘျီန့ၣ် ပှၤသဝီဖိမုၢ်ဆ့ၣ်ထီၣ်တနံၤန့ၣ်န့ၣ် ပှၤသဝီဖိတရၢၢ်န့ၣ် ဟဲက့ၤလၢသဝီပူၤလၢကၠီနၤ, ဟဲက့ၤကွၢ်ဒီးဃီၤတထူၣ် ပှၤတၢ်ထဲးထီၣ်ညါဝဲဃီၤတထူၣ်န့ၣ် လၢအဂံၢ်ခီၣ်ထံးန့ၣ်, ဝ့ၢ် ဖဲန့ၣ်ဘျီန့ၣ်န့ၣ် တၢ်တဟါန့ၣ်ဒုး ဖိၣ်ဃဲဖါပံတံၣ်တဲဝဲ တၢ်တနံၤန့ၣ်န့ၣ် ဖိၣ်ဃဲဖါပံတံၣ်ကွၢ်လီၤပှၤသဝီဖိ, ဒီးသဝီသးပှၢ်တရၢၢ်န့ၣ် အမဲာ်သၣ်န့ၣ်တဲဝဲ, ဖါတံၢ်သဝီသးပှၢ်ဧၢ, တဘျီညါဒုးညၣ်လၢထံကျိပူၤတရၢၢ်န့ၣ်န့ၣ်, သုလဲၤအီၣ်န့ၢ်လံ တဘျီညါဒုးတလိၣ်ပျံၤတလိၣ်ကိၢ်လိၣ်ဂီၤလၢၤဘၣ်, ဒီးဖဲမဟါကန့ၣ် ယယါဝဲဒၣ်ဒီးထံန့ၣ်ထံကျိဘိန့ၣ် အကစၢ်တဂၤန့ၣ်န့ၣ် ကီၢ်ကစၢ်တဂၤန့ၣ်န့ၣ်, ပှၤတၢ်ဘိကသံဃီဒီး သးထဲးထီၣ်ဒီးဃီၤတထူၣ်အံၤနထံၣ်ဘၣ်အံၤ ယထဲးထီၣ်ဝဲမနၤကလီၤ, ယထဲးထီၣ်ဒီးဃီၤတထူၣ်န့ၣ် အဂံၢ်ဖျိးထီၣ်လၢနထံၣ်ဘၣ်, ဝ့ၢ် ဖိၣ်ဃဲဖါပံတံၣ်ပြိန့ၢ်တံၢ်နၤဘၣ်န့ၣ်ဒုး တထဲးထီၣ်ဝဲဘၣ်နာ်က့သ့ၣ် တဲလၢအကစၢ်အဝဲထဲးထီၣ်ဃီၤတထူၣ်န့ၣ်သ့ၣ်ဝံၤလီၤနၤ, ပြိယပှၤသဝီဖိဒူၣ်န့ၣ်ဒုး ပှၤသဝီဖိတရၢၢ်န့ၣ်ဒုး ကၠီၣ်ထံဝဲဒၣ်ဖိၣ်ဃဲဖါပံတံၣ်န့ၣ် ပြးကနၤန့ၣ်, ဖဲဘျီန့ၣ်န့ၣ် ဖိၣ်ဃဲဖါပံတံၣ်တဲဝဲဒၣ် ပှၤနၤ, သဝီဖိဧၢ, မ့ၢ်တနာ်ယၤန့ၣ် လဲၤလီၤလၢထံကျိန့ၣ် ဟုးလီၤပှၢ်ဝဲန့ၣ်န့ၣ် ညၣ်ပျၢ်ညၣ်ထီညၣ်ပဲာ် ညၣ်မိညၣ်မုၢ်ဖိကျါန့ၣ်န့ၣ် ကွၢ်လၢသုးအီၣ်ပ့ၣ်န့ၣ် စးထီၣ်ညီဖဲန့ၣ်န့ၣ် မ့ၢ်ဧါနၤ ဖိၣ်ဃဲပာ်ပံတံဖျဲလီၤန့ၣ် ပှၤသဝီဖိကျါန့ၣ် တၢ်တဲဝဲမ့ၢ်ဧါနၤ ပကလဲၤလီၤလီၤနၤ. ပှၤသဝီဖိကျါန့ၣ်ဒီးဝၢ်လီၤလံနၤ ဒီးပှၢ်ဂၤဘ့ၣ်ဂၤဘ့ၣ်တနီၤနီၤဒီးဝၢ်လီၤန့ၣ် စၢ်ဖးဒိၣ်ဂၤဘ့ၣ်ဂၤဘ့ၣ်န့ၣ် လၢထံကျိကွံဖိပူၤန့ၣ် ဝ့ၢ် ပှၤသဝီဖိဝၢ်လီၤန့ၣ် ကွၢ်ဒ်န့ၣ် ပှၤခိၣ်သၣ်ဃံတဖျၢၣ်တဖျၢၣ်ထံကျိပူၤန့ၣ် ပြိပာ်န့ၣ် ဝ့ၢ်ညၣ်ဖိတဖၣ်ညါန့ၣ်ဒုး ပှၤဝံထီၣ်ညီလၢဃ့ၢ်ပူၤန့ၣ် ဂၤဝံဂၤဝံန့ၣ် နာ်က့ဒုးညၣ်ဖိတရၢၢ်န့ၣ်ဒုးအိၣ်ဒၣ်တၢ်ဒုးကျီဒီဒူၣ်ဒံးလီၤ တလၢာ်တကၠီဒံးဘၣ်နၤ. ပှၤဖိၣ်ဃဲပာ်ပံတံကွၢ်နၤဃဲဃဲ မ့ၢ်နၤပှၤကညီတကလုာ်အံၤဒုး တပှၢ်နၤ အီၣ်တူအီၣ်ကလီၤတၢ်တခါအံၤဒုး ဘၣ်မၤတၢ်ဟီဒ်သိး အဝဲထံကျိကစၢ်တဲဝဲဒ်န့ၣ် ပှၤတရၢၢ်ဒုး ပကဘၣ်ပ့ၤကဲဃဲ ပှၤမ့ၢ်တပ့ၤထံကျိ ပှၤမ့ၢ်တပ့ၤ အဝဲထံကစၢ်ကီၢ်ကစၢ်မ့ၢ်တပ့ၤဘၣ်ဒုး ပှၤ တအါနွံတအါလါဘၣ်ဒုး ညၣ်တရၢၢ်ဒုးကလီၤတိၢ်လီၤဖျ့န့ၣ်တထံၣ်လၢၤဘၣ်နၤ. ဖဲလီၤန့ၣ် ဖိၣ်ဃဲဖါပံတံကွၢ်ထီၣ်သဝီသးပှၢ်န့ၣ် မ့ၢ်တဲဝဲဒၣ်ဒ်အံၤ ညၣ်ဖိလၢအဖးဒိၣ်န့ၣ် သုအီၣ်သ့, ညၣ်ဖိဆံးဆံးဖိပြံကဒံတရၢၢ်န့ၣ်န့ၣ် တဘၣ်အီၣ်တဂ့ၤ, သုမ့ၢ်အီၣ်ဒုးသုအ့ၣ်ကလူသံဒီးသဝီ. ဖဲန့ၣ်ဘျီန့ၣ် ပှၤသဝီသးပှၢ်ကိးအိၣ်ဖှိၣ်လီၤလံနၤ တဘျီညါန့ၣ်ဒုး သဝီသးပှၢ်ကိးအိၣ်ဖှိၣ်လီၤလၢသဝီပူၤန့ၣ် တဲဝဲဒၣ်ဒ်အံၤ, ဖိသ့ၣ်လံၤသ့ၣ်ဧၢ, ထံကျိပူၤန့ၣ် ညၣ်လၢအဒိၣ်န့ၣ် မ့မ့ၢ်နီၣ်သိးစုညါတခီဆူဖီခိၣ်န့ၣ် သုအီၣ်သ့, နာ်က့န့ၣ် မ့ၢ်ဘၣ်ဃးလၢအမ့ၢ်ဆံးန့ၢ်စုညါတခီဆူဖီလာ်န့ၣ်ဒုး သုအီၣ်တဂ့ၤအီၤ, သုအီၣ်ဒုးသုအ့ၣ်ကလူသံဝဲန့ၣ်ဒုး ပှၤသဝီဖိတသဝီန့ၣ်ဒုး ပျံၤတၢ်တဲနၤ. ဘၣ်နာ်က့န့ၣ် အ့ၣ်လူသံန့ၣ်တမ့ၢ်ဘၣ်, ဘၣ်ဝဲဒၣ်လီၤလၢ ဖိၣ်ဃဲဖါပံတံဆီၣ်ဝဲဒၣ်ပှၤသဝီဖိတဒူၣ်န့ၣ်လီၤနၤ. ဘၣ်မနုၤဃိလဲၣ်န့ၣ် ဖိၣ်ဃဲဖါပံတံဘၣ်ကိၢ်ဘၣ်ဂီၤဝဲဒၣ်လၢ သဝီတဖျၢၣ်န့ၣ်န့ၣ် ကအီၣ်တူအီၣ်ကလီၤဝဲဆူမဲာ်ညါတနံၣ်ခံနံၣ်ဒီး ညၣ်ဖိတအိၣ်လၢၤဘၣ်အဃိန့ၣ်န့ၣ် ဖိၣ်ဃဲဖါပံတံန့ၣ် ဆီၣ်ဝဲဒၣ်ပှၤသဝီဖိတဒူၣ်န့ၣ်လီၤနၤ. ဖဲန့ၣ်ဘျီန့ၣ် ဖိၣ်ဃဲဖါပံတံန့ၣ် လဲၤလီၤလၢထံကျိပူၤလံနၤ. လဲၤလီၤန့ၣ်န့ၣ် ခိးကနၣ်ဝဲဒၣ်နၤ, ပှၤတဂၤဒုးကကိးအီၣ်ယၤမ့ၢ်ဆံးယဲလဲၣ် ယကအိၣ်ခိးဖဲလီၤနၤ, တၢ်တဲဝဲဒၣ် ထံကစၢ်ကီၢ်ကစၢ်ဧၢ, တဲယၤလၢလဲၤအီၣ်မ့ၤတနၤမ့ၢ်ဧါ, ခဲမုၢ်ဆ့ၣ်တၢ်နံၤညါဒုး သူၣ်ဝံၤသးစံးသးလၢမ့ၢ်လံနၤ, အဃိန့ၣ်ဒုး ယကလဲၤအီၣ်မ့ၤတနၤ. တကၠိဖိန့ၣ်တဲဝဲဒၣ်ဖဲန့ၣ်န့ၣ် ပှၤထံကစၢ်တၢ်ကီၢ်ကစၢ်တၢ်န့ၣ် တၢ်ဟဲလိာ်ကဲထီၣ်သးလၢ ပှၤဖိသၣ်ခွါဖိဒိၣ်ပိာ်ခွါ လီၤအဲၣ်လီၤကွံတဂၤနၤ, တဘျီညါဒုး တဒ်သိးလၢမုၢ်နၤခီတဂၤန့ၣ်လၢၤဘၣ်. မုၢ်နၤခီဒုး ဖျါညါမၢယုၢ်သူယုၢ်နၤန့ၣ် မ့ၢ်သးချံအိၣ်ညီကဲၤရူၢ်တဂၤန့ၣ်ဒုး တမ့ၢ်လၢၤတၢ်ဂၤန့ၣ်လီၤဘၣ်နၤ, တၢ်နံၤညါဂၤဒုး ဟဲလိာ်ကဲထီၣ်က့ၤအသးလၢ ပှၤကညီလၢအသီတဂၤနၤ, တၢ်ဟဲတဲအၢခွါ, လဲၤအီၣ်မ့ၤဒီးကၠီအဲနၤ, လဲၤအီၣ်မ့ၤလၢကၠီတၢ်လီၢ်တၢ်ကျဲန့ၣ် ဖိၣ်ဃဲဖါပံတံပိာ်ထီၣ်အခံလံ တဲဝဲ. တၢ်ထီၣ်ဝဲလၢထံခံကွၢ်ကၠီတကပၤန့ၣ် တၢ်လဲၤထီၣ်တၢ်ကုာ်ဘျီန့ၣ်န့ၣ် ဖိၣ်ဃဲဖါပံတံန့ၣ် လဲၤကွၢ်ဒီးအၢ ထံၣ်လၢဟံၣ်တဖျၢၣ်မး ဟံၣ်တဖျၢၣ်ဂ့ၤတၢ်လံနၤ. ဟံၣ်တဖျၢၣ်ဒုးအိၣ်ညါဘီရၢနၤန့ၣ် ပှၤတ့လၢသ့ၣ်န့ၣ် ပှၤ မၢယုၢ်နၤ နကွၢ်လီၤတၢ်ခီၣ်ထံးဒုး ဖီလဲလဲ နကွၢ်လၢန့ၣ် တၢ်သူတၢ်သၣ် မ့ၢ်စပံးသၣ် မ့ၢ်တိၢ်ရ့ၣ်သၣ် မ့ၢ်တဃ့ၣ်သၣ် မ့ၢ်တခိးသၣ် မ့ၢ်မၤအိသၣ် မ့ၢ်မတၤသၣ်လဲၣ်နၤန့ၣ် ပှၤအိၣ်ဒီဒူၣ်ဒီထၢ ဖဲဘျီန့ၣ်န့ၣ် ဖိၣ်ဃဲဖါပံတံန့ၣ် ဆိကမိၣ်လၢသးပနၢ် ပှၤတၢ်အံၤဒုး ကဲလံနၤ ပှၤဒၢးတဖျၢၣ်ဒုး တၢ်အိၣ်မူတစိၤဒီးတထံၣ်ဘၣ်ပှၤဒၢးကနီတဘျီယံဘၣ်နၤ. ဒိတခီပညီဒူလၢခိၣ် တၢ်အိၣ်မူဟီၣ်ခိၣ်ချၢဘ့ၣ်တစိၤအံၤဒုးန့ၣ် ပှၤထံၣ်ဘၣ်ကြီတၢ်ကါအံၤဘၣ်နၤ. ဖဲလီၤဖိၣ်ဃဲဖါပံတံဝၢ်လီၤလံ တဲဝဲ တၢ်လဲၤလီၤဘျီန့ၣ်န့ၣ် တၢ်လဲၤအီၣ်ဝဲမ့ၤဒီး ပှၤထံကစၢ်ကီၢ်ကစၢ်တၢ်န့ၣ်န့ၣ် တၢ်အီၣ်ဝဲမ့ၤဒီးဃဲဃဲ အီၣ်ဝဲမ့ၤဃဲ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  တပျၢ်ဖိဘျီန့ၣ်န့ၣ် တဲဝဲဒၣ်လၢကီၢ်ကစၢ်ဒ့မုၣ်တၢ်န့ၣ် ဟဲဃီၤလီၤဒီးလံနၤ လၢတၢ်ကပၤန့ၣ် တဲဝဲကၠီဟံးအီၣ်မ့ၤ ဟံးအီၣ်မ့ၤဟံးအီၣ်ထံ အီၣ်ဒီးကသူထံ အီၣ်ဒီးတၢ်ဖံးတၢ်ညၣ်န့ၣ် ဖိၣ်ဃဲဖါပံတံအီၣ်မ့ၤဖဲန့ၣ် ကးကးဝံၤလီၤန့ၣ် ဖိၣ်ဃဲဖါပံတံတဲဝဲဒၣ် ဝံသးစူၤနီၤ ယကမံအိၣ်ကိးနၤတကၠိၢ်ဖိ တဲဝဲ အဃိန့ၣ်ဒီး နသုအဲၣ်ဧါနၤ. ဖဲလီၤန့ၣ် တၢ်တဲဝဲလၢထံကစၢ်ကီၢ်ကစၢ်တၢ်န့ၣ်န့ၣ် တၢ်ကွၢ်လီၤဝဲဒၣ်ဖိၣ်ဃဲဖါပံတံမဲာ်န့ၣ် တဲဝဲနမံန့ၢ်ဝဲသ့နၤ အလါ ဟံၣ်ဃီဝဲန့ၣ်ကွၢ်လၢနအဲၣ်ဒိးအီၣ် နအဲၣ်ဒိးအိၣ် နအဲၣ်ဒိးမံန့ၣ် နမံတနွံခံနွံတလါခံလါသ့ၣ် နမံသ့လီၤမး. ဘၣ်နီတမံၤဘၣ် မံအိၣ်ကိးကၠီဖဲန့ၣ်န့ၣ် ဖဲလီၤန့ၣ် ဖိၣ်ဃဲဖါပံတံန့ၣ် အူကလံၤဝဲဒၣ်ဒီး အဝဲထံကစၢ် အဝဲထံကျိကစၢ်မုၣ်ဖိတၢ်န့ၣ်န့ၣ် ကီၢ်ကစၢ်မုၣ်ဖိတၢ်န့ၣ်န့ၣ် အူကလံၤတဝဲလီၤန့ၣ် တဲဝဲပှၤနၤဒ့မုၣ် နဲနကဲလၢထံကစၢ်ကီၢ်ကစၢ်ယၤဒုး နအိၣ်နဆိးနမၤအီၣ်မၤအီကီၢ်ကစၢ်လဲၣ်နၤ. ဒီးထံကစၢ်ကီၢ်ကစၢ်မုၣ်ဖိတၢ်န့ၣ်န့ၣ် တၢ်ကွၢ်လီၤဝဲဒၣ် ဝဲဒၣ်အံၤန့ၣ် တနံၤဘၣ်တနံၤ တသီဘၣ်တသီန့ၣ် အါတက့ၢ်လီၤလၢပဘၣ်ဟးကွၢ်ဝဲဒၣ်ပှၢ်ပူၤ ဒီးဆၣ်ဖိကီၢ်ဖိမ့ၢ်ဂ့ၤ ပဟးကွၢ်ဝဲဒၣ်ထံကျိထံကွၢ်တရၢၢ်န့ၣ် တကျိၤဘၣ်တကျိၤ တၢ်အိၣ်သးန့ၣ် ပမူပဒါတၢ်ရၢအံၤလီၤ. မ့မ့ၢ်လၢတၢ်ဂုၤတၢ်ဂၤဒီး ပမူပဒါတအိၣ်ဘၣ်. ဖဲန့ၣ်ဘျီဒီး ဖိၣ်ဃဲဖါပံတံၤတဲဝဲဒီး မ့ၢ်ကၢ်န့ၣ်ဒီး ဒ့မုၣ်ဒီး နမ့ၢ်ဟးကွၢ်တၢ်လီၢ်တၢ်ကျဲဒီး ကွဲကီးယၤယဲၢ်သု ယကဟးပိာ်ကီးနခံယဲၢ်နၤ. ဖဲန့ၣ် ဖိၣ်ဃဲဖါပံတံၤဟးပိာ်ဝဲဒၣ် အဝဲထံကစၢ် အဝဲကီၢ်ကစၢ်မုၣ်ဖိတဂၤန့ၣ် အခံတဲဝဲ. တၢ်ပိာ်ဝဲဒၣ်ကီၢ်ကစၢ်မုၣ်ဖိတဂၤန့ၣ် ခံန့ၣ် ပိာ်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  တၢ်ဟးကၠီၤလၢပှၢ်ပူၤ တၢ်ဟးကၠီၤလၢထံကျိပူၤ တၢ်ဟးကၠီၤတလံၤပီၢ်ပၢ်န့ၣ် ဖိၣ်ဃဲဖါပံတံၤဆိကမိၣ်လၢသးန့ၣ် တၢ်ကဲတၢ်ဟီမ့ၢ်တၢ်အံၤ မူဒါအိၣ်တၢ်ဖံးတၢ်မၤ ဟီၣ်ခိၣ်ချၢတဘ့ၣ်အံၤ ချၢဃ့အိၣ်လီၤလၢ ဟးကွၢ်လီၤပှၢ် ဟးကွၢ်လီၤထံကျိ ဟးကွၢ်လီၤဆၣ်ဖိကီၢ်ဖိယါတခါဒီး ဘီၣ်ပဲာ်လဲၤလီၤဒီး အ့စ့လီၤတမ့ၢ်လဲၣ်နၤ. ဖဲန့ၣ်န့ၣ် ဘျီန့ၣ် ပှၢ်ဖိၣ်ဃဲဖါပံတံၤတဲဝဲ ဒ့မုၣ်ဧၢ, ဟးနဟးဝးလံဧါနၤ တဘျီညါအံၤ. ဒ့မုၣ်ဖိတဂၤန့ၣ် ကီၢ်ကစၢ်မုၣ်ဖိတဂၤန့ၣ် တဲဝဲ ဝးလံကၠီ, ဝဲဒီးတနံၤညါန့ၣ် တီၢ်ပူၤန့ၣ် ပဟးလီၤဝးဂီၤကျီၤယါလီၤနၤ. ကိးမုၢ်နံၤကိးမုၢ်နံၤ ပကဘၣ်ဟးဆှၣ်တၢ်ယါလီၤအဃိန့ၣ်ဒီး ဝဲတနံၤညါဒီး ပဟးဒီးတုၤတုၤယါလီၤ ပဟဲက့ၤက့ၤလီၤနၤ. တၢ်က့ၤလီၤန့ၣ် ဖိၣ်ဃဲဖါပံတံၤက့ၤမံဒီး လၢဟံၣ်တဖျၢၣ်န့ၣ်ပူၤန့ၣ် က့ၤအီၣ်မ့ၤအီထံလီၤလံနၤ. က့ၤမံဖဲန့ၣ် 2 နၤ 3 နၤဘျီန့ၣ်န့ၣ် ဖဲန့ၣ်န့ၣ် ဖိၣ်ဃဲဖါပံတံၤကွၢ်ဃီၤဝဲဒၣ်ပှၤဒ့မုၣ်ရၤဒုး ထံကစၢ်ကီၢ်ကစၢ်မုၣ်ရၤဒုး ဒုးဘီၣ်မုၢ်ဂ့ၤနၤ, နာ်က့ဒုး ထဲတထဲတတၢ်ဒီးယၤဘၣ်လဲၣ်နၤ. ဖိၣ်ဃဲဖါပံတံၤဖှူထီၣ်ဒီးခိၣ်သၣ်ဃ့စွါစွါသၢထံၣ်ဒီး သိနၢမူန့ၣ် တဲဝဲ ဝံၤလီၤဒီးတၢ်တဲဝဲလၢထံကစၢ်ကီၢ်ကစၢ်မုၣ်ဖိတဂၤန့ၣ်န့ၣ် ပှၤနၤတဘျီညါန့ၣ် ဒုးကွၢ်ဝဲဒၣ်ဖိၣ်ဃဲဖါပံတံၤန့ၣ် ဒုးဂ့ၤလံနၤ. တၢ်က့ၤစးဝဲဒၣ်လၢအကၠီန့ၣ် တဲဝဲ ကၠီဧၢ, ယကအဲၣ်ဝဲဒၣ်ဒီး ပှၤဟီၣ်ခိၣ်ဖိတဂၤအံၤ ပှၤဒူလၢခိၣ်ဖိတဂၤအံၤန့ၣ် နအဲၣ်ဧါနၤ. အဝဲဖါပံတံၤတဂၤယဲ နအဲၣ်ဧါနၤ. ဖဲန့ၣ်အကၠီတဲဝဲဒီး အၢ ဒီးဒ့မုၣ်ဒီး ကွၢ်လၢနတၢ် ကွၢ်လၢနၤန့ၣ် နမ့ၢ်သူၣ်ဘၣ်သးသ့လၢနမ့ၢ်အဲၣ်အီၤဒီး နအဲၣ်အီၤန့ၣ် တလိၣ်ဘၣ်ဃးယၤဘၣ်. တၢ်အဲၣ်တၢ်ကွံအဂ့ၢ်အကျိၤန့ၣ် သံကွၢ်လၢနကၠီတဂ့ၤ. ဖိၣ်ဃဲဖါပံတံၤတဲဝဲဒီး အၢ ဒီးဒ့မုၣ်ဒီး နမ့ၢ်အဲၣ်ကၠီဒီး ကၠီနာ်က့အဲၣ်နၤလီၤမး. နၤဒီးမ့ၢ်ဘၣ်လၢတၢ်ဟဲဝံဟဲကၠီမုၢ်လီၤဃုမုၢ်လီၤပလီၢ်ယါဒီး ကၠီအဲၣ်နၤသ့ဝဲန့ၣ်, ဒီးတၢ်ဟဲဝံ တၢ်ဟဲကၠီမုၢ်တလီၤပဃုဘၣ်ဒ်န့ၣ် အဲၣ်နၤသ့ဝဲလဲၣ်နၤ. ပၢ်တၢ်တနံၤညါန့ၣ် ဝံၤလီၢ်ခံန့ၣ် ဖိၣ်ဃဲဖါပံတံၤကွၢ်လီၤဝဲဒၣ်ဒ့မုၣ်ဖိတဂၤန့ၣ် မဲာ်န့ၣ် တဲဝဲဒ့မုၣ်ဧၢ, ကၠီကအဲၣ်ဒိးက့ၤကီးလၢ သဝီပူၤလီၤနၤ, ကၠီကက့ၤလီၤနီၤ. ဖဲန့ၣ်န့ၣ် ပှၤဒ့မုၣ်ဖိ ကီၢ်ကစၢ်မုၣ်ဖိတဂၤန့ၣ်ဒုး မၤပံာ်တံၢ်ဝဲဒၣ်ကျဲလံနၤ. ဖိၣ်ဃဲဖါပံတံၤက့ၤတဘၣ်လၢၤဘၣ် တဘျီညါန့ၣ်ဒုး က့ၤဝဲဒၣ်လၢ ဒူလၢခိၣ်လၢဟီၣ်ခိၣ်ချၢလၢ အက့ၤလၢပှၤသဝီတဖျၢၣ်န့ၣ်အပူၤန့ၣ် က့ၤဝဲတသ့လၢၤဘၣ်နၤ, တထံၣ်ကျဲလၢၤဘၣ်နၤ. ဖိၣ်ဃဲဖါပံတံၤဟးဝဲဒၣ်လၢပှၢ်ပူၤန့ၣ် က့ၤဃုကျဲဃုဃုဃု ပိာ်လီၤထံကျိတဘိနာ်က့ဒီး အ့ဒီးဟဲထီၣ်ဖဲမုၢ်ကၢဒီးဖဲအံၤလီၤဒီး တိကီၢ် တုၤဖဲဟံၣ်ဒီး တုၤဖဲပှၤဟံၣ်တဖျၢၣ်အံၤဒီး ဒီးယက့ၤက့ၤဒီနံၤလံဒီး တတိကီၢ်လၢၤလဲၣ်နၤ. တၢ်က့ၤက့ၤက့ၤ တၢ်ဟဲက့ၤတုၤဒီးဝဲဒၣ်ဖဲ အဝဲ ကီၢ်ကစၢ်မုၣ်ဖိတဂၤန့ၣ်အဟံၣ်န့ၣ် တၢ်ဟးဆှၣ်ပှၢ် တၢ်ဟးဘျဲဘျဲဝံၤနာ်က့ဒီး တၢ်က့ၤဃုကျဲတဘၣ်ဘၣ်နၤ. တၢ်ဟဲက့ၤဒီးတုၤကဒီးဝဲဒၣ်ဝဲဒၣ်ဖဲလီၤလၢဖိအဝဲ ကီၢ်ကစၢ်မုၣ်ဖိတဂၤန့ၣ်ဟံၣ်လီၤနၤ. ဖဲန့ၣ်အါဘျီ အါဘျီ အါသီအါသီအါဘျီလီၤဒီး ဖိၣ်ဃဲဖါပံတံၤန့ၣ်တဲဝဲ အၢ ဒ့မုၣ်ဧၢ, ကၠီအဲၣ်နၤတၢ်ဃီ, ပှၤ ပိာ်နကၠီခံန့ၣ် မ့ၢ်ကၢ်န့ၣ်န့ၣ် မ့ၢ်တနာ်အီၣ်ကၠီဘၣ်န့ၣ်န့ၣ် ကၠီအဲၣ်နၤနီၢ်ကီၢ်လီၤ. ဘျီညါအံၤဒုဒီး ဖဲလီၤန့ၣ် ကီၢ်ကစၢ်မုၣ်ဖိန့ၣ် ပိာ်ဝဲဒၣ်ဖိၣ်ဃဲဖါပံတံၤခံဒီး လၢပိာ်ထီၣ်ဖိၣ်ဃဲဖါပံတံၤခံဒီး တဲဝဲဒၣ်ဖဲန့ၣ်န့ၣ် တၢ်ထံၣ်ထီၣ်ကျဲလီၤနၤ တဘျီညါန့ၣ်ဒုး ကီၢ်ကစၢ်မုၣ်ဂၤန့ၣ် အီၣ်န့ၢ်အကျဲလီၤန့ၣ်န့ၣ် ပှၤတၢ်ပိာ်ဝဲဒၣ်ဖိၣ်ဃဲဖါပံတံၤခံန့ၣ် ဒီးက့ၣ်ဒီးလိၤတဘျီညါန့ၣ်ဒုးလွဲၢ်လံနၤ. အ့ဒီးဖိၣ်ဃဲဖါပံတံၤဒီးဆိကမိၣ်လိာ်သးဒီး ဒ့မုၣ်ဖိဧၢ မၤဒ်အံၤတဂ့ၤနၤ, ပှၤတၢ်အံၤဒုးတပ့ၢ်ဘၣ်, ကၠီနာ်က့ ကၠီဟးဟီၣ်ခိၣ်ချၢတဝးတဝၢ်ဒံးဒီး ပှၤကညီကီၢ်တဘ့ၣ်ဒီးဖးလဲၢ်ဖးကွၢ်ဒံးဒီး အဃိန့ၣ်ဒုး ကၠီဟးတဝးဒံးဒုး နပိာ်ကၠီခံဂၤဒုး ကၠီဆိဝဲသုနၤ, ကၠီဆိကမိၣ်လၢကဟးတၢ်လီၢ်တတီၤဒီး ကကျဲၤဝဲဒၣ် ကတိၤကီၢ်ဒီးဒ့မုၣ်ဖိတဂၤတဂၤ, မ့ၢ်ဝးဂီၤကျီမုၢ်ကတုၤလၢ ပၢၤထံးလၢကစၢ်တၢ်လီၢ်လီၤဒီး အဝဲ ဆိကမိၣ်ကဟံးမူနီၢ်ကညီမါဖဲန့ၣ်တဂၤနၤ, ဟ့ၣ်သ့ဝဲလဲၣ်နၤ ဖဲန့ၣ်န့ၣ် တၢ်ပိာ်မုၣ်ဖိထံကစၢ်ကီၢ်ကစၢ်မုၣ်ဖိတဂၤန့ၣ်ဒုး ပိာ်ခံဘၢတၢ်တဘျီညါန့ၣ်ဒုးတဲဝဲ ပိာ်ခံဒီးက့ၣ်ဒီးလိၤ ဖိၣ်ဃဲဖါပံတံၤလဲၤလၢမဲာ်ညါဒီးတၢ်လဲၤဝဲ လဲၤလၢလီၢ်ခံဒီးတၢ်လဲၤပိာ်ဝဲဒၣ်ဖိၣ်ဃဲဖါပံတံၤခံန့ၣ် ထၢရၢထၢရၢ ဖိၣ်ဃဲဖါပံတံၤဆိကမိၣ်တၢ်ခါဒုးတညီလၢၤဘၣ်နၤ, ပှၤ တၢ်ပိာ်မုၣ်ဂၤဒုးလံတက့ၢ်နၤ ထံကစၢ်ကီၢ်ကစၢ်မုၣ်ရၤမ့ၢ် အသူၣ်ဘၣ်သးသ့ အဲၣ်လၢအဲၣ်ဘၣ်လၢယၤတခါအံၤန့ၣ် ကလဲၤဟီနၤ, ပှၤဖိၣ်ဃဲဖါပံတံၤဆိကမိၣ်လိာ်သးတဘၣ်လၢၤဘၣ် လဲၤဒီးလံနၤ, လဲၤလၢသဝီဂၤတဖျၢၣ်လဲၤတုၤလၢတၢ်လီၢ်တတီၤန့ၣ်ဘျီဒီး ကွၢ်လီၤလၢနပာ်ဒုးပၢၤထံးလံ တဘျီညါဒုးတၢ်လီၢ်ပလီၤပၢၤလံနၤ, အဃိန့ၣ်ဒုးကက့ၤလီၤက့ၤလၢအကစၢ်တၢ်လီၢ်တၢ်ကျဲလီၤ ဆိကမိၣ်သးဒုး, ဖဲန့ၣ်ဘျီန့ၣ် ဖိၣ်ဃဲဖါပံတံၤန့ၣ် ကွၢ်ထီၣ်ဝဲဒၣ်ဒ့မုၣ်ဖိန့ၣ်မ့ၢ် ဒ့မုၣ်ဧၢ နဲနကဲလၢထံကစၢ်ကီၢ်ကစၢ်န့ၣ် လဲၤလီၤလၢကၠီတဝီဒုးန့ၢ်ဘၣ်လဲၣ်နၤ, ကၠီတၢ်လီၢ်န့ၣ် ကဲလၢပၢၤထံးလံ တဘၣ်ဃးကစၢၢ်ခိၣ်လၢၤဘၣ်အဃိန့ၣ်ဒုး နကပီၢ်ကၠီခံဘူးဒံးအဟီၣ်နၢ်အံၤ ဝ့ၢ်တၢ်ပိာ်မုၣ်ရၤလံတကံနၤ တဲဝဲ ပီၢ်တဘူၣ်ယၤလဲၣ်, နၤနမၤလၢရဲၣ်အဃိန့ၣ်န့ၣ် ယကဘၣ်ပီၢ်နခံလီၤ တဲဝဲ, နမၤလၢရဲၣ်ဒီး နဆိကမိၣ်ယၤလၢ နကအီၣ်ယၤဝံၤလီၤန့ၣ် နကစံၣ်ယၤန့ၣ်ဟီဧါ, နတန့ၢ်ဘၣ် နဒ့မုၣ်ဒုး နမၤဒ့မုၣ်လၢရဲၣ်နၤဒုး ဒ့မုၣ်ရဲၣ်လူၤန့ၣ်က့ၤနၤယ့ၣ်လီၤဝဲဒုး, နစံၣ်တပူၤလၢၤဘၣ် တဘျီညါဒုး, စးထီၣ်ဖဲန့ၣ် ဖိၣ်ဃဲပၢ်ပံတံဆိကမိၣ်နၤ အါ သိနၢအိၣ်ဒံးသိနၢအုၣ်တကိးနၤ ဘၣ်မၤယဲလဲၣ် ဘၣ်ဖှူဒီးစးသိနၢအုၣ်တကိးမ့ၢ် ကပီၢ်ယခံမ့ၢ်တပီၢ်ယခံလၢၤဘၣ်လဲၣ်နၤ တၢ်ပိာ်မုၣ်ဖိတဂၤအံၤ, ဖိၣ်ဃဲပၢ်ပံတံဖှူထီၣ်လၢသိနၢအုၣ်တကိးန့ၣ် ဃဲကနၤန့ၣ်, ဖှူထီၣ်န့ၣ်တၢ်လီၤဆီဘၣ်နၤ တဲဝဲ, ဖိၣ်ဃဲပၢ်ပံတံန့ၣ် တၢ်ပိာ်မုၣ်ဖိတဂၤန့ၣ် ကီၢ်ကစၢ်မုၣ်ဖိတဂၤန့ၣ် ပိာ်ဒၣ်ခံရုၢ်ရုၢ်န့ၣ် ပိာ်ခံပိာ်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 ဝဲဒၣ်ခံတုၤဝဲဒၣ်လၢ ဖိၣ်ဃဲပၢ်ပံတံအသဝီတၢ်လီၢ်လၢပၢၤထံးဘျီန့ၣ်န့ၣ်, ပှၤဖဲန့ၣ်န့ၣ် ဖိၣ်ဃဲပၢ်ပံတံကွၢ်လီၤဝဲဒၣ် ပှၤသဝီသးပှၢ် ပှၤကညီဖိ ပှၤသူၣ်က့သးပှၢ်ဖဲန့ၣ်ကျါန့ၣ် တဲဝဲ, ပှၤကၠီဧၢ ဖုဧၢ ဖါတံၢ်ဧၢ, တဘျီညါဒုး ပှၤဟးဝးလံနၤနာ်က့ဒီး တိၢ်ကီၢ်လၢကီၢ်ကစၢ်မုၣ်ဖိတဂၤပီၢ်ယခံဒုး တဘျီညါဒုး ပှၤနၤ မၤတဘၣ်လၢၤဘၣ် တဲယၤလၢဟီၣ်ခိၣ်ချၢတဘ့ၣ်ချၢဃံဒုး ပှၤသးတထံၣ်ဘၣ်ပှၤပိာ်ခွါဂ့ၤဒ်သိးယၤနီတဂၤဘၣ်အဃိန့ၣ်ဒီး တၢ်ပိာ်သ့ၣ်ခံကဒီနံၤဒီနၤ ဟးပိာ်ခံဒီယုၢ်လီၤဒီး တၢ် ယကနီၣ်က့ၤအီၤဒီး နီၣ်က့ၤအီၤတက့ၤလၢၤဘၣ် အဃိန့ၣ်ဒုးဒီး ဘၣ်မၤကလဲၣ်နၤ ပှၤသဝီသူၣ်က့သးပှၢ်တရၢၢ်နာ်က့ဒုး ဆိကမိၣ်လီၤသးနၤ ပှၤတဲဝဲဒီး ဖိဒိၣ်ခွါဒီး မ့ၢ်ကဲထီၣ်ယၤန့ၣ်ဒီး ကဲထီၣ်သုနၤ, ဖိၣ်ဃဲပၢ်ပံတံလဲၤအီၤလီၤလၢကီၤလၤသူ အတၢ်လီၢ်အကျါတပၤန့ၣ်န့ၣ် ဖိၣ်ဃဲပၢ်ပံတံလဲၤလီၤထံဝ့ၢ်ကီၤလၤသူတကျး ဖိအလံၤတရၢၢ်ဒုး ပြါထီၣ်ရၤရၤလံနၤ, ကွၢ်ဒီးလၢပယီၤတပၤနာ်က့ ပယီၤတရၢၢ်နာ်က့ဒုး ဟ့ၣ်လၢညါအိၣ်တဒၢးခံဒၢးတဘျီညါဒုး အိၣ်ညါဒီဒူၣ်န့ၣ်, ဒီးကွၢ်ဃီဒီးလၢန့ၣ်တကပၤန့ၣ် လၢယိၤကွးကလီၤလၢယိၤဒိၣ်တပၤနာ်က့ အသဝီဖိတကပၤနာ်က့ဒုး ဝ့ၢ်အိၣ်တၢ်လီၢ်သၢကွဲးလွံၢ်ကွဲးညါတဘျီညါဒုး ပှၤကညီတကွဲး ကီၤလၤသူတကွဲး ပယီၤတကွဲး ယိၤဒိၣ်တကွဲး အဲၣ်တဝဲ ယိၤကွးကလီၤတကွဲးလီၤန့ၣ်, တၢ်လီၢ်တၢ်ကျဲန့ၣ်ဒုး လဲၤထီၣ်တရူၢ်လီၤ ဖိၣ်ဃဲဖါပံတံက့ၤတုၤဘျီန့ၣ်န့ၣ် ပှ့ၤပှၤသဝီဖိအမ့ၢ်ကီၤလၤသူအမ့ၢ်ကီၤလၤဝါ မ့ၢ်တလၢၤအပယီၤအရၢၢ်န့ၣ်ဒုး ဟဲဖှိၣ်ညါလၢဖိၣ်ဃဲဖါပံတံအိၣ်န့ၣ် ဒီဖှဲးန့ၣ်တဝဲ, တၢ်ဟဲတဲညီဖိၣ်ဃဲဖါပံတံန့ၣ်တဝဲ, ဆိကမိၣ်သးလၢနသံနလီၤမၢ်ဝံၤလံဟီ ဆိကမိၣ်လၢနဟးထီၣ်ဖိန့ၢ်မါနဖိနလံၤနလိၤနလၤအိၣ်လံဟီဒီး အ့ဟ့နၤ ဖိမါအိၣ်ဒံးဝဲလဲၣ်နၤ ဟးပိာ်ဝဲဒၣ်ဟဲက့ၤတုၤဝဲဒၣ် ပိာ်ကွးခဲဒီး ဟဲက့ၤပိာ်တုၤဝဲဒၣ်ဖဲပကစၢ်သဝီတနံၤညါအံၤလီၤနၤ. အဃိန့ၣ်န့ၣ် အံၤ သုကွၢ်လၢယကပၤအံၤန့ၣ် ကီၢ်ကစၢ်မုၣ်တဂၤန့ၣ် အကဲလၢကီၢ်ကစၢ်မုၣ်နၤဧၢ, တၢ်ဟဲပိာ်အခံဒီးပိာ်အခံတုၤညီလၢတဘျီညါဒီး တၢ်တဲဝဲလၢ ယကဘၣ်အဲၣ်အီၤလီၤဒီး မၤတဘၣ်လၢၤဘၣ်နၤ. ဒီး ပှၤသဝီဖိကျါန့ၣ်န့ၣ် ကီၤလၤတကျါန့ၣ် တၢ်ကွၢ်ထီၣ်ဝဲဒၣ် ဖိၣ်ဃဲဖါပံတံမဲာ်န့ၣ် ဒီး နတၢ်အဲၣ်တီမုၣ်တဂၤ နကီၢ်ကစၢ်မုၣ်တဂၤ ဒိၣ်ပိာ်မုၣ်ဂ့ၤတၢ်ဟီလဲၣ်နၤ. ပှၤလီၤအဲၣ်လီၤကွံကပုာ်လုာ်ဒီးတဲဝဲ, ပှၤတဲပာ်ပတြၢၤဝဲဒၣ် ကီၢ်ကစၢ်မုၣ်ဖိတဂၤန့ၣ် ကိးဂၤဒဲးလီၤနၤ. မ့မ့ၢ်လၢဖိၣ်ဃဲဖါပံတံဒီးကွၢ်လီၤ ပှၤမ့ၢ်ပတြၢၤညီဒီးကိးဂၤဒဲးယါဘျီဒီး မ့ၢ်ဘၣ်အဲၣ်ဒီးကအဲၣ်ညီထံၣ်ဧါနၤ. န့ၣ်ဘျီန့ၣ်န့ၣ် ပှၤသ့ၣ်မုၢ်နံၤဖးမုၢ်သီဝဲဒၣ်လၢ ပှၤကဖျီဝဲဒၣ်ဖိၣ်ဃဲဖါပံတံနၤ တဘျီညါန့ၣ်ဒုး, ဒီးဖဲန့ၣ်န့ၣ် ပှၤကစၢၢ်ခိၣ်သဝီကျါန့ၣ်န့ၣ် ဟဲလီၤညါတဖျၢၣ်တဖျၢၣ် ပှၤကစၢၢ်ခိၣ်ကျါန့ၣ် ဟဲလီၤညါတဂၤတကဒီဝ့ၢ်န့ၣ် ဟဲလီၤလၢဖိၣ်ဃဲဖါပံတံ အဝဲကဖျီသးဒီး ထံကစၢ်ကီၢ်ကစၢ်မုၣ်ဖိတဂၤန့ၣ်န့ၣ်, ပှၤဖဲန့ၣ်ဘျီဒီး ပှၤဟဲလီၤညါဒီဖှဲးန့ၣ်တဝဲ ပှၤဟဲလီၤဒီဒူၣ်ဒီထၢလီၤဒီး ဖိၣ်ဃဲဖါပံတံန့ၣ် တၢ်နံၤညါန့ၣ်ဒုး တၢ်ထံၣ်ဒီးဝဲဒၣ်လၢ တၢ်ပိာ်မုၣ်ဖိတဂၤဃီဝဲဒၣ်လၢ အဝဲအဒ့ဖိ အဒၢးကဲၤထီၣ်ဒီး တၢ်လဲၤမၤစၢၤဝဲဒ့မုၣ်ဖိတဂၤန့ၣ်လံနၤ. လၢန့ၣ်တဂၤနၤဒုး ဟဲဟီၣ်ကိးပသူလံနၤဧၢ တဲဝဲ, ဟဲဟီၣ်ကိးပသူညါန့ၣ် တဲဝဲ ပှၤတဂၤအံၤန့ၣ် ကၢ်အံၤကၢ်အံၤအၢၣ်လီၤယၤကၢ်န့ၣ် ဝံၤဘျီန့ၣ်န့ၣ် တဘျီညါန့ၣ်န့ၣ် တကွၢ်ယမဲာ်လၢၤဘၣ်ဒုးတသ့လၢၤဘၣ်နၤ ကဘၣ်ဖျီသးဒီးယၤလီၤ, ဖျီသးဒီးတၢ်ပိာ်မုၣ်တဂၤန့ၣ် တန့ၢ်ဘၣ်နၤ. ဝ့ၢ်ဖဲန့ၣ်ကီၢ်ကစၢ်မုၣ်ဖိန့ၣ် ကၠီၣ်ထံလီၤသးယနၤ ပှၤတဂၤဒုး ယတၢ်အဲၣ်တီတဂၤအံၤဒုး ဖါပံတံတဂၤအံၤဒုး အမၤမါရၤလဲၣ်နၤ, တၢ်အဲၣ်တီမုၣ်ဂၤလၢန့ၣ်တဂၤဒုး ဝ့ၢ် စံးပျံၤဝဲလဲၣ်နၤ တၢ်အံၤဒုးဘၣ်ပျဲန့ၢ်ဝဲဒၣ် ပှၤကညီမုၣ်ဖိတဂၤန့ၣ်အလီၢ်ဧါသု, မ့မ့ၢ်ယၤဒုးကဘၣ်အိၣ်ကစုဒုဘၣ်စၢၤလီၤသုနၤ. ဖဲန့ၣ်ဒီးပှၤသဝီဖိကျါန့ၣ် ဟဲလီၤလၢပှၤကစၢၢ်ခိၣ်ကျါန့ၣ်န့ၣ် ဝ့ၢ် တၢ်တဲဝဲပှၤကစၢၢ်ခိၣ်ကျါန့ၣ် တၢ်ဒုၣ်တၢ်ထုအိၣ်ယဲၢ်, စးထီၣ်ဝဲလီၤန့ၣ် ဟဲလီၤဃ့ဝဲဒၣ်လၢ ဟဲဃ့ဝဲဒၣ်တၢ်ခုၣ်လၢ တၢ်ခုၣ်တၢ်ကပၤလၢ ဖိၣ်ဃဲဖါပံတံအိၣ်န့ၣ်တဲဝဲ ဟ့ၣ် သုဟဲဃ့တၢ်ခုၣ်တၢ်ကပၤယါန့ၣ် သ့ဝဲလဲၣ်နၤ, မ့ၢ်လီၤကီတၢ်ဒီး တဲပှၤမူနီၢ်လီၤတံၢ်လီၤဆဲးသု. ဖိၣ်ဃဲဖါပံတံဘၣ်ဟ့ၣ်လီၤဝဲဒၣ်သဝီတဖျၢၣ်န့ၣ်တပီၢ်, သဝီတဖျၢၣ်န့ၣ် ဘၣ်ဟ့ၣ်လီၤဝဲစ့တဂၤတပီၢ်, သဝီတဖျၢၣ်န့ၣ်တပီၢ်, ပှၤ သဝီအဖျၢၣ်တဆံဒ်ဂီၢ်န့ၣ် လၢလၢအမၢန့ၣ် ဖိၣ်ဃဲဖါပံတံတဲဝဲမ့ၢ်ကၢ်န့ၣ်ဘျီန့ၣ်န့ၣ် ဒ့မုၣ်ဖိလၢ အဝဲဂၤန့ၣ်ဒုး ယတအဲၣ်လီၤဘၣ်, ယဟ့ၣ်လီၤခုၣ်ဟ့ၣ်ကဘၣ်လီၤသုသဝီတဖျၢၣ်တပီၢ်ညါအဃိန့ၣ်ဒုးဒီး ယနီၤလီၤက့ၤသုသးက့ကျါန့ၣ် ယကဖျီဝဲဒၣ်ယသးလၢ ပှၤကစၢ်မုၣ်ဖိလီၤနၤ, ကီကစၢ်မုၣ်ဖိဘၣ်လီၤနၤ. တၢ်ပိာ်မုၣ်ဖိန့ၣ် တဲဝဲသ့ဝဲလဲၣ်နၤ, ဖျီသးန့ၢ်ဘၣ်, နမ့ၢ်ဖျီနဘၣ်ဖျီသးဃုခံဂၤတပူၤဃီန့ၣ် တဲဝဲ. ဖဲန့ၣ်ဘျီန့ၣ် ဖိၣ်ဃဲဖါပံတံန့ၣ် မၤတဘၣ်လၢၤဘၣ်နၤ. တၢ်ကွၢ်ဃီၤဝဲဒၣ်လၢ အဝဲကီကစၢ်မုၣ်ဖိဒီး တၢ်အဲၣ်အီၤ, ကွၢ်ဒီးလၢ ပှၤကစၢၢ်ခိၣ်မုၣ်ဖိလၢအဝဲတဂၤန့ၣ်ဒီး တၢ်အဲၣ်အီၤ, မ့ၢ်ကၢ်န့ၣ် ပှၤသဝီသူၣ်က့သးပှၢ်ဖဲပၢၤထံးရၢၢ်န့ၣ် တဲဝဲမ့ၢ်ကၢ်န့ၣ်န့ၣ် ဖျီဝဲဒၣ်ဖိၣ်ဃဲဖါပံတံဒီး အမါခံဂၤန့ၣ်ဝံၤလီၤနၤ, ပျဲအိၣ်အမါခံဂၤန့ၣ်, ကၢ်န့ၣ်လီၤဒီး ဖိၣ်ဃဲဖါပံတံ မ့ၢ်မၤယါဒီး သ့လီၤနၤ, ဖိၣ်ဃဲဖါပံတံနံၤထီၣ်မိၢ်လ့ၤမိၢ်လ့ၤလၢတၢ်ကပၤန့ၣ်, ဒီး မၤမါခံဂၤဝံၤယါမ့ၢ်ကၢ်န့ၣ်, ဘျီန့ၣ် ပှၤသဝီဖိကျါနာ်က့ဒီး တဲဝဲဒီးတၢ် တူၢ်ခီၣ်ပာ်သးမ့ၢ်သ့လၢအဝဲသုမ့ၢ် ဒုးဖျီခံဂၤယါန့ၣ်ဒီး မ့ၢ်သ့ဒီးဒုးဖျီသုနၤ, ပှၤသူၣ်က့သးပှၢ်လၢန့ၣ် ပှၤသံကွၢ်နၤ, ဂ့ၤဧါ ဂ့ၤဧါ, ပှၤသံကွၢ်လိာ်သး ဂ့ၤလီၤ. တၢ်ပိာ်မုၣ်အရ့ဒိၣ်လၢ တၢ်အဲၣ်တီမုၣ်ခံဂၤန့ၣ် မ့ၢ်အဲၣ်အီၤခံဂၤဒီး မ့ၢ်တအ့ၣ်လိာ်ဆိးက့လိာ်သးဘၣ်န့ၣ် သ့လီၤနၤ. ဘျီန့ၣ် ဖိၣ်ဃဲဖါပံတံန့ၣ် တၢ်နံၤညါန့ၣ်ဒုး ကစၢၢ်ခိၣ်မုၣ်ဖိတဂၤန့ၣ် တၢ်အဲၣ်အီၤက့ဒီး ထံကစၢ်ကီၢ်ကစၢ်မုၣ်ဖိတဂၤန့ၣ် တၢ်အဲၣ်အီၤယ့နၤ, ဘျီန့ၣ် တ့သးဖျီသးလံ. ဖျီသးဝံၤလီၤန့ၣ်န့ၣ် တဲဝဲ ဖိၣ်ဃဲဖါပံတံန့ၣ် တ့န့ၢ်ဝဲဒၣ်ဟံၣ်ခံဖျၢၣ်, အမါန့ၣ်လၢ ပှၤကစၢၢ်ခိၣ်မုၣ်ဖိတဂၤန့ၣ် အဟံၣ်န့ၣ်တဖျၢၣ် ဒီးလၢကီၢ်ကစၢ်မုၣ်ဖိတဂၤန့ၣ် ဟံၣ်တဖျၢၣ်တဲဝဲ. တၢ်တ့န့ၢ်ဝဲဟံၣ်ခံဖျၢၣ်လီၤဒီး ဖိၣ်ဃဲဖါပံတံတ့န့ၢ်ဟံၣ်ခံဖျၢၣ်လီၤ ဖိၣ်ဃဲဖါပံတံအီၤဒီး တ့ထီၣ်ဟံၣ်လီၤဆီတဖျၢၣ်ယနၤတဲဝဲ. ဖဲန့ၣ်ဘျီန့ၣ် ဖိၣ်ဃဲဖါပံတံကွၢ်ဃီၤဝဲဒၣ် ဒီးဖိလံၤအဝဲ ယမါခံဂၤဒုး တပ့ၢ်ဘၣ်နၤ, ဘၣ်ယိၣ်န့ၣ် ထံက့ၣ်လီၤဆီက့ၣ်လီၤက့ၤသးလီၤတဘျီညါအံၤဒုးဒီး မၤက့ၤကၢ်လဲၣ်ဟီ, တနံၤဘၣ်တနံၤ တနံၤဘၣ်တနံၤဘျီန့ၣ် ဖိၣ်ဃဲဖါပံတံတဲဝဲ ဟၢ တလိၣ်ဘၣ်နၤ, ဒၢးဝဲတဖျၢၣ်န့ၣ် ဃိလီၤဝဲ အိၣ်က့ၤဒၢးတဖျၢၣ်ဃီဘၣ်လီၤ. ဖိၣ်ဃဲဖါပံတံဃိလီၤဝဲဒၣ်ဒၢးတဖျၢၣ်န့ၣ်ဘျီန့ၣ်န့ၣ် အိၣ်ဝဲဒၣ်မါခံဂၤန့ၣ် အိၣ်က့ၤဝဲဒၣ်တပူၤဃီန့ၣ်န့ၣ် ဒီးစးထီၣ်ဖဲန့ၣ်ဝံၤဘျီန့ၣ်န့ၣ် ဟံၣ်သဝီဖိတကျါန့ၣ်န့ၣ် လၢညါဃၢၤန့ၣ် ပှၤဖံးအီၣ်မၤအီၣ်တၢ်န့ၣ်န့ၣ် တဘၣ်လီၢ်ဘၣ်စးဘၣ်. စးထီၣ်ညီဝဲဒၣ်ဖဲဖိၣ်ဃဲဖါပံတံဒီးန့ၣ် အဲၣ်ဝဲဒၣ်ဒီးကီၢ်ကစၢ်မုၣ်တဂၤန့ၣ်ဝံၤဘျီန့ၣ်န့ၣ် ဒီးကစၢၢ်ခိၣ်မုၣ်တဂၤန့ၣ်ဝံၤလီၤန့ၣ်န့ၣ် ပှၢ်တဲဝဲဒၣ်ပှၤဘုၣ်အီၣ်ဆၣ်ဖိကီၢ်ဖိ ပှၤမၤအီၣ်မၤအီၣ် ပှၢ်နၤဖဲန့ၣ်ဒုး ပှၤအီၣ်မ့ၤအိၣ်ခုၣ် အိၣ်ဘၣ်အီဘၣ်လၢလၢပှဲၤပှဲၤလီၤန့ၣ်ဘျီဒီး ဖိၣ်ဃဲဖါပံတံအိၣ်မ့ၤအိၣ်ခုၣ်ဘၣ်ဒီးအမါခံဂၤန့ၣ်န့ၣ် ဘျီန့ၣ်န့ၣ် တၢ်တဲဝဲလၢ တၢ်လၢပျၢၤတယုၢ်ကတၢၢ်ဖဲလီၤနီၤ. တၢ်ဘျုးတၢ်ဖှိၣ်ဘၣ်စံးဘျုးဘၣ်ဝဲဒၣ် နီၢ်ကၠီဒ့မုၣ်ဒ့ခွါကိးဒ်နီၢ်ဂၤဒဲးလၢကနၣ်ယတၢ်လၢပျၢၤသ့ၣ်တဖၣ်, မ်သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါနၢၤဒုၣ်နၢၤဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. ဒီးဝံသးစူၤဘၣ်စ့ၢ်ကီး ယတဲတၢ်လၢပျၢၤအံၤတယုၢ်န့ၣ် အလဲၤဝဲဒၣ်ခိၣ်ခိၣ်ခံခံကမူးကမၣ်ကအိၣ်ဝဲနီၤ. ဝံသးစူၤကွၢ်ကပၤဝဲဒၣ်စံးပစၢ်တက့ၢ်. တၢ်ဘျုးနီၤ.